ထၢကြၢးယဲဒိၣ်နၤ တၢ်အဲၣ်တမံၤလီၤ ကညီသ့တနီၤဘၣ် ယသ့ၣ်ညါဘၣ်ဆၣ် ယအဲၣ်နၤဒိၣ်နၤအံၤ ပကသးဝံၣ်နီၣ်တဝီခံဝီနီၤ, ကွၢ်ယစးတၢ်သးဝံၣ်ဖျၢၣ်အံၤန့ၣ် ယသးဝံၣ်သၢဝီ ယသးဝံၣ်မ့ၢ်ဘၣ်န့ၣ် အခီပညီတၢ်သးဝံၣ်ဖျၢၣ်ဖးပိာ်ညါမး, ယကနၣ်တၢ်သးဝံၣ်အဝီ 10 သ့ၣ်တိၢ်နီၣ်သၣ်ဖျၢၣ်တန့ၢ်ဘၣ်, အဃိနီၤ. ပကစးထီၣ်ပၠးစးဝါထံနီၤ, ကစးထီၣ်ပၠးစးဝါထံ. ဟဲနဘၣ်သး မၤန့ၢ်နၤတန့ၢ်နီတမံၤ. ဘၣ်ဆၣ်ယအဲၣ်ဒိးနၤဒ် လၢသကိးတဲဆါနၤ လၢယကိးအံၤ မဲာ်ထံဖိဘၣ်လီၤအဘျီအါလံ. ကနၣ်က့ၤနမိၢ်နပၢ်တၢ်တဲ ပာ်တ့ၢ်ကွံာ်ယၤလၢယံၤ အဲၣ်ဒိးထဲလဲၣ်လဲၤဃုကညီဘၣ်. တအိၣ်ဒီးနီၤ, ယသးဝံၣ်သၢဝီ, ယသးဝံၣ်သၢဝီ ယတိၢ်နီၣ်အသၣ်ဖျၢၣ်မ့ၢ်ဘၣ်န့ၣ် ယဖးဖျဲးလံ. တၢ်လၢယၤအံၤသးဝံၣ် တၢ်သးဝံၣ်တဘၣ်နီတဖျၢၣ်, တၢ်ဖျၢၣ်အံၤသးဝံၣ်ဖးဘၣ်ညါ. နဘၣ်သး မၤန့ၢ်နၤတန့ၢ်နီတမံၤ, ပှၤဒ်သိးယၤတကြၢးယအဲၣ်ဒိးနၤ, တၢ်အဲၣ်တမံၤလီၤ ကလဲၤဃုသ့တညီဘၣ်, သ့ၣ်ညါဘၣ်ဆၣ်ယအဲၣ်ဒိးနၤဒ် နသကိးတဲဆါနၤ လၢယကိးန့ၣ် မဲာ်ထံဖိဘၣ်လီၤအဘျီအါလံ. ကနၣ်က့ၤနမိၢ်နပၢ်တၢ်တဲ ပာ်တ့ၢ်ကွံာ်ယၤလၢယံၤ, အဲၣ်ဒိးဘၣ်ဆၣ်လၢ နသုဘၣ်သ့ၣ်ညါ, နသုဘၣ်သ့ၣ်ညါတၢ်သးဝံၣ်တဖျၢၣ်အံၤ အခီပညီ, အခီပညီဖး, အခီပညီဖးပိာ်ညါမး တုၤလၢယသးဝံၣ်မ့ၢ်ဘၣ်အကျိၤပှဲၤပှဲၤအံၤန့ၣ်, အဃိသတးန့ၣ် တဲသုအဝဲဒၣ် ဘၣ်မတၤဒ်အဃိသတးလဲၣ်, ယတဲသု, တုၤလၢတၢ်သးဝံၣ်ညါန့ၣ် တုၤလၢအ studio ပူၤမး ကလုၢ်မ့ၢ်လိၤထဲထဲအံၤလီၤန့ၣ်, ခါဆူညါ music industry, အဝဲဒၣ် music industry ဒုး very destroy နီၤ. တမ့ၢ်လၢ judge ပှၤညီဘၣ်, ပှၤကညီဒုးမ့ၢ် သးဝံၣ်တၢ်ဒုး ပဘၣ်ကွၢ်လီၤမးနီၤ, အဝဲဒၣ်ပ level န့ၣ် တမ့ၢ်လၢယသူၣ်အိၣ်သးတၢ်ဝံၣ်သူၣ်ဝံၣ်သးဆၢဒီးယသးဝံၣ်တမ့ၢ်ဘၣ်. အဝဲဒၣ်သူၣ်သးအိၣ်တၢ်သူၣ်ဝံၣ်သးဆၢဒီး ပကသး, ပကဟးထုးထီၣ်အကြီတၢ်သးဝံၣ်, ပကဟးသးဝံၣ်လီၤခီဒုဒီး တထူဆါလၢ ပဝဲဒၣ်ပမၤ မဲာ်ဆှးလီၤပကစၢ်သးဘျီဒုး ပမၤဟးဂီၤလီၤပ ကဲလဲၣ်ဖဲပှၤသးဝံၣ်တၢ်ဖိသ့ၣ်တဖၣ်ဘၣ်. ခဲခဲန့ၣ် ပှၤသးဝံၣ်တၢ်ဖိသ့ၣ်တဖၣ်န့ၣ် အ value လီၤတပှၢ်လီၤ. သုက့ၤကွၢ်ကဒါက့ၤ, ပှၤကညီလၢအသးဝံၣ်တၢ်စဲးနီၣ်သ့ၣ်တဖၣ်န့ၣ် နတထံၣ်ကြီထုးထီၣ်တၢ်သးဝံၣ်လၢၤဘၣ်ခဲခဲအံၤ, တနံၣ်ခံနံၣ်မးနထံၣ် ကဲသိး fame သ့ၣ်ဒူၣ်န့ၣ် နတထံၣ်ကြီထုးထီၣ်တၢ်သးဝံၣ်လၢၤဘၣ်, တၢ်သးဝံၣ်လၢအသီန့ၣ်မး, ကဲသိးအဝဲဒၣ်ဒီလၢဆၢသ့ၣ်မ့ၢ်ဂ့ၤ တၢ်သးဝံၣ်လၢအသီသ့ၣ် နတထံၣ်ကြီထုးထီၣ်လၢၤဘၣ်. ကဲသိးဒီး ပှၤကညီလၢသးဝံၣ်ဒၣ်လၢပကတဲလဲၣ်အစဲးနီၣ်သ့ၣ်တဖၣ်န့ၣ်မး, နတထံၣ်ကြီသးဝံၣ်လၢၤဘၣ်, အဝဲဒၣ် နထံၣ်ကနဲလၢ တၢ်တဒူၣ်အံၤလီၤဟးသးဝံၣ်လီၤတၢ်န့ၣ်ဧါ, အဃိန့ၣ် ဖးဟးဖးဝဲဒၣ်လံမး, auto tone, auto tone, အဝဲဒၣ်ပကတဲလဲၣ်, နဘၣ်မၤတဂ့ၤ ပှၤလဲၤသုလီၤတၢ်သးဝံၣ်တဖျၢၣ်န့ၣ် အဝဲဒၣ်ယဲၢ်မၢညါလၢက့ယိၤနီၤ, ယဲၢ်မၢန့ၣ် တဘျီတခီၣ်န့ၣ် ယဲၢ်မၢန့ၣ်မးန့ၣ် သယိစီၤ fee မတၤဒု fee န့ၣ် တပၣ်ဒံးဘၣ်တနီၤနီၤန့ၣ် ဃ့နီၣ်ဆိ 7 မၢဒံး, အပှ့ၤဒိၣ်မး အပှ့ၤဒိၣ်မး ပှၤလဲၤသုလီၤတၢ်သးဝံၣ်ခဲလၢယိၤကီၢ်န့ၣ် တၢ်အံၤစလူယိၤဖျၢၣ်ပှ့ၤဒိၣ်သံလီၤ ယဲၢ်မၢ ဃုမၢ ယဲၢ်မၢ နွံမၢ, ဒီးခဲလၢာ်ခဲဆ့လီၤ. တမ့ၢ်လၢတၢ်သးဝံၣ် ပှၤသုလီၤတၢ်သးဝံၣ် အ studio သ့ၣ်တဖၣ်န့ၣ် အပှ့ၤလီၤအဃိပှၤလဲၤသုလီၤအါဘၣ်. က့ပီဃီ ဘၣ်ဒီးပှၤဆူၣ်အမျိုးလၢထံချၢကီၢ်ချၢအါ, ပှၤဆူၣ်အမျိုးမျိုးလၢထံချၢကီၢ်ချၢအါဘျီဒုးက့န့ၣ် ပတဲဒိတၢ်သးဝံၣ်တဖျၢၣ်မးလၢ dollar တပီၢ် 50 လီၤဒီး တၢ်မ့ၢ်သး ယၤအံၤန့ၣ် ယတသ့ၣ်ညါဝဲဒၣ်, ယတကဲဘၣ်ကဲသိးဒီးလၢ judge တၢ်သးဝံၣ်လၢပှၤသးဝံၣ်တၢ်ဖိဘၣ်, ဆၣ်နာ်က့ပှၤသးဝံၣ်တၢ်လိၤတလိၤအီၤဒုးဒီး ယတယာ်ဘၣ်က့ၤ. တၢ်ဒ်တၢ်သးဝံၣ်အခီပညီန့ၣ် အခီပညီအိၣ်တအိၣ်ဒီး ယတယာ်ဘၣ်က့ၤ. ဘၣ်ဒီးတၢ်သးဝံၣ်န့ၣ် အသယၢၢ်အိၣ် အ value အိၣ်တအိၣ်အီၤဒုးဒီး ယတယာ်ဘၣ်ဒီးက့ၤ. အဃိန့ၣ် ဒဲမွဲလၢအဝဲဒၣ်တဖျၢၣ်န့ၣ် တဖျၢၣ်န့ၣ် ယဲၢ်ပီၢ်လဲၣ် ပှၤသုလီၤတၢ်သးဝံၣ်ခဲလၢာ် karaoke ခဲလၢာ်ခဲဆ့န့ၣ် ဘဲကျိးမးအပှ့ၤဘၣ်တစဲးတလွံၢ်မၢဘၣ်ယၤ. အဃိန့ၣ် နထံၣ်ခဲခဲအံၤ ပှၤသးဝံၣ်လီၤတၢ်အါမး ထံၣ်သးဝံၣ်လီၤတၢ်အါမးနာ်က့ နကလဲၤဟးသးဝံၣ်လၢပှၤကျါ နသးဝံၣ်တသ့ဘၣ်, နသးဝံၣ်အီၤလၢစ့ၢ်ခိၣ် နသးဝံၣ်တသ့ဘၣ်. ဒီးစရီခဲခဲနာ်က့ ပှၤတလိၣ်လဲၤငါလၢကျိၣ်လဲၤငါလၢစ့ယံၤဘၣ်. ပှၤမ့ၢ်တဲလၢပှၤကမၤ concert န့ၣ် အဝဲသ့ၣ်ဟီဟးကိးကဒါပှၤ phone လၢ အဝဲဒၣ်ကလဲၤဘၣ်သးသးဝံၣ်တၢ်ကဲယဲန့ၣ်ထံၣ်ဧါ. အဒိၣ်တၢ်ပိာ်မုၣ်တဖးဂ့ၤညါ, ယအဲၣ်ဒိးဟ့ၣ်ကူၣ်ဟ့ၣ်ဖးအီၤတခါန့ၣ်မ့ၢ် ကၠိၤလဲၤဖီန့ၣ် အဝဲဒၣ် အသယိစီၤသ့, သယိစီၤသ့ ဒိ video, music video သ့, မ့မ့ၢ်သးဝံၣ်တၢ်ဒုး မၤတဂ့ၤလီၤ. အဝဲဒၣ် အဝဲန့ၣ်န့ၣ် နဒိၣ်တၢ်ဂ့ၤတဒူၣ်န့ၣ် အဝဲလီၤညါတဝးညါလၢနသးဝံၣ်တၢ်န့ၣ်, အဝဲဒၣ် မ့ၢ်ဒီးပှၤ ဘျီဒီးအဝဲသ့ၣ်သးဝံၣ်တၢ်ယကဲဘျီဒီး ပှၤဟးထုးအီၤန့ၣ် အဝဲသ့ၣ်တၢ်သးဝံၣ်ဒုးနာ်က့ အသယၢၢ်တအိၣ်ယံၤဘၣ်ဒံး, အသယၢၢ်တအိၣ်ဘၣ်, အ value တအိၣ်ဘၣ်, နကနၣ်အီၤဒီးအခီပညီဒုးပျီပျီဘျီဒုး, လၢညါခါနမ့ၢ်ဟးကနၣ်ပှၤတၢ်သးဝံၣ်န့ၣ်ဒံး, နမ့ၢ်ဟးကနၣ်ပှၤတၢ်သးဝံၣ်န့ၣ် ကဲသိးဒီး နီၢ်မဲဒံစ့သ့ၣ်တၢ်သးဝံၣ်တဒူၣ်န့ၣ် နကနၣ်ဝဲ ဘၣ်ဖျၢၣ်န့ၣ် ကနၣ်တသ့ နကနၣ်နတနၢ်ပၢၢ်ဘၣ်ဒၣ်ရဲၣ်, အဝဲသ့ၣ်န့ၣ်အိၣ်ဒီးအခီပညီယီၤမး ခဲကဲတၢ်သးဝံၣ်တဒူၣ်အံၤ, အဝဲ နတလိၣ်လၢ နဟးထုးထီၣ်က့ၤတၢ်သးဝံၣ်အခီပညီလၢ နသ့ၣ်ညါဒၣ်ရဲၣ်ဒၣ်ရဲၣ်လီၤနထံၣ်ဧါ. နတဲတၢ်သ့ညါ တဲတၢ်သ့ဝဲလဲၣ် ပတဲတၢ်န့ၣ် ပတၢ်ဟ့ၣ်ကူၣ်ဟ့ၣ်ဖးလီၤ. တၢ်လၢပှၤကညီန့ၣ် အိၣ်ထီၣ်ဝဲလၢအကစၢ်တၢ်လၢ်ဒၣ်ဝဲလီၤနထံၣ်ဧါ. တၢ်လၢ်အိၣ်လၢသယိစီၤ သယိစီၤဒုးဖးဂ့ၤညါ ဒိၣ်တၢ်ပိာ်မုၣ်အီၤဒီးတစိဘၣ် ဖးဂ့ၤညါ, ဘၣ်ဆၣ်သနာ်က့လၢသးဝံၣ်တၢ်တခါမ့ၢ် မ့ၢ်တမၤလၢၤဘၣ်ဂ့ၤလီၤမး. ကဲသိးဒီးလၢမ့ၢ်သယိစီၤအဆၢ, အဝဲဒၣ်မ့ၢ်သယိစီၤအဆၢကတီၢ် မ့ၢ်ဘၣ်မၤဟိးထးခိၣ်ဘ့ၣ်လၢမုၢ်ထီၣ်မုၢ်နုာ် မၤဟိးသ့မးနထံၣ်ဧါ. လၢလဲၤသွ့လီၤလၢ အဝဲဒၣ်လၢ studio ပူၤလီၤ ပကလုာ်လီၤလၢ live ခိၣ်ဘီဒုး ပကိးလီၤလၢ အဝဲဒၣ် တံၤစိန့ၣ် ကၠိၤလဲၤဖီဒုး အဝဲအစံးတပံၤဘၣ်နၤ, အဝဲမၤလၤအၢလီၤကစၢ်ဖးယံာ်ညါ တၢ်ကလုၢ်တလိၤနီတစဲးဒီး ကလုၢ် လၢတၢ်သးဝံၣ်လၢအသးဝံၣ်လၢဆၢကကိးတဖျၢၣ်န့ၣ်မး ရှင်းဒီးတတဲဒံးဘၣ်ခီတၢ်န့ၣ် အဝဲ အဃိန့ၣ်ယအဲၣ်ဒိး အဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲဒၣ်ပှၤကညီတနီၤနီၤမး တၢ်လၢပှၤကညီန့ၣ် အဝဲအိၣ်ဒီးဝဲဒၣ် အတၢ်လၢ်တဒ်သိးဘၣ် အတၢ်လၢ်အိၣ်လၢအသးဝံၣ်တၢ်အိၣ် အတၢ်လၢ်အိၣ်လၢအသယိစီၤ အတၢ်လၢ်အိၣ်လၢဒိရံ အတၢ်လၢ်အိၣ်လၢလၢဟးတဲအီၣ်ပှၤဂ့ၢ် အတၢ်လၢ်အိၣ်လၢလၢ အရူးတၢ်သးဝံၣ် ပှၤကညီတနီၤရူးတၢ်သးဝံၣ် နကွၢ်ဝဲသးဝံၣ်ညါ အမ့ၢ်အရူးတၢ်သးဝံၣ်ဘၣ်တဒူၣ်န့ၣ် နမၢဝဲသးဝံၣ်တၢ်ကဲသိးဒီးလၢ ဖံဖုကၠီၤသ့သ့ၣ် နမၢဝဲသးဝံၣ်တၢ်ကဲသိးကၠီကီကီသ့ၣ် နီၢ်မဲဒံစ့သ့ၣ် အ့ၣ်လီၤလးဆံၣ်လီၤလးလံမးန့ၣ် ပှၤတၢ်သးဝံၣ်ဖျၢၣ်န့ၣ် အထီၣ်မးတန့ၢ်ဒံးဘၣ်. တၢ်အပတီၢ်အိၣ်ဖဲရူးထါလီၤန့ၣ် ဖဲရူးထါလီၤ ဒီးပှၤကညီလၢအသးဝံၣ်တၢ်သ့လီၤတဒူၣ်နာ်က့ နမ့ၢ်မၢလဲၤရူးထါလဲၤရူးဝဲတဘၣ်လၢၤက့ဘၣ်ဒီးထံၣ်ဧါ. တၢ်လၢပှၤကညီန့ၣ် အဝဲဟဲလၢအကစၢ်ဒၣ်ဝဲတၢ်လၢ်အဃိန့ၣ် ဒ်သိးဒီးနတၢ်လၢ်အိၣ်တခါန့ၣ်န့ၣ် stick to it ဘီန့ၣ် make it better နထံၣ်ဧါ. နတၢ်လၢ်အိၣ်တၢ်တခါန့ၣ်န့ၣ် နအိၣ်တၢ်တခါန့ၣ်ဘျီန့ၣ် လၢနတၢ်လၢ်တခါန့ၣ်အဖီခိၣ်န့ၣ် မၤဂ့ၤထီၣ်အဃိ တဘၣ်လိၣ်လၢတၢ်လၢ်အိၣ်တခါအံၤတစဲးလၢန့ၣ်တခါ တစဲးလၢန့ၣ်တခါစဲးလီၤဒုး မၤခဲလၢာ်ခဲဆ့လီၤတဖျိးစိနီတခါခါဘၣ်နထံၣ်ဧါ. အဲၣ်ဒိးတဲဘၣ်သးယဲန့ၣ် ဝဲန့ၣ်တၢ်ဟ့ၣ်ကူၣ်ဟ့ၣ်ဖးလီၤ တမ့ၢ်တၢ်တဲဆါဘၣ်. တၢ်သးပှၤကညီဟါ အဝဲဒၣ်ပှၤကညီကဲသိးယၤအံၤန့ၣ် ပှၤမ့ၢ်ဟံးန့ၢ်လၢ negative ဒီး အဝဲကလဲၤသးလၢ negative လီၤ. ပှၤမ့ၢ်ဟံးန့ၢ်လၢ positive ဒီး အဝဲကလဲၤသးလၢ positive လီၤ. အဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်နီၤ စကဲမူဟဲတဲသုတဟါညါအံၤန့ၣ် တၢ်သးဝံၣ်ဘျၣ်ဝဲဟဲဆၢန့ၢ်အခိၣ်တီဒီး ကနၣ် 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 ကနၣ်က့ နမိၢ်ဒီးနပၢ်တၢ်တဲ ပာ်တ့ၢ်ကွံာ် ယၤလၢအယံၤ အဝဲတၢ်သးဝံၣ်ဝဲန့ၣ် ပကတဲတခါလၢ ဒ်သိးဒီးလၢပဖးလံာ်လီၤနထံၣ် အဝဲတလီၤဂာ်လၢတၢ်သးဝံၣ်လၢၤဘၣ်နထံၣ် တၢ်ယၤအံၤတုၤလၢယတိၢ်နီၣ်တၢ်သးဝံၣ်တဖျၢၣ်မ့ၢ် တၢ်သးဝံၣ်န့ၣ်ဒီတဖျၢၣ်သးယ တိၢ်နီၣ်မ့ၢ်ဘၣ်တကျိၤန့ၣ် တၢ်သးဝံၣ်ဖျၢၣ်န့ၣ် ဖးညၣ်ညါမးလၢ အဝဲဒၣ်ဟီၣ်ခိၣ်တဖျၢၣ်အံၤအချၢန့ၣ် အတလံၣ်သုဘၣ် တၢ်လၢယၤန့ၣ် အဝဲဒၣ် ယကနၣ်နီၣ် medicine အတၢ်သးဝံၣ်ဒီတနံၤတဲနၤ ယမ့ၢ်တကနၣ်ထွဲယသးဝံၣ်ပိာ်အခံဘၣ် ယသးဝံၣ်ဘၣ်နီတဘျီဘျီဘၣ် တုၤလၢကခဲမးယသးဝံၣ်ဘၣ်န့ၣ်ယဲလဲၣ် အဝဲစးထီၣ်ဒၣ်ယဲလဲၣ် ဖဲနဘၣ်သးန့ၣ် ယမၤန့ၢ်နၤတန့ၢ်ဘၣ်ဟီဧါလဲၣ် ခီကက့ၤကနၣ်ဝီကဒီးနီၤ အဝဲသ့ၣ်တၢ်သးဝံၣ်န့ၣ် ပကတဲလဲၣ် a very လဲၣ် အခီပညီန့ၣ် plenty ဧါ မ့ၢ်လၢ အဝဲဒၣ်ခိၣ်ရၢၢ်တဖျၢၣ်ဒီး မၤဘၣ်ဖးန့ၣ်နီၤ ဖဲနဘၣ်သး မၤန့ၢ်နၤတန့ၢ်နီတမံၤ. ဖဲနဘၣ်သး မၤန့ၢ်နၤတန့ၢ်နီတမံၤ. အအံၤန့ၣ် auto tune န့ၣ်နီၤ, တၢ်အံၤ auto tune န့ၣ်နီၤ, လၢအ studio ပူၤနီၤ. တညိဘၣ် သ့ၣ်ညါဘၣ်ဆၣ်ယအဲၣ်ဒိးနၤဒံး နသကိးတဲဆါနၤ လၢယဃိအံၤ မဲာ်ထံဖိဘၣ်လီၤအဘျီအါလံ. ယနာ်က့ၤ နမိၢ်နပၢ်တၢ်တဲ ပာ်တ့ၢ်ကွံာ်ယၤလၢယံၤ အဲၣ်ဒိးတလဲၤဃုာ်တသ့ဘၣ်. အဃိ တမ့ၢ်ယဲ judge ပှၤကညီဖဲအံၤဘၣ်နီၤ. အဝဲယအဲၣ်ဒိးတဲဘၣ်သးဝဲဒၣ် ပှၤကညီတဂၤဒီးတဂၤ အဝဲအတၢ်သ့တၢ်ဘၣ်န့ၣ်တဒ်သိးဘၣ်. ဒ်သိးဒီးတၢ်သ့တၢ်ဘၣ်အိၣ်ဒီးပှၤခီဒုန့ၣ် ပကဟံးဃာ်, ပကဟံးဃာ်ဘီဒု ပကတဲလဲၣ် ပကဟံးဃာ်ဘျီဒုန့ၣ် ပကမၤဂ့ၤထီၣ်လၢ ဖဲလၢအိၣ်ဒီးပှၤတခါန့ၣ်လီၤနထံၣ်ဧါ. ပတဘၣ်မ့ၢ်လၢ ပမၤလၢန့ၣ်တစဲးလၢအံၤတစဲးဘၣ်မ့ၢ်နီၤ. ပှၤကညီန့ၣ် အဝဲဒၣ် အသ့ခဲလၢာ်တအိၣ်ဘၣ်. ယဲယသ့လၢယတဲဒၣ်အဃိန့ၣ် ပှၤတဲသိးယၤသ့တအိၣ်က့ဘၣ်နထံၣ်ဧါနီၤ. အဃိန့ၣ် ယဲယတၢ်လၢအိၣ်လၢတဲဒၣ်သ့, အဝဲဒၣ်သ့ဥစီၤဒီးသ့, အဝဲ ဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ် တဲဒၣ်တသ့ယဲသိးယၤဘၣ်ဒီး အဝဲသ့ၣ်သ့ဥစီၤသ့ တနီၤနီၤဟီဒ်န့ၣ် သးဝံၣ်ဒၣ်သ့, အဝဲတဲဒၣ်တသ့ယဲသိးယၤဘၣ်. အဃိသတးန့ၣ် I guess အဃိသတးန့ၣ် မ့ၢ်ခဲအံၤန့ၣ် ပှၤကိးဂၤဒဲးန့ၣ် အဝဲပှၤကိးဂၤဒဲးန့ၣ် ကဲထီၣ်အစိၤဒီး သ့ကိးကလုာ်ဒဲးလီၤ. ကလုာ်လီၤဂာ်, ကလုာ်လီၤဂာ်, အဝဲဒၣ်ကလဲၣ်, ကလုာ်လီၤဂာ် ဝိဝိဒီး ထွံၣ်မိၢ်တၢ်အီၤဒီးကဲထီၣ်အစိၤဒီးလီၤတဘျီညါ, မ့ၢ်တလဲၤကိးအီၤဒီးကဲထီၣ်အစိၤဒီးလီၤ, ထိးကိးအီၤဒီးကဲထီၣ်အစိၤဒီးလီၤ. ဘၣ်ဒီး အဃိသတးန့ၣ် ခဲကဲအံၤန့ၣ် အဝဲဒၣ် ပအဲၣ်ဒိးတဲလၢ တၢ်သးဝံၣ်ယဲဒုး မ့ၢ်ယၤယနီၢ်ကစၢ်တဂၤမ့ၢ်နီၤ, ယသးဝံၣ်, ယသးဝံၣ် ဘၣ်သ့ၣ်ဒုး ဖဲအသ့ပှၤမ့ၢ်ထုးအီၤန့ၣ် တၢ်သးဝံၣ်တဂၤ ပှၤမ့ၢ်ထုးန့ၢ်ပာ်ယၤအထဲလံခဲလၢာ်ခဲလၢာ်က့နီၤ, ပှၤထုးန့ၢ်ပာ်ယၤအထဲခဲလၢာ်ခဲဆ့ မ့ၢ်လၢသ့လီၤလၢအ studio ပူၤ ဘၣ်သ့ၣ်ယကလုၢ်ကမုာ်က့ယဲဒ်အသ့ၣ်ညါဘၣ်. အန့ၣ်မးန့ၣ် ယကဲထီၣ်ပှၤကညီတဂၤလၢညၣ်ကတၢၢ်လၢတၢ်သူၣ်ဝံၣ်သးဆၢနီၤ. အဃိန့ၣ်ဒီး ပတဲဒီးကဲဒီးကတၢၢ်လၢစကဲမူန့ၣ် တၢ်လၢအတစဲးဒၣ်ဘၣ်န့ၣ် အိၣ်ပှဲၤအံၤပှဲၤ ကဲကဲဂၤကဲကွဲးလီၤယၤ comment ဒီး okay, I'm sorry. အဝဲဒၣ် အဝဲကဲထီၣ်တၢ်ဟ့ၣ်ကူၣ်ဟ့ၣ်ဖးလီၤမ့ၢ်နီၤ. လၢတၢ်သးလၢညါခါတၢ်သးဝံၣ်တဖျၢၣ်န့ၣ် ယကနၣ်ဝဲဒၣ်လၢ အဝဲဒၣ်ဒ့ဖိစဲးကိးကိးအတၢ်သးဝံၣ်တဖျၢၣ်က့, စဲးကိးကိးဒီးကလုၢ်ဖျိး အီဒုးအကလုၢ်တလိၤ, ဘျီလဲၤကဒါက့ၢ်က့ၢ်ကူကူနတဲဧါ, အတလဲၤဘၣ်မး. ဘၣ်ဒီး နကွၢ်စၢ်ကဲသိးကၠီကီကီသ့ၣ်တဖၣ် သးဝံၣ်ကြီတၢ်လၢပှၤစိၤ ပှၤဖိဒံဖိသၣ်မကျီမကျါတဒူၣ်ဘၣ်နတဲဧါ, ကဲသိးဒီး ဘၣ်ဒီး လၢတၢ်သးဝံၣ်တဖျၢၣ်ဒံး မိၢ်စ့တဂၤ, စဲကကိးတဂၤ လၢအသကိးတဂၤဒံး, သၢဂၤန့ၣ် ကလုၢ်သၢမျိုးထီၣ်အခိၣ်ရၢၢ်ထီၣ်လီၤဝံၤဒီး မ့ၢ်တဝဲဝဲတဂၤ ထုးထဲနၢ်ဟူ ထုးအလဲထြိၣ် ထုးမတၤဒုးလဲၣ် နတသ့ၣ်ညါဘၣ် တၢ်သးဝံၣ်တဖျၢၣ်န့ၣ် နတသ့ၣ်ညါက့ၤအလုၢ်အပှ့ၤလၢၤဘၣ် တၢ်သးဝံၣ်တဖျၢၣ်န့ၣ် လဲၤက့ၤကလီကလီလီၤ အခီပညီန့ၣ် တၢ်သးဝံၣ်တဖျၢၣ်န့ၣ် အခီပညီဖးမုာ်ညါ ထံကီၢ်တၢ်သးဝံၣ်ဘၣ် အဃိသတးန့ၣ် ယအဲၣ်ဒိးတဲလၢ ခ့ခါဆၢကတီၢ်ခဲအံၤန့ၣ် သုမ့ၢ်ကဲအစိဒီးန့ၣ်နီၤ သုဘၣ်ဃုယွ့ပှၤကညီလၢသုကသးဝံၣ်ဃုာ်ဒၣ်သ့ၣ်တဖၣ်န့ၣ် ဒီးအိၣ်ဒီးဝဲဒၣ်အကံၢ်အကီစ့ၢ်ကီးလီၤ. မ့တမ့ၢ်ဘၣ်န့ၣ် သုတၢ်သးဝံၣ်န့ၣ် သုထုးအီၣ်နာ်က့ အဝဲလဲၤကလီကလီလီၤနထံၣ်ဧါ. အဝဲလဲၤဒၣ်လၢ နသုလဲၤကွၢ်စၢ်သု view န့ၣ်မး တၢ်သးဝံၣ်လၢအပိာ်န့ၣ် နကွၢ်ဘၣ် view လီၤဆီလီၤ. တၢ်သးဝံၣ်လၢပှၤလဲၤကနၣ် တၢ်သးဝံၣ်ဖျၢၣ်အသီမ့ၢ်ကကနၣ်ပၠးစးဝါဒံး ပှၤကနၣ်မ့ၢ်ဝံၤလီၤဒ်န့ၣ် လၢခံဘျီပှၤတက့ၤက့ၤနၣ်လၢၤဘၣ် တၢ်ပှၤကနၣ်တမုာ် တၢ်တလိၤတဃိးလိာ်သးဘၣ်နထံၣ်ဧါ. အဃိန့ၣ် ဝဲဒၣ်ပအဲၣ်ဒိးလၢ community သ့ၣ်တဖၣ်န့ၣ် ဘၣ်ဃးဒီးလၢ music တကပၤန့ၣ် အက better အဃိန့ၣ် ပတဲလီၤမးနီၤ. ဘၣ်မတၤဒ်အဃိသတးလၢယတဲလဲၣ်န့ၣ် အဝဲခဲခဲန့ၣ် ပိာ်ယိာ်တလၢ ပိာ်ယိာ်တလၢလၢနၤ Facebook အိၣ်ယၤ Facebook အိၣ်ယၤ reel အိၣ်နၤ reel အိၣ်ဘျီဒုဒီး အဝဲဒၣ်နၤမၤယၤမၤလီၤဘျီ ပှၤကိးဂၤဒဲးဆိကမိၣ်လၢမၤသ့လီၤနထံၣ်ဧါ. အိၣ်ဒဲးတဂၤခံဂၤဒဲးလၢဘီကီးန့ၣ် အဝဲသးဝံၣ်တၢ်န့ၣ် ယကနၣ်န့ၣ်ယၤ ယသူၣ်တနီၤ ယသးတနီၤဒၣ်ညါန့ၣ် ယဘၣ်ပ့ၤဝံၤလီၤ ယကနၣ်တုၤလၢအကတၢၢ်တန့ၢ်ဘၣ် နထံၣ်ဧါ. အဃိန့ၣ် ယၤန့ၣ်မး ယသးဝံၣ်တၢ်တဖၣ်နာ်က့ ယစဲးတၢ်သူၣ်ဝံၣ်သးဆၢ ယတချုးမံဘၣ် ယကနၣ်တၢ်သးဝံၣ် ယနီၣ်တၢ်ကါ ယကနၣ်တၢ်သးဝံၣ် ထီဘိန့ၣ် ယကနၣ်ဝဲဒၣ်တၢ်သးဝံၣ်လီၤ မ့ၢ်နီၤ. တၢ်သးယကနၣ်အါတက့ၢ်လၢ ပှၤအစိၤဒီးလၢအကလုၢ်လၢအလီၤဂာ်စိၤဒီးယလီၤ တၢ်တဒူၣ်ယတကနၣ်ကရီယၤ ယမ့ၢ်ကနၣ်ဘၣ်ယၤ ယသူၣ်တနီၤ ယသးတနီၤ မၤသးဒ်သိးဒီးလၢ ယတအီၣ်ဘၣ်မ့ၤဘၣ် 3 သီ 4 သီ မၤသးဒ်သိးဒီးလၢ ကလဲၣ်ယဂံၢ်န့ၣ်အတပှဲၤဘၣ် ဘီဒုန့ၣ် ယသွံၣ်န့ၣ်အတပှဲၤဘၣ် လီၤယ blood sugar န့ၣ်အတပှဲၤဘၣ်ညါ. အဃိသတးန့ၣ် ကဲသိးဒီးလၢ ပတၢ်အိၣ်ဆူၣ်အိၣ်ချ့ကဂ့ၤအီၤနာ်က့ဒီး သုမ့ၢ်မၤ music နာ်က့ဒီး မၤဝဲလၢ ဟ့ၣ်ဂံၢ်ဟ့ၣ်ဘါဝဲက့မ့ၢ်နီၤ. မၤကဲဘီဒု ပဆိက့ပကသံမ့ၢ် အဝဲယၤန့ၣ် ယမ့ၢ်ဟးကနၣ်တၢ်န့ၣ် အဝဲမ့ၢ်တလိၤတလိၤဃိးလိာ်သးဘၣ်န့ၣ် အါတက့ၢ်လၢယၤန့ၣ် ယသွံၣ် level လီၤ ယ blood sugar သ့ၣ်တဖၣ်န့ၣ်အလီၤနီၤ ယၤန့ၣ် တန့ၢ်ဘၣ်မ့ၢ်နီၤ. အဃိန့ၣ် သုမ့ၢ်ထံၣ်တၢ်သးဝံၣ်လၢ ယၤန့ၣ် ယတဲဒၣ်မုာ် သုမ့ၢ်သ့ၣ်ညါန့ၣ် သုမ့ၢ်ထံၣ်တၢ်သးဝံၣ်လၢအလီၤနံၤန့ၣ် ဟဲဆှၢန့ၢ်ယၤတဂ့ၤမ့ၢ်နီၤ. ယအဲၣ်ဒိးတဲပလီၢ်သုတစဲးဖိ လၢခံဒီးအကွၢ်ယၤကဆါမဲာ်အါထီၣ်မ့ၢ် ယကိၢ်ယဂီၤယ့ၢ်လၢၤ အကွၢ်ယၤဆါမဲာ်အါထီၣ်အဂီၢ်န့ၣ် တၢ်သးတၢ်ဟ့ၣ်ကူၣ်ဟ့ၣ်ဖးလီၤ တၢ်ဟ့ၣ်ကူၣ်ဟ့ၣ်ဖးလီၤ ဟံးန့ၢ်လၢ positive တကပၤန့ၣ် ပမၤဂ့ၤထီၣ်မ့ၢ်ကဲန့ၣ်ထံၣ်ဧါ ဒီးပတဲဒီးတၢ်ယဲနာ်က့ဒီး ယမဲာ်ဆှးညါဒီး အဝဲတဘျီတခီၣ်န့ၣ်မ့ၢ် ပှၤကတဲဒၣ်အံၤ ကဲကဲန့ၣ် ပှၤတယကပာ်နီတဂၤဘၣ်နီၤ ယနံၤတဂၤလီၤ. အဝဲအခီပညီန့ၣ် ယကွၢ်လီၤသုဒီး အဝဲဒၣ် ယကွၢ်လီၤနသုလၢ like ခိၣ်လီၤဒီး thank you ယကွၢ်လီၤသု like ခိၣ်ဒီး ယနံၤလီၤမ့ၢ်နီၤ. တၢ်န့ၣ် အဝဲလီၤနံၤတမံၤယဲ တထူၣ်ဆါလၢၤဘၣ် ပျုၢ်စ့ၢ်ကီးဘၣ်မ့ၢ်နီၤ. အိၣ်ခိး ယကလဲၤဟံးန့ၢ်တၢ်တမံၤ ဖဲနဘၣ်သး မၤန့ၢ်နၤတန့ၢ်နီတမံၤ တုၤလၢယၤအံၤတၢ်သးဝံၣ်ယတိၢ်နီၣ်မ့ၢ်ဘၣ်န့ၣ် ပှၤ ဂီၤနံၤဟါလၢဂ့ၤကိးဂၤဒဲးနီၤ သးပ့ၤနီၣ်အဝဲဒၣ် သးပ့ၤနီၣ်အဝဲ ဆၢဂ့ၤဆၢဝါနသုဒၣ် ယမဲာ်ဆါသ့ညါ ဂီၤနံၤဟါလၢဂ့ၤ စကဲမူခဲတဲဒၣ်တၢ်တခါအံၤ Thank you. Hello. တဟါညါအံၤ ခဲတဲဝဲဒၣ် တၢ်ဂ့ၢ်တၢ်ကျိၤတဆံးတက့ၢ်နီၤ, တၢ်ဂ့ၢ်တၢ်ကျိၤတဆံးတက့ၢ်ဟီဒုန့ၣ် တၢ်ဟ့ၣ်ပလီၢ်, တၢ်ဟ့ၣ်ပလီၢ်လီၤနီၤ. ဘၣ်မနုၤဃိသးလဲၣ် တၢ်လၢယၤန့ၣ် အဝဲဒၣ်ယဒိးန့ၢ်ဘၣ်တၢ်ကစီၣ်န့ၣ် ယဟ့ၣ်ပလီၢ်ဆိပှၤကညီလီၤ. ယဲယကစၢ်မ့ၢ်ဘၣ်ဘၣ်ထီၣ်ဝဲဘၣ်လဲၣ်, ဝဲကသိးဒီးပှၤအံၤသ့မထူန့ၣ်မထူလီၤ. ယနံၤယဘံၣ်မဲာ် ယမဲာ်သၣ်ဆူၣ် ယမဲာ်သၣ်ချံကလီၤတဲာ်ဒီး ဘၣ်နံၤထ့သးထ့သး နံၤဒီးကးဘၢဒီးကိာ်ပူၤဒီး ဘၣ်လဲၣ်စ့လၢ အစ့ၢ်တခီဒီး အိၣ်လၢပသ့ၣ်ဒီး အကဆူၣ်မးလၢကၠိဝါပသ့ၣ်ဒီး တၢ်အံၤန့ၣ် မၤတၢ်တဘၣ်နီတမံၤ မၤတကၠိၣ်ဒီး ဘၣ်ဝဲတၢ်တဲသးစိၤဒိၣ်မး အိၣ်လၢသးတၢ်ဆါနီၤ. အဃိန့ၣ် တဟါညါအံၤန့ၣ် စကဲမူခဲတဲပလီၢ်ဝဲဒၣ် ပှၤကညီအိၣ်လၢထံချၢကီၢ်ချၢ ပှၤကညီအိၣ်လၢထံလီၢ်ကီၢ်ပူၤ ဒီးကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်မ့ၢ်နီၤ, ဟဲဟ့ၣ်လီၤပလီၢ်န့ၣ် သုဘၣ်မနုၤဃိသးလဲၣ်. ခဲခဲအံၤန့ၣ် KNU သ့ၣ်တဖၣ်န့ၣ် အဝဲသ့ၣ် အိၣ်ဆူၣ်အိၣ်ချ့နီၤနီၤ အိၣ်ဆူၣ်အိၣ်ချ့ဝဲသု look at the face နီၤ, ကွၢ်စၢၤဝဲမဲာ်သၣ်အံၤ ဝဲအိၣ်ဆူၣ်အိၣ်ချ့ယၤ အဃိန့ၣ် ဟဲတဲပလီၢ်ဒၣ်ပှၤကညီလၢအဆီၣ်ထွဲမၤစၢၤကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ယဆိကမိၣ်န့ၣ် ပှၤတဒူၣ်န့ၣ် ပှၤတခဲဝဲထဲန့ၣ်ထၢဘၣ်. ပှၤခဲဝဲဒၣ် ပှၤခဲဝဲဒၣ်ဒိၣ်ကတၢၢ်ဒ်သိးယၤသ့ၣ် ကၠီကရဲစိသ့ၣ် ကၠီဒီးသရၣ်အဲၣ်သးသ့ၣ် သုးခိၣ်သၣ်မံညီၤဖိသ့ၣ် ဒီးပှၤကညီလၢအဆၢထၢၣ်လၢကီၢ်သူလ့ၤသုးမုၢ်ဒိၣ် ဖျိဖျိဖျါဖျါသ့ၣ်တဖၣ်လၢအမ့ၢ်ဝဲဒၣ်သုးရ့ၣ်ခိၣ်မ့ၢ်သုးဒ့ခိၣ်မ့ၢ်ဂ့ၤ လၢပှၤပာ်ထီၣ်လၢထံချၢကီၢ်ချၢသ့ၣ်တဖၣ်အံၤမ့ၢ်နီၤ. အဃိန့ၣ်ဒီး ယအဲၣ်ဒိးဟဲတဲပလီၢ်ဘၣ်န့ၣ်သု ဃုာ်ဒီးပှၤကညီလၢအိၣ်လၢထံလီၢ်ကီၢ်ပူၤ, ထံလီၢ်ကီၢ်ပူၤခီဒုန့ၣ် ခဲခဲန့ၣ် အဝဲသ့ၣ်ဟးစးထီၣ်ဖီၣ်ဝဲဒၣ်လံမ့ၢ်နီၤ. အတၢ်မ့ၢ်ဟးတကၠိၣ်ကၠိၣ်တၢ်အိၣ်လၢမဲၢ်စီး ပတဲဒိပှၤတဂၤန့ၣ် မ့ၢ်သ့ၣ်ညါဒၣ်လၢအတၢ်ကဲဝဲဒၣ်ထီၣ်ပိၢ်လၢ KTLA တကပၤ အဝဲသ့ၣ်မ့ၢ်သ့ၣ်ညါဒၣ်လၢပှၤတဂၤန့ၣ် မၤသကိးလၢ KTLA န့ၣ် အဝဲဒၣ်လၢမဲၢ်စီးမ့ၢ်ဂ့ၤ ကံၢ်မဲမ့ၢ်ဂ့ၤန့ၣ် ကဘၣ်အိၣ်ဒီးမ့ၢ်ဟးလၢယိၤကီၢ်နာ်က့ ကဘၣ်အိၣ်ဒီးတၢ်ဘံၣ်တၢ်ဘၢလီၤ. အဘၣ်မတၤဒ်အဃိသးလဲၣ် ခဲခဲန့ၣ် အဝဲသ့ၣ်ဟးလူၤဖီၣ်ဝဲဒၣ်မ့ၢ်နီၤ. ခီဖျိလၢအဝဲသ့ၣ် ခီဖျိလၢကမျၢၢ်တၢ်ဆီၣ်ထွဲမၤစၢၤအဃိန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် ပကတဲလဲၣ် အိၣ်ဒီးကမျၢၢ်အဃိန့ၣ် အဝဲသ့ၣ်တဘၣ်သးဝဲဒၣ်ဘၣ်မ့ၢ်နီၤ. အဝဲန့ၣ် KNU အတၢ် အဝဲသ့ၣ်အိၣ်ဖှိၣ်ဝဲဒၣ်မ့ၢ်နီၤ. အအံၤန့ၣ် အဝဲသ့ၣ်ကအိၣ်ဖှိၣ်ဒံး Zoom တဘျီဒံး ယဆိကမိၣ်န့ၣ် မ့ၢ်အိၣ်ဘှံးနံၤကအိၣ်ဖှိၣ်ဘၣ်ဒီး အဝဲဒၣ်ကအိၣ်ဖှိၣ်ဒၣ်ဒံး အဘၣ်လဲၣ်န့ၣ် ခဲခဲန့ၣ် အဝဲသ့ၣ်စံးစံးပာ်ဝဲဒၣ်လၢ အဝဲသ့ၣ်ကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ကဟဲက့ၤမၤသကိးတၢ်လၢအဝဲသ့ၣ် မ့ၢ်ဟဲက့ၤဒီးဟဲက့ၤ မ့ၢ်တဟဲက့ၤဘၣ်ခီဒုန့ၣ်နီၤ ထံဆဲးမဲာ်ယွၤတၢ်ဒုးဆူၣ်မးခဲအံၤ မ့ၢ်ဝဲထံဆဲးမဲာ်ယွၤတၢ်ဒုးဖးဆူၣ်ညါ ပယီၤဟဲထီၣ်ကိးနံၤဒဲးလီၤ. အဃိသတးန့ၣ် အဝဲသ့ၣ်ကဒဲကဒဲအ့ၣ်လိာ်သးတချုးဘၣ်န့ၣ်ဧါ. KTLA လၢ KNLA လၢထံဆဲးမဲာ်ယွၤတကပၤအ့ၣ်လိာ်သးတချုးဘၣ် ဘၣ်အိၣ်ခိးပယီၤခိၣ် အဝဲသ့ၣ်ဟီဒုန့ၣ် ကမၤလိာ်သးလီၤ. တၢ်သးကဘၣ်မၤဆိလၢပယီၤသ့ၣ်ညါဝဲဒၣ်အဃိသတးန့ၣ် ပှၤကညီဒုးကွၢ်ဝဲဒၣ်လၢအရ့တဒိၣ်အါဘၣ်သ့ၣ်လၢန့ၣ်တကပၤ အဃိန့ၣ် အဝဲသ့ၣ်မၤဆိလၢပယီၤ အဝဲသ့ၣ်အိၣ်ခိးပယီၤခိၣ်အဆံးဆံးဒ်ဒ်သိးမ့ၢ်နီၤ မၤသကိးဝဲဒၣ်တၢ် မ့မ့ၢ်လၢအဝဲဒၣ်သုးခိၣ်အဲၣ်ခွံအိၣ်သ့ၣ်တကပၤခီဒုန့ၣ် ကဲသိးသုးခိၣ်အဲၣ်ဖိအိၣ်မ့ၢ်ဂ့ၤ သုးခိၣ်အဲၣ်ခွံအိၣ်မ့ၢ်ဂ့ၤန့ၣ် ပှၤဟ့ၣ်လီၤအဝဲသ့ၣ်တၢ်ဆၢကတီၢ်လံ. မ့ၢ်ဟဲက့ၤဒီးဟဲက့ၤ တဟဲက့ၤဘၣ်န့ၣ် ကဘၣ်မၤပျီမၤရှဲအဝဲသ့ၣ်လီၤ. ဝံၤန့ၣ်တုၤလၢကီၢ်သူလ့ၤသုးမုၢ်ဒိၣ်န့ၣ် ဘၣ်မနုၤအဃိသးလၢအဝဲသ့ၣ်ကမၤပျီမၤရှဲဆိဝဲဒၣ်လၢထံလီၢ်ကီၢ်ပူၤလဲၣ်န့ၣ် အဝဲသ့ၣ်ဒွးဒၣ်လၢကမၤပျီမၤရှဲဝဲဒၣ်လၢထံလီၢ်ကီၢ်ပူၤမ့ၢ်ဝံၤမး ကမၤပျီ ကမၤရှဲမၤပျီက့ၤဝဲဒၣ်လၢထံချၢကီၢ်ချၢ လၢထံချၢကီၢ်ချၢန့ၣ် အဝဲသ့ၣ်ကမၤဝဲဒၣ်အပိၢ်စၢ်ကလဲၣ်န့ၣ်နီၤ ယအဲၣ်ဒိးတဲပၠးဘၣ်ကမျၢၢ်ကိးဂၤဒဲးနီၤ. အဝဲသ့ၣ်ကမၤဝဲဒၣ်အပိၢ်စၢ်ကလဲၣ်န့ၣ် အလီၤလီၤဆီဆီဒၣ်တၢ်န့ၣ် အလီၤလီၤဆီဆီဒၣ်တၢ်န့ၣ် ပှၤကညီကဲသိးဒီးယၤ လၢဆၢထၢၣ်လၢဖျိဖျိဖျါဖျါ ဒီးပှၤကညီဒီးသုးခိၣ်သၣ်မံညီၤဖိဆၢထၢၣ်ဖျိဖျိဖျါ ဒီးပှၤကညီလၢအဆၢထၢၣ်ဖျိဖျိဖျါသ့ၣ်တဖၣ် လီၤဆီဒၣ်တၢ်ယဲၢ်လၢကၠီကရဲစိန့ၣ် ကဘၣ်ပလီၢ်သးမ့ၢ်နီၤ. ခဲခဲအံၤန့ၣ် အဝဲသ့ၣ် ပတဲလီၤ live ပှဲၤဖျၢၣ်န့ၣ် အဝဲသ့ၣ် record န့ၢ်ဃာ်ဝဲဒၣ် record န့ၢ်ဃာ်ဝဲဒၣ်လၢတၢ်ဂ့ၢ်မနုၤလဲၣ်န့ၣ် ဒ်သိးဒီးလၢအဝဲသ့ၣ်အက အဝဲက ပတဲဒၣ်မ့ၢ်ကမၣ်ဘၣ်ဖုးလၢကဲသိးဒီးလၢ threat ပတဲဒၣ်မ့ၢ်ကမၣ်ဘၣ်ဖုးလၢကဲသိး ခြိမ်းခြောက်မှု မ့ၢ်ဂ့ၤ ကဲသိးဒီးတၢ်ကမူးတၢ်ကမၣ်လၢမၤသံမၤဝီဒၣ်မ့ၢ်ဂ့ၤ တၢ်ဂ့ၢ်တခါဂ့ၤတခါဂ့ၤ ကဲသိးမ့ၢ်အိၣ်ဘၣ်ဖုးန့ၣ် အဝဲသ့ၣ် ခဲခဲန့ၣ် အဝဲသ့ၣ်ပယ live ပှဲၤဘျီလဲၣ်န့ၣ် အဝဲသ့ၣ်န့ၣ် record ဃာ်ဝဲဒၣ် record ဃာ်ဒၣ်တကးန့ၣ် ကွၢ်ဟုၣ်ဝဲဒၣ်ပခီၣ်ခါထီဘိလီၤမ့ၢ်နီၤ. လီၤဆီဒၣ်တၢ်ယဲၢ်လၢကၠီကရဲစိခံဂၤ လၢဃၣ်ဃၢၤဒိၣ်နာ်က့မၤဒုးကမၤဝဲဒၣ်လီၤ. ဘၣ်ဆၣ်နာ်က့န့ၣ် အဒိၣ်ကတၢၢ်ဒုး အဝဲသ့ၣ်ပာ်ဝဲဒၣ်ဒီးယၤလၢကၠီကရဲစိမ့ၢ်နီၤ. သုးခိၣ်တိတဲာ်သ့ၣ်အီၤဒုးတပၣ်ဘၣ် ဘၣ်မတၤဒုးဃိသးလဲၣ် တမ့ၢ်အဝဲသ့ၣ်ဆီၣ်ထွဲဝဲဒၣ်တမျၢ်ဘၣ်. အဝဲသ့ၣ်ဆီၣ်ထွဲဝဲဒၣ် တၢ်သွၣ်ခိၣ်အဃိသတးန့ၣ် တလိၣ်ဘၣ်. လၢပှၤကညီလၢဆီၣ်ထွဲတမျၢ်သ့ၣ်တဖၣ်န့ၣ်ခီဒုးန့ၣ် ကဲသိးပတဲဒိ ပတဲဒၣ်မ့ၢ်ကမၣ်မ့ၢ်ဂ့ၤ မ့ၢ်ကဲထီၣ်ကဲသိး ခြိမ်းခြောက်မှု မတၤဒ်လဲၣ် တၢ်မၤသံမၤဝီမ့ၢ်အိၣ်ထီၣ်မ့ၢ်ဂ့ၤ ပတဲဒၣ်မ့ၢ် foul ဘၣ်ဖုးမ့ၢ်နီၤ တၢ်သ့ၣ်တဖၣ်အံၤ ခဲခဲန့ၣ် အဝဲပ live ကိးနံၤဒဲးန့ၣ် အဝဲသ့ၣ် record ဃာ်ဝဲဒၣ်လီၤ. ဖဲအ foul ဖဲလဲၣ်တထံၣ်တထံၣ်လဲၣ်န့ၣ် ပာ်ဃာ်ဝဲဒၣ် ဝံၤန့ၣ်တုၤလၢကီၢ်သူလ့ၤသုးမုၢ်ဒိၣ်လၢထံလီၢ်ကီၢ်ပူၤမ့ၢ်တအိၣ်လၢၤဘၣ်န့ၣ် မ့ၢ်တအိၣ်လၢၤဘၣ်တမ့ၢ်ဘၣ် ကဲသိးဒီးလၢလီၤစှၤထီၣ်လံန့ၣ် အဝဲအဝၤအမါန့ၣ် ဟဲကထီၣ်တုၤလၢကီၢ်ချၢလံဧါ. အဝဲဒၣ် မ့ၢ်တအိၣ်လၢၤဘၣ်လီၤစှၤလံန့ၣ် အဝဲသ့ၣ်ကစးထီၣ်ဂဲၤက့ၤပှၤလၢထံချၢကီၢ်ချၢ ပတဲဒီးဂဲၤဝဲဒၣ်လၢထံလီၢ်ကီၢ်ပူၤ ဂဲၤဂဲၤဝဲဒၣ်န့ၢ်ဘၣ်စ့ ခီဖျိလၢတၢ်ဆီၣ်ထွဲမၤစၢၤလၢထံချၢကီၢ်ချၢမ့ၢ်ကဲထီၣ်သးဒ်န့ၣ်န့ၣ် အဝဲသ့ၣ်ကစးထီၣ်ဂဲၤထီၣ်ဝဲဒၣ်လၢထံချၢကီၢ်ချၢလၢ အဝဲသ့ၣ်က report ပှၤလၢပဒိၣ် လၢပဆီၣ်ထွဲပှၤကညီလၢတမျၢ်တၢ် အဝဲသ့ၣ်က report ပှၤလၢပဒိၣ်လၢပဟးပပူထီၣ်လီထီၣ်တၢ်လၢထံလီၢ်ကီၢ်ပူၤ ပမၤတၢ်သဘံၣ်သဘုၣ် အဝဲသ့ၣ်က report လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢပဒိၣ်ဒ်သိးဒီးလၢပဒိၣ်န့ၣ် မ့ၢ် report မ့ၢ် deport ပှၤလၢပထံ လၢထံလီၢ်ကီၢ်ပူၤ ဒ်သိးခံန့ၢ်ပှၤအရ့သ့ၣ်တဖၣ်တခါခါမ့ၢ်နီၤ. အဃိသတးန့ၣ် အဝဲသ့ၣ်အတၢ်ကူၣ်အတၢ်ဖးသ့ၣ်တဖၣ်န့ၣ် အပတီၢ်တတုၤန့ၣ်ညါ ယၤန့ၣ် ယၤဒုး ယၤဒ်အဝဲသ့ၣ်ကဘၣ်သးဂဲၤယၤလဲလိာ်လံ, ကဘၣ်သးဂဲၤယၤတကဲလၢၤဘၣ်လံ, တၢ်အဝဲခိၣ်သ့ၣ်ကွၢ်ဟုၣ်ယ live ကိးနံၤဒဲးလီၤဒီး, ဘၣ်မနုၤအဃိသတးလဲၣ် ဝဲဒၣ် ပပှၤန့ၣ် မ့ၢ်တအိၣ်လၢပှၤကျါဘၣ်န့ၣ် ပသ့ၣ်ညါတသ့ဘၣ်. ပသ့ၣ်ညါတသ့ဘၣ်. အဃိန့ၣ်ဒီးကွၢ်ခီ, ယဲယမၤတၢ်မ့ၢ်တၢ်တီလီၤ. ဘၣ်သး record record, ဘၣ်သး report report, ဘၣ်တရား ဘၣ်ထီၣ်တရားရုံးထီၣ်, ယၤမးယမ့ၢ်ဘၣ်လဲၤထီၣ်တရားရုံး ယၤမးယမ့ၢ်ဘၣ်ထီၣ် ယမၤစၢၤယပှၤကလုာ်ထံဖိကီၢ်ဖိကၠိဖိ, အဝဲဒၣ်မုၣ်ကမဲဖိဃဲ ပှၤသဝီဖိ, ဒီးသုးမုၢ်သံၣ်ဘိလၢလိၣ်ဘၣ်တၢ်အီၣ်တၢ်အီ တမ့ၢ်လၢယမၤစၢၤထဲ KTLA တဖုဘၣ်. ကီၢ်သူလ့ၤလၢအဝဲဒၣ်သုးက့ယဲၢ် သ့ၣ်ညါယဂ့ၢ်ယကျိၤ လီၤတံၢ်လီၤဆဲးလီၤ. အဃိန့ၣ်ဒီး လၢပမၤစၢၤပပှၤကလုာ်အဃိ ပှၤဘၣ်သးဃုပှၤတၢ်ကမဲာ်လၢက deport ပှၤ, deport ပှၤဒ်ဘၣ် deport ပှၤလၢဝ့ၢ်တကူၣ်, ဝဲဒၣ် သု deport ပှၤ သုတဘၣ်လိၣ် deport ပှၤလၢအဝဲဒၣ်ယိၤကီၢ်ဘၣ် ပတကဲယိၤ citizen ဘၣ်, ပဟဲလၢကီၢ်ပယီၤအဃိသတးန့ၣ် ပကက့ၤလၢဝ့ၢ်တကူၣ်လီၤမး. အဃိန့ၣ် သုပလီၢ်သုသး, ပှၤသ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤန့ၣ် ပတီၢ်တုၤလၢကမၤတုၤလၢပှၤကီၢ်ချၢညါ ဝဲဒၣ်ပှၤဒုးတၢ်ကူၣ်အၢကူၣ်သီလၢပှၤဖီခိၣ်ဒုးတအိၣ်ဘၣ်, ပှၤတၢ်ဖံးတၢ်မၤအိၣ်ပှၤမၤလီၤ, ပှၤတၢ်တဲအိၣ်ပှၤတဲလီၤ. ဝဲဒၣ်ပဒွးလၢလၢပှၤကညီလၢတဲဒၣ်လၢ KNU မ့ၢ်ဂ့ၤန့ၣ် ပဆိကမိၣ်လၢကမၤစၢၤ KNU လီၤ. ဒီး KNU နာ်က့တမ့ၢ်သဘိးမတၤဒ်လီၤ. မ့ၢ်အီၤလဲၤပာ်ဝဲဒၣ်လၢ KNU အပှၤနာ်က့သဘိး, PDF အပှၤနာ်က့သဘိး, KTLA နာ်က့သဘိး, BGF နာ်က့သဘိး, သဘိးမးသဘိး သဘိး သဘိးခဲလၢာ်လီၤဒီး ပမ့ၢ်လဲၤတီၣ်ထီၣ်ပှၤလၢသဘိးထဲပှၤတဖုလီၤ. ဝဲဒၣ်ပှၤဟီဒ်န့ၣ် ပ lawyer တအိၣ်ဘၣ်, ဝဲဒၣ်ပှၤဟီဒ်န့ၣ် ပထးခိၣ်ပံး, ဝဲဒၣ်ပှၤဟီဒ်န့ၣ် ပတဲတၢ်တသ့ဘၣ်. အဃိသတးဒီးမၤပၠးသုနီၤ. ယဲယၤဒုးထီဘိန့ၣ် ယတၢ်လီၤယသးလီၤ. တၢ်လၢယကဘၣ်ကွၢ်ဆၢၣ်မဲာ်န့ၣ် ယဆၢထၢၣ်ကွၢ်ဆၢၣ်မဲာ်ဒူဒူလီၤ. လၢပှၤသးပျံၤတၢ်အကျါန့ၣ် ယတပာ်ဘၣ်. ဒီးခဲခဲ ယတဲတၢ်ကစီၣ်နာ်က့ ယတတဲန့ၢ်လၢပှၤတဒူၣ်ပှၤတထၢအဂီၢ်ဘၣ်. ယတဲန့ၢ်လၢယပှၤကလုာ်ဒီတကလုာ်အဂီၢ်ညါအဃိသတးန့ၣ် ယကဘၣ်ပျံၤမတဂၤမးတအိၣ်ဘၣ်. Record ဂၤဟီ, စကဲမူတဲဒၣ်က fund ထဲလဲၣ်, သုကမၤန့ၢ်ဝဲဒၣ်ထဲလဲၣ်, မၤတခီ free လီၤ. ဒီးပှၤကညီတနီၤနီၤဒ်လၢသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အပျံၤတၢ်အိၣ် ဒီးတနီၤနီၤခီဒ်န့ၣ် ဟးဆ့ဆီပာ်ပှၤကညီလၢ Messenger ပူၤသ့ၣ်အိၣ်လံ. အဃိန့ၣ်ဒီး အဲၣ်ဒိးတဲပလီၢ်ဝဲဒၣ်ကမျၢၢ်ထံဖိကီၢ်ဖိလၢထံချၢကီၢ်ချၢသ့ၣ်တဖၣ်န့ၣ်, ဒီးပှၤကညီလၢဘၣ်သး challenge ယၤန့ၣ် anytime လီၤ. ယၤတဂၤအံၤ သုကွၢ်ပဲာ်စၢ်ဝဲ ယမ့ၢ်အိၣ်မူန့ၣ် ယကကဲဘျုးကဲဖှိၣ်လၢမနုၤလဲၣ်. ယမ့ၢ်သံမး ယကကဲဘျုးကဲဖှိၣ်လၢမတၤဒ်လဲၣ်. ယမ့ၢ်ဘၣ်က့ၤလီၤဝဲလၢဝ့ၢ်တကူၣ်ထီၣ်ပူၤမး ယကကဲဘျုးကဲဖှိၣ်လၢမတၤဒ်လဲၣ်. ကွၢ်ဖဲပှၤယမဲာ်သၣ်ဒ် နီၣ်ဂံၢ်တၢ သုတဲလၢယတကျၢၤသုတကျၢၤခီဘၣ်. နီၣ်ဂံၢ်ခံ သုတဲလၢတကျၢၤပှၤကညီ history ဘၣ်. နီၣ်ဂံၢ်သၢ သုတဲလၢယတသ့ၣ်ညါတၢ်နီတမံၤမံၤ. ယပှၤကညီလၢတသ့ၣ်ညါတၢ်ဘၣ်တဂၤဒီး သုလိၣ်ဘၣ်မး သုဘၣ်မၤညါတဘျီဘၣ်ညါလီၤဝဲ. ကီၢ်သူလ့ၤအသုးမုၢ်ဒိၣ်လၢအဝဲဒၣ်ထံလီၢ်ကီၢ်ပူၤနာ်က့န့ၣ် ခဲခဲအံၤန့ၣ် ပှၤတဲလၢသုးခိၣ်အဲၣ်ဖိအသုးရ့ၣ်တရ့ၣ်န့ၣ် က့ၤမၤသကိးလၢ KNLA အဂၤ 20 အိၣ်က့တခီတဘၣ်နီတမံၤမံၤဘၣ်. သးတဆူၣ်လၢ KTLA ဘၣ်န့ၣ် က့ၤခီ သးတဆူၣ်လၢ KTLA ဘၣ်န့ၣ် က့ၤတခီ, သုက့ၤလၢ KNLA နာ်က့သုပှၤကလုာ်လီၤ. အဃိသတးန့ၣ် ပှၤကညီလၢ ယဲယၤန့ၣ် ယတဲထီဘိလီၤ. ပှၤကညီတနီၤနီၤန့ၣ် အသးကိၣ်လၢအသုးမုၢ်သံၣ်ဘိသ့ၣ်တဖၣ်န့ၣ် အကလီၤစှၤ, တဲဒၣ်လၢက့ၤဒ့တဂ့ၤဒ့ဖိ ပကမၤဂ့ၤထီၣ် ပကဝဲဒၣ်ဂ့ၤထီၣ်, တၢ်လၢပှၤမၤသုးန့ၣ် သုးတဖုမးအတၢ်လိၣ်န့ၣ် လၢပှဲၤတအိၣ်ဘၣ်. သုးတဖုမးလၢအဖိအမါန့ၢ်ဘၣ်တၢ်ဆီၣ်ထွဲမၤစၢၤလၢလၢပှဲၤပှဲၤန့ၣ်တအိၣ်ဘၣ်. အဃိန့ၣ် လၢပကဘၣ်ဝံသးစူၤပှၤကညီလၢပှၤကလီၤမၢ်, တၢ်လၢပှၤကညီလၢအတဂၢၢ်တကျၢၤဘၣ်န့ၣ် အမ့ၢ်လီၤမၢ်န့ၣ်ဂ့ၤကတၢၢ်လီၤ. ယဲထီဘိယတဲလီၤ. ဝဲဒၣ်သုးခိၣ်အဲၣ်ခွံအိၣ်တဂၤ ပဆီၣ်ထွဲ, သုးခိၣ်အဲၣ်ခွံအိၣ်က့ၤလၢသုးခိၣ်ပၢ်မွဲခံဂၤ ပဆီၣ်ထွဲ, သုးခိၣ်အဲၣ်ခွံအိၣ်က့ၤလၢ အပှၢ်အပှၤခံဂၤ ပဆီၣ်ထွဲ, အိၣ်တဂၤခး အိၣ်ခံဂၤခး အိၣ်သၢဂၤခး အိၣ်လွံၢ်ဂၤခး အိၣ်နီတဂၤဘၣ်နာ်က့န့ၣ် ပတဲဒံးတၢ်ကစီၣ်ဒံးလီၤ. ဝဲပသးဆူၣ်ပလီၢ်ကီၢ်ကီၢ်သူလ့ၤထဲန့ၣ်ညါအံၤ, နသုဆိကမိၣ်န့ၣ်ကီၢ်သူလ့ၤအသုးမုၢ်ဒိၣ်မ့ၢ်လီၤမၢ်ဘျီဒီး စကဲမူကလီၤမၢ်န့ၣ် လီၤမၢ်ဘၣ်. မ့ၢ်သ့မ့ၢ်ဘၣ်န့ၣ်ယၤ, ယတဲသု ဖွဲ့စည်းမ့ၢ်အိၣ်ကဒီးဒီး မၤထီၣ်ဒီးလၢသီတဖုဒီး တကးဒံးဘၣ်န့ၣ်နီၤ, ပှၤကညီလၢအိၣ်လၢထံချၢကီၢ်ချၢတနီၤန့ၣ် အဖိ အဒံၣ်အဖိမ့ၢ်ဒိၣ်ထီၣ်လံ အဖိအမါမၤတၢ်မၤမ့ၢ်သ့န့ၣ်, ပ မၢက့ၤလီၤကဲကဒါဒီးလၢကစၢ်ဒီး ဟါ, မ့ၢ်ဧါ, လီၤမၢ်န့ၢ်ဝဲလဲၣ် ကီၢ်သူလ့ၤန့ၣ် ဘၣ်တၢ်သူၣ်လီၤဂာ်အီၤလၢကီၢ်ခိၣ်စီၤဘၣ်အူကၠံအစိၤလံ. အကလီၤမၢ်လၢတၢ်ကလီကလီအပူၤဧါ, စမ်းပြမး. မၤလီၤမၢ် မၤလီၤမၢ်လၢအဝဲဒၣ်, မၤလီၤမၢ်လၢသုးက့လွံၢ်အိၣ်သုးက့ဃု, လဲၤမၤလီၤမၢ်သုးက့ဃု, အိၣ်လၢကီၢ်ချၢ, အိၣ်လၢ မၤလၢကီၢ်ချၢ, အိၣ်လၢကီၢ်ပူၤ, ဟးလူၤဝဲဒၣ်မ့ၢ်တကဲလၢၤဘၣ် လီၤဘှံးအိၣ်ဘှံးလီၤ. အဝဲသ့ၣ်အိၣ်ဖှိၣ်ဒၣ်ယၤ, ယဆိကမိၣ်သးမ့ၢ်အိၣ်ဖှိၣ်န့ၣ် ပကဘၣ်အိၣ်ဖှိၣ်ဒၣ်လၢတၢ်လၢအလဲၤထီၣ်လဲၤထီလၢပထံကီၢ်ဒီးပပှၤကလုာ်အဂီၢ်မ့ၢ်နီၤ. လၢအမ့ၢ်ဝဲဒၣ် okay ပကသူၣ်ထီၣ်ပပဒိၣ်, ပကသူၣ်ထီၣ်ဝဲဒၣ်ပထံပကီၢ်, ပကသမၤထီၣ်က့ၤကီၢ်သူလ့ၤ, ပကတူၢ်လိာ်က့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ်, ဒ်သိးဒီးပကဖီၣ်စုကဝဲၤဒ်သိးမၤသကိးတၢ်, ပကဒုးသကိးဖျီပယီၤသုးမီၤစိရိၤ, ပယီၤလဲၤအိၣ်လၢပကျါန့ၣ် ပကနီၣ်ဟးထီၣ်ဝဲတုၤလၢခဲလၢာ်, တမ့ၢ် လဲၤအိၣ်ဖှိၣ်လၢတၢ်အိၣ်ဖှိၣ်အပူၤအီၤဒီး နဒါမး, လၢတၢ်ကစီၣ်အပူၤအီၤဒီး နဒါမး, ကဘၣ်အိၣ်ဖှိၣ်လၢထံကီၢ်ဒီတဘ့ၣ်အဂီၢ်န့ၣ် နဒါမး. နသုအခံအကၠီမ့ၢ်အိၣ်တထဲန့ၣ်လီၤဒီး လၢထံလၢကီၢ်လၢတၢ်သဘျ့ဒီး ဝေးသွားပြီ အကိုကြီးတို့ရေ နီၣ်ဝဲန့ၣ် ဝေးသွားပြီ နသုကွၢ်ပၠးမး, ခဲခဲအံၤဒီး ပှၤမၤထီၣ်ပဒိၣ်, တဲလၢထံကီၢ်တအိၣ်ဘၣ်အိၣ်လၢပဒိၣ်, ပှၤထံပှၤကီၢ်တအိၣ်ဘၣ်န့ၣ်ယၤ ပှၤဘၣ်ဖဲဖဲလၢတၢ်ဒုးတၢ်ယၤအဆၢကတီၢ်န့ၣ်, တၢ်ဒုးတၢ်ယၤဂဲၤလိာ်, ဒီးပဒိၣ်တကပၤဂဲၤလိာ်, မ့ၢ်ဧါ, ထံရူၢ်ကီၢ်သဲးလၢတၢ်ဒုးတၢ်ယၤန့ၣ် ပကဘၣ်မၤသကိးတမ့ၢ်ဧါ. ကဒိးဒုးသံဒုးမူဝဲဒၣ်လၢအသုးမုၢ်သံၣ်ဘိတဒူၣ်န့ၣ် အပဒိၣ်န့ၣ် ကိးလီၤသးလၢပဒိၣ်တဘူၣ်ဘၣ်. တုၤလၢပှၤမၤထီၣ်ပဒိၣ်လီၤဒ်န့ၣ် ဟးပဲာ်ထံပဲာ်အၢသွံးသီတၢ်ဘျီန့ၣ် အကဟးမၤထီၣ်က့ၤလၢ မ့ၢ်သးစၢ်ကရၢမတၤဒုးကရၢ KNU အတၢ်အိၣ်မူ အခံအကၠီ အအံၤန့ၣ် ခဲခဲန့ၣ် ယနၢ်ဟူလၢမၤထီၣ်ဝဲဒၣ်လၢအါဒံဒီးလၢသုးက့ယဲၢ်န့ၣ် မုၢ်တြီၤဧါ, မုၢ်တြီၤကီၢ်ရ့ၣ်ဧါ မ့ၢ်ဖဲလဲၣ် မတၤဒုးကီၢ်ရ့ၣ်လဲၣ် လၢဟဲလီၤလၢ KIC တၢ်ကစီၣ်အပူၤန့ၣ် အခီပညီန့ၣ်မး နသုန့ၣ်သုပာ်အသးလၢကရၢမိၢ်ပှၢ် သုပာ်အသးလၢနသုကဲထီၣ်တၢ်ကရၢကရိဖးဒိၣ်တဖုလၢသုအိၣ်ဒီးသုစိသုကမီၤ, သုဟး copy ဖဲလၢကရၢတဖုလၢသုပာ်ဆံးအီၤန့ၣ်, သုမဲာ်ဆှးမ့ၢ်သ့န့ၣ် သုကၢၢ်လီၤသုကိးလါထုးလံ. ပှၤမၤထီၣ်ပဒိၣ် ကမၤထီၣ်ပဒိၣ်, ပှၤမၤထီၣ်ဒီးအါဒံဒီး ကမၤထီၣ်ဒီးအါဒံဒီး, ဘၣ်ဃးဒီးကီၢ်သူလ့ၤအါဒံတခါန့ၣ် ထံဖိကီၢ်, ဘၣ်ဃးဘၣ်ဆၣ်နာ်က့ ထံဖိကီၢ်ဖိအါဒံတခါန့ၣ် အဝဲသ့ၣ်တကိးလၢကီၢ်သူလ့ၤအါဒံဘၣ်နီၤ, ကိးဝဲဒၣ်ဒ်လဲၣ်န့ၣ် ကိးဝဲဒၣ်လၢ အဝဲဒၣ် ထံဖိကီၢ်ဖိအါဒံ ထံဖိကီၢ်ဖိအါဒံန့ၣ် ဝဲဒၣ်ဒ်သိးဒီးလၢ ကီၢ်သူလ့ၤအါဒံတဘ့ၣ်အံၤန့ၣ် အဝဲ represent ဝဲဒၣ်မတၤလဲၣ် မၤ represent ဝဲဒၣ်ပဝဲဒၣ်ပှၤကညီဖိနီၣ်ဂံၢ်ပှၤကညီဖိ ဒ်သိးဒီးပကဲဒၣ်ကီၢ်သူလ့ၤဖိပှၤကညီဖိတဒူၣ်တထၢန့ၣ် represent ဝဲဒၣ်ပပှၤကညီကလုာ် အဃိန့ၣ် မ့မ့ၢ်လၢနသုဝဲသု အဝဲဒၣ် နသုအါဒံ သု ထံဖိကီၢ်ဖိအါဒံတဘ့ၣ်န့ၣ် နသု explain ကဒါဝဲဒၣ်လၢ မနုၤလဲၣ် ပှၤကထၢထံဖိကီၢ်ဖိနီၣ်ဂံၢ်မတၤဒံဧါ. အခီပညီန့ၣ် နသုတပာ်လၢသုခိၣ်နူာ်ကိးပူၤဘၣ်. ခီဖျိလၢကီၢ်သူလ့ၤအသုးမုၢ်ဒိၣ်မၤအိၣ်ထီၣ်အါဒံ သုသးကိၢ်လၢသုထံဖိကီၢ်ဖိတနီၤနီၤ အသးကလွဲ, ယဘၣ်သးကဲဘၣ်သးကီၢ်သူလ့ၤဖိယ့ ယဘၣ်သးကဲကီၢ်သူလ့ၤဖိဒီး သုသးကိၢ်လၢပှၤကမၤဘၣ်ဖုးလၢနဒါမၠးအိၣ်တကပၤဟီလီၤသုမၤထီၣ် အတမ့ၢ်လၢသုကမၤလၢသုတၢ်တိာ်ပာ်အိၣ် သု vision သု mission လၢအါဒံတဘ့ၣ်န့ၣ် အဖီခိၣ်တအိၣ်နီတမံၤမံၤဘၣ်. အဘၣ်လဲၣ်သုဘၣ်မၤသးယဲန့ၣ်, ဟါ, အဘၣ်လဲၣ်သုဘၣ်မၤသးယဲန့ၣ်, သုမၤထီၣ်ပဒိၣ်ဒီး သုကိးလီၤသးလၢပဒိၣ်တဘူၣ်ဘၣ်. မၤထီၣ်ပဒိၣ်ဒီးကိးလီၤသးလၢပဒိၣ်တဘူၣ်ဘၣ်. လၢအကစၢ်ထံဖိကီၢ်ဖိမဲာ်ညါခီဒုန့ၣ် ပပဒိၣ်အိၣ်, ပပဒိၣ်အိၣ်, ကဲသိးဒီးလၢထံဖိကီၢ်ဖိသုတဆိကမိၣ်လၢလၢ ကီၢ်သူလ့ၤအသုးမုၢ်ဒိၣ်ဒုန့ၣ် အိၣ်လၢပဒိၣ်, အိၣ်လၢပဒိၣ်. ဟုတ်တယ်, သူတို့လုပ်ရတာလုပ်တယ်, ဒါပေမဲ့ ဘာမှအကျိုးမရှိဘူးလေ, သူများလုပ်လို့ သူတို့လုပ်နေတယ်လေ, ဘာအတွက်မှ သူတို့စဉ်းစားထားတာလည်း မရှိဘူးလေ. သုက့ၤဆိကမိၣ်ပၠးစၢ်, အနံၣ် 70 ဘျဲၣ်က့ၤ copy ကဒါတၢ်ခံနံၣ်န့ၣ်, ခိၣ်နူာ်ဝဲန့ၣ်, ခိၣ်နူာ်, ခိၣ်နူာ်ဖးနးညါ တၢ်အိၣ်မူဝဲန့ၣ်, တၢ်အိၣ်မူဝဲန့ၣ် နမ့ၢ်က့ၤဆိကမိၣ်ကဒါကယီကယီန့ၣ် ပှၤမ့ၢ်တဲလၢ ဝဲဒၣ်ပမၤတၢ်ပၢၢ်ဆၢနံၣ် 70 ဘျဲၣ်, 70 ဘျဲၣ်န့ၣ် ပှၤမ့ၢ်တမၤဘၣ်သုတမၤဘၣ်, မ့ၢ်တမၤဘၣ်သုတမၤဘၣ်, သုခိၣ်နူာ်လၢသုကစံၣ်လၢလၢ သုမၤတၢ်လၢသုပှၤကလုာ်အဂီၢ်တအိၣ်နီတခါခါဘၣ်. Okay ဂ့ၤလံ, ကီၢ်သူလ့ၤအသုးမုၢ်ဒိၣ်န့ၣ် အါဒ်န့ၣ် ပတဲဒီးတမ့ၢ်တၢ်နီတမံၤဘၣ်. ပှၤပပာ်ပနီၣ်သးဒ်သိးဒီး အဝဲဒၣ်ကီၢ်သူလ့ၤထံဖိကီၢ်ဖိလီၤ. That's okay, no problem, okay, no problem, it's okay. အယီၢ်လါမးဝဲဒၣ်နီၤ. It's okay, no problem. ဘျီဒုဒီး မ့ၢ်ကန့ၣ် မ့မ့ၢ်လၢ ပာ်တ့ၢ်ဝဲကီၢ်သူလ့ၤအသုးမုၢ်ဒိၣ်န့ၣ် အတကျၢၤသံဘၣ်, ဟီၣ်ခိၣ်လီၢ်တအိၣ်ဘၣ်, အဝဲဒၣ်တၢ်တအိၣ်နီတမံၤမံၤဘၣ်, အပဒိၣ်န့ၣ်အိၣ်လၢထံချၢကီၢ်ချၢ, အဝဲဒၣ်တပီကျံတပီကျိဘၣ်, ပာ်တ့ၢ်ကွံာ်. မ့ၢ်လၢသုမၤထီၣ်သုအဒံးဝဲန့ၣ် သုတၢ်မုၢ်လၢ်ကွၢ်စိလၢမတၤဒုလီၤ. သုတကိးလီၤသးလၢပဒိၣ်သုလိၣ်ဘၣ်လၢထံဖိကီၢ်ဖိအနီၣ်ဂံၢ် သုကမၤမတၤဒုလီၤ. ဟါ, သုကိးလီၤသးမ့ၢ်လၢပဒိၣ်မးတဘူၣ် သုလဲၤမၤထီၣ်လၢအဒံးန့ၣ် သုကမၤမၤမတၤဒုလီၤ. သုတၢ်သူၣ်က့ၣ်သုတၢ်သးကါန့ၣ် တမ့ၢ်လၢတၢ်လၢပှၤမၤတၢ်လၢထံကီၢ်အဂီၢ်န့ၣ် တၢ်သူၣ်က့ၣ်တၢ်သးကါန့ၣ်လၢ personal သုတဘၣ်လိၣ်ပာ်ဘၣ်. တၢ်လၢတၢ်ကူၣ်သ့ ပမၤလၢပထံကီၢ်အဂီၢ် ပမ့ၢ်လဲၤသးဟ့ဒၣ်လၢ personal မ့ၢ် သုတၢ်အိၣ်မူဒီးနီၢ်ကးလၢမ့ၢ်အီၤလဲၤလီၢ်ခံဖးယံၤ, မၤနီတမံၤတဂ့ၤ, မၤတၢ်နီတမံၤမံၤတဂ့ၤ, ဟးကွၢ်စုၣ်ကွၢ်လံၤလၢကီၢ်သူလ့ၤအသုးမုၢ်ဒိၣ်တဒူၣ်န့ၣ် ကမၤမတၤ, မ့ၢ်ကီၢ်သူလ့ၤအသုးမုၢ်ဒိၣ်တဒူၣ်အံၤ သုမၤအါဒံအီၤဒီးဝံၤလံ သုပဒိၣ်အီၤဒီးအိၣ်လံ, ဃၣ်ဃၢၤမး နသုတအိၣ်နီတခါခါလၢယၤလၢထံကီၢ်ဒီးပှၤကလုာ်အဂီၢ်လၢသုကဘၣ်မၤဖျါထီၣ်န့ၣ်, မ့ၢ်အိၣ်န့ၣ်မၤထီၣ်လၢသီတခါဒီး လူၤဃုမၤ, လူၤဃုခီၣ်ဖံးထီၣ်ဝဲကိးခါဒဲးတထံၣ် တၢ်အံၤ တၢ်အံၤ, အဝဲသ့ၣ်ဂဲၤဝဲဒၣ်ထံရူၢ်ကီၢ်သဲးနီၤ. အဝဲသ့ၣ်ဂဲၤဝဲဒၣ်, အဝဲသ့ၣ်ဂဲၤဝဲဒၣ်ထံရူၢ်ကီၢ်သဲး နမ့ၢ်ဘၣ်ကွၢ်ကဒါက့ၤကယီကယီန့ၣ် ဒ်သိးဒီးဖိသၣ်တၢ်ဂဲၤလိာ်ကွဲလီၤ. အပျဲၢ်လီၤသးခီလီၤ. အတမ့ၢ်နီၢ်ဆိလၢကမၤလဲၤထီၣ်လဲၤထီၣ်တၢ်ဘၣ်. ယသု ယတဲဒၣ်န့ၣ်သုက့ၤကနၣ်ထံစါ, ယတဲန့ၣ်သုက့ၤကနၣ်ထံစါ, ပှၤမၤထီၣ်ပဒိၣ်, ပှၤကအိၣ်ဖှိၣ်တပှၢ်ဘၣ် ထံချၢကီၢ်ချၢက့ၤလီၤအိၣ်ဖှိၣ်ကမၤထီၣ်ပဒိၣ်, အအံၤပှၤမၤထီၣ်ဒီးအါဒံ, ကမၤထီၣ်ဒီးထံဖိကီၢ်ဖိအါဒံဒီးလံ. တၢ်မုၢ်လၢ်ကွၢ်စိလၢမၤထီၣ်အါဒံတခါအံၤန့ၣ် မ့ၢ်မတၤဒုလဲၣ်. တၢ်လၢပမၤတၢ်ပှဲၤခါလဲၣ်န့ၣ် ကဘၣ်အိၣ်ဒီးတၢ်မုၢ်လၢ်ကွၢ်စိ. ကီၢ်သူလ့ၤအသုးမုၢ်ဒိၣ်မၤထီၣ်ဝဲဒၣ်ကီၢ်သူလ့ၤအါဒံန့ၣ် အဝဲသ့ၣ်အိၣ်ဒီးတၢ်မုၢ်လၢ်ကွၢ်စိ, အ vision အိၣ်, လၢနသုမ့ၢ်သု vision မတၤဒုလဲၣ်. သုက့ၤကွၢ်စၢ်နီၤ, နသုကရၢမိၢ်ပှၢ်န့ၣ် လၢတၢ်လီၢ်ခံကတၢၢ် အိၣ်လၢ DKBA လီၢ်ခံ, အိၣ်လၢ BGF လီၢ်ခံ, အိၣ်လၢ KTLA လီၢ်ခံ, အိၣ်လၢ PC လီၢ်ခံ. အဃိသတးန့ၣ် ယသးခုဒိၣ်မး, သုဒ့တဲဆါကီၢ်သူလ့ၤအသုးမုၢ်ဒိၣ်, သုဒ့ခီၣ်ဖံးအီၤ, သုဒ့တဲလၢတကျၢၤဘၣ်, သုပိာ်အလါကၠီလဲလဲလီၤ. အိၣ်လၢပသ့ၣ်ယဲအံၤ မ့ၢ်နံၤဒီးဘၣ်ကးဘၢကံလၢအိၣ်လၢပသ့ၣ်တဘိ, အိၣ်လၢပသ့ၣ်တခီဘၣ်ကပာ်ဒိၣ်စဲးဖိ မၤဝံၤတၢ်မံက့ၤ မၤအိၣ်မဲာ်က့ၤ. တၢ်သးပှၤမ့ၢ်တဲလၢကီၢ်သူလ့ၤအသုးမုၢ်ဒိၣ်န့ၣ် ပှၤတဲအီၤ သုဘၣ်သး သုမၤထီၣ်ကီၢ်သူလ့ၤအသုးမုၢ်ဒိၣ် သုမၤထီၣ်အါဒံ သုမၤထီၣ်ပဒိၣ်န့ၣ် သုမုၢ်လၢ်ကွၢ်စိမနုၤလဲၣ်. ပမုၢ်လၢ်ကွၢ်စိကီၢ်သူလ့ၤကိး နလဲၤစးဝါစါလၢ KNU မး နမုၢ်လၢ်ကွၢ်စိမတၤဒ်လဲၣ် KNU ကတဲနၤ ယမုၢ်လၢ်ကွၢ်စိယကသူၣ်အီၣ်တၢ်သွၣ်ခိၣ်အကိး. နက့ၤကွၢ်ကဒါကယီကယီ, ဘၣ်မနုၤအဃိသးလၢယတဲလၢ KNU န့ၣ် အတသူၣ်ထီၣ်အကီၢ်ဘၣ်, အသူၣ်ထီၣ်လၢတၢ်သွၣ်ခိၣ်ကီၢ်လဲၣ်န့ၣ် ယကရှင်းပြနသု. တဟါညါန့ၣ် ယအိၣ်ဒီးဝဲဒၣ်ယ special news မ့ၢ်နီၤ. ယဟးကွၢ်တၢ်ကစီၣ်, ယၤန့ၣ် ယ spend more time on the news နီၤ. အဝဲယတဲလီၤလၢကိၤလၤဝါဒီး sorry, အဝဲ ယၤန့ၣ် ယဟးကွၢ်တၢ်ကစီၣ်ဒီတနံၤလီၤ. ယတၢ်ဖံးတၢ်မၤအိၣ်နီတမံၤဘၣ်, နီတမံၤဘၣ် အိၣ်ကွၢ်တၢ်ကစီၣ်လီၤ. အိၣ်ဘှံးဒီတနွံနာ်က့ ဆ့ၣ်နီၤကွၢ်တၢ်ကစီၣ်, တၢ်ကစီၣ်လၢယတကွၢ်ဘၣ်ဒ်န့ၣ် ယက့ၤကွၢ်ကဒါကဲန့ၣ်မ့ၢ်နီၤ. အဃိသတးန့ၣ် အဃိန့ၣ်နီၤ နက့ၤကွၢ်ကဒါစါ ဘၣ်မနုၤလၢယဘၣ်တဲလၢ KNU န့ၣ် အတလီၢ်ကီသူၣ်ထီၣ်ကီၢ်သူလ့ၤဘၣ်, လီၢ်ကီသူၣ်ထီၣ်ဒၣ်တၢ်သွၣ်ခိၣ်အကီၢ်လဲၣ်န့ၣ်, နီၣ်ဂံၢ်တၢ, ခဲခဲန့ၣ် တုၤလၢကမျၢၢ်ထံဖိကီၢ်ဖိဟံၣ်မး အဝဲသ့ၣ်ဟးဒွဲၣ်အူအီၣ်ဝဲဒၣ်ဒံး. နီၣ်ဂံၢ်ခံ, နသုလဲၤကွၢ်ပၠးစၢ်ကွၢ်လၢသုးက့လွံၢ်တဘ့ၣ်န့ၣ် အဝဲဒၣ် သုးရ့ၣ် 10 ဟီၣ်ကဝီၤတဘ့ၣ်လီၤဒ့ က့ၤအိၣ်အဖျၢၣ် 30 ပြည်သူလူထုကို ရောင်းစားတာမှ မကတော့ဘူး သူတို့ကနော်။ ပြည်နယ်လား နိုင်ငံလား မထူထောင်တဲ့အပြင်လေ ဘၣ်လဲၣ် တၢ်သွၣ်ခိၣ်န့ၣ် ပယီၤကိးဒၣ်ယလဲၣ် ဘၣ်လဲၣ် ယန့ၣ် ယနဲၣ်န့ၢ်ပှၤဟဲတူၢ်တန့ၢ်နီတဂၤဘၣ်. ယမ့ၢ်ဘၣ်သးမၤဖုၣ်လီၤဖုၣ်လီၤလီၤ, ယမ့ၢ်ဘၣ်သးမၤထီထီၣ်မၤထီထီၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဟဲဒုးဒိၣ်ယၤနီတစဲးက့ၤ. အဝဲ နသုက့ၤကွၢ်ဘၣ်ဆၣ် တနံၤညါအံၤန့ၣ် ယဘျၢဂီၤဂီၤသီသီန့ၣ် ပှၤဟဲဝဲဒၣ် Yes, political must be vision. They don't have no vision. They just go နဲ့ okay နဒါမြ ဒါကိုလုပ်တယ်ဆိုရင် ငါတို့လိုက်လုပ်မယ်။ ဘာဖြစ်လို့လဲဆိုတော့ ပြည်သူက သူတို့နောက်ကိုလိုက်မှာစိုးလို့ မနာလိုတစ်ခုတည်းနဲ့ ဘာနိုင်ငံကို ထူထောင်မှာလဲ။ ဘာပြည်နယ်ကို ထူထောင်မှာလဲ။ အေး တရားကို အေး KNU လူတွေကတော့ တရားကို ထူထောင်မယ်လေ။ ကတူလေ နိုင်ငံမထူထောင်ဘဲနဲ့ အေး တရားကို သူတို့ထူထောင်မှာ သိလား။ တော်တော်လေးဆိုးနေတဲ့ ခေါင်းဆောင်နော်။ သူတို့က တော်တော်လေးကို ငရဲပြည်ရောက်ချင်တဲ့ကောင်တွေနော်။ အဲ သေခိုင်းကို သေခိုင်းကိုလား။ အေး ကျေးဇူးတင်ပါတယ်ရှင်နော်။ အဃိသတးန့ၣ် သုက့ၤကွၢ်ကဒါဝဲကယီကယီ တၢ်ကိးမံၤဒဲးန့ၣ် copy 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 ဖဲမုၢ်ကန့ၣ် ပှၤအိၣ်တဂၤဟဲကိးယၤ phone စကဲမူတဲဝဲဒၣ် တၢ်တခါဒုးဘၣ်ယမဲာ်တမုာ်ဘၣ်နီၤ တဲဝဲဒၣ်. ယတဲဘၣ်နမဲာ်မ့ၢ်တမုာ် နတဲသ့မုာ် ယၤခိဧါ. အီ တမ့ၢ်ဘၣ် အဝဲတဲဒၣ် အဝဲခ့ယၤတၢ်ကစီၣ်တခါ တၢ်ကစီၣ်တခါန့ၣ် ယဒိးန့ၢ်ဘၣ်လၢပှၤအါဂၤအိၣ်လီၤနီၤ. ပယၤဝဲဒၣ် ယဒိးန့ၢ်ဘၣ်လၢပှၤအါဂၤအိၣ်လီၤ ဘၣ်ဃးဒီးတၢ်ကစီၣ်တခါအံၤ လၢသုးက့ဃုန့ၣ် ပှၤကညီဂ့ၤန့ၣ် မ့ၢ်ဝဲလီၤန့ၣ် ယဲၢ်မၢ ကါန့ၣ် ကါကစၢ်န့ၣ် ကါကစၢ်န့ၣ်မး အစုန့ၣ်ဘၣ်အီၣ်ဒီယုၢ်ဂၤလၢ အဝဲဒၣ်ကါအမးချၢလီၤ. ဂ့ၤအါ နထုးလီၤနစုတဘူၣ် နထုးလီၤဒီးတုၤက့ၤတက့ၤဒီး နထုးလီၤနစုတုၤက့ၤက့ၤ နဘၣ်မၤဃးနစုယဲလီၤတၢ်ဘၣ်ဟ့ၣ်က့ၤ အဃိန့ၣ် အဝဲသ့ၣ်လဲၤဝဲတကုာ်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 လီၤန့ၣ် အဝဲသ့ၣ်လဲၤတုၤဝဲလၢ သ့ခါညီနီၤဂ့ၤ, သ့ခါညီနီၤဂ့ၤန့ၣ် အဝဲကဲဒၣ်ဘိးဒးဘီသ့ၣ်, အဝဲဒၣ်ဘိးဒးဘီသ့ၣ် အ PDF သ့ၣ်တဖၣ်မး, အ PDF သ့ၣ်တဖၣ် အဝဲ အဂ့ၤ DKBA ဃ့ယဲၢ်မၢ, KNU ဃ့ယဲၢ်မၢ, PC တပာ်ဖဲန့ၣ် သုးက့ဃုန့ၣ် ဘံဝဲဒၣ် PDF န့ၣ် ဃ့ဝဲဒၣ် တကလးလၢယဲၢ်မၢ, သုက့ၤဆိကမိၣ်စ့ၢ် KNU န့ၣ် အတၢ်အိၣ်မူန့ၣ် သုက့ၤကွၢ်စ့ၢ် မ့မ့ၢ်လၢကီၢ်သူလ့ၤအသုးမုၢ်ဒိၣ်ခီဒ်န့ၣ် တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢထၢတၢ်ခိတၢ်သွဲဘၣ်, ဒီးအတၢ်တထၢစ့ၢ်ကီးဘၣ်, အတၢ်တလီကီအီၣ်ကမျၢၢ်ထံဖိကီၢ်ဖိ အကပၢၤထံကဝါထံလၢ ကဘၣ်အီၣ်ဘၣ်ဘျီဒ်န့ၣ် ပှၤကဘၣ်ဆူၣ်တီဘၣ်ခီဒ်န့ၣ် အဝဲသ့ၣ်တလီကီအီၣ်ဘၣ်အဃိသတးန့ၣ် တထၢဝဲဒၣ်ဘၣ်ဒီးတအ့ၣ်လိာ်သးစ့ၢ်ကီးဘၣ် မ့ၢ်ဧါ. ပှၤတဒိးထၢတၢ်ခိတၢ်သွဲဘၣ်, တထၢဘၣ်. သုးက့လွံၢ်နာ်က့ KTLA တထၢတၢ်ခိတၢ်သွဲဘၣ်. ပှၤတဒိးထၢဘၣ် တထၢဘၣ်. အိၣ်လၢကစၢ်လီၤ အိၣ်လၢကစၢ်ဝဲဒၣ်လီၤ. ဘၣ်ဆၣ်နာ်က့ KNU ကွၢ်ဝဲဒၣ်တမုာ်ဘၣ်လီၤမၢ်လီၤမၢ်. နသုက့ၤကွၢ်ကဒါစ့ၢ် နသု KNU န့ၣ် အဝဲဒိးထၢဒၣ် PDF အတၢ်ခိတၢ်သွဲလၢကညီကီၢ်ဟီၣ်ကဝီၤအပူၤ ကီၢ်သူလ့ၤသုးမုၢ်ဒိၣ်အတဟ့ၣ်ဝဲတၢ်ခွဲးတၢ်ယာ်ဘၣ်, ကဲပှၤကညီအသုးမုၢ်ဒိၣ်လီၤ. ထားလိုက်ပါတော့, သူတို့က သူတို့ သူများမကြိုက်ဘူးလေ, ထားလိုက်ပါတော့. ဘၣ်ဆၣ်သနာ်က့န့ၣ် နက့ၤကွၢ်စ့ၢ်အိၣ်တဘျီ ပှၤလဲၤအိၣ်ဖှိၣ်န့ၣ် ဘီကၠီနံၤဃ့ထီၣ်ဝဲဒၣ် PC ကထုးလီၤက့ၤဝဲဒၣ်အဂ့ၤခံဖျၢၣ်, တဲဒၣ်ထုးလီၤက့ၤ နဲနဲနၤအီၤန့ၣ် နဘၣ်ထုးလီၤက့ၤနဂ့ၤခံဖျၢၣ်, PC တထုးလီၤဝဲလဲၣ်, ဖု PC နာ်က့ ကထုးလီၤမးမတၤဒ်လဲၣ်, PDF မး ပှၤဒိးထၢအီၤဒံးဒီး ပယီၤဖိမးပှၤဒိးထၢအီၤဒံးဒီး ပှၤကညီဂ့ၤအီၤဒ်န့ၣ် ဒိးထၢဒၣ်တဂ့ၤန့ၣ် ယဲၢ်ပီၢ်, ပယီၤ PDF အီၤဒ်န့ၣ် တဂ့ၤန့ၣ် တကလးယဲၢ်မၢ, န့ၣ်သုက့ၤဆိကမိၣ်စ့ၢ်သုပှၤကညီဖိ, နသုခီၣ်သုနၢ်မၤန့ၢ်က့ၤမတၤတဂၤတၢ်မၤလဲၣ်န့ၣ်, အပှၤကညီဒ်န့ၣ် ဆီၣ်သနံးဝဲဒၣ်, PDF ဒ်ကၠီၤကဖီထီၣ်ဝဲ ဝံသကါဒံးဘၣ်န့ၣ် လၢ PDF က့ၤဝဲလၢ သ့ခဲညီနီၤဧါ မတၤဒုညီနီၤတဖျၢၣ်န့ၣ်, ကမျၢၢ်ထံဖိကီၢ်ဖိအိၣ်လၢကါပူၤ, ပှၤတဲဒၣ်လၢပှၤကစၢ်ကျိၤကျါ ပှၤနံၤသ့ၣ်, နဒိၣ်ဘၣ်ယံၤန့ၣ်ဒၣ်လဲာ်, တုၤလၢပှၤနံၤမးတန့ၢ်ဘၣ်, ဂ့ၤအံၤတဖျၢၣ်န့ၣ်, သုက့ၤဆိကမိၣ်ပၠးစ့ၢ်ဒံး, ဟဲဟံးတၢ်စိတၢ်ကမီၤလၢပှၤကညီအကီၢ်ပူၤနထံၣ်ဧါ, န KNU န့ၣ် အတၢ်စိတၢ်ကမီၤအပတီၢ်တမံၤမးတအိၣ်လၢၤဘၣ်ကဲ မ့မ့ၢ်လၢပှၤဖီၣ်စုကဝဲၤလၢအဂၤန့ၣ် ပှၤကညီဖီၣ်စုကဝဲၤန့ၣ် မၢပာ်လီၤစးဝဲဒၣ် အဂ့ၤ, ပယီၤခီဒ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢလၢပှဲၤပှဲၤတကးဒံးဘၣ်န့ၣ် ဒိးထၢပၠးဝဲဒၣ်အဂ့ၤသ့ၣ်တဖၣ်န့ၣ် အါနမးဒံးလၢပှၤကညီအဂ့ၢ်ဒံး, ဝံၤ, တကးဒံးဘၣ်န့ၣ်, ပှၤဟ့ၣ်လီၤစ့လံန့ၣ် ပှၤဃ့စီၤ, ပှၤတဲအီၤ, ခုစယၤထောင်, 15000 မလုပ်နဲ့လေ, 10000 ယူၤ, ပေးလား မပေးဘူးလား, နင်တို့မပေးရင် ကားပေါ်ကနေဆင်း, ပြန်စဉ်းစားကြည့်စမ်း, မင်းအောင်လှိုင် မၤနၢၤနသု, ဟဲမၤသံသုပှၤကလုာ်လၢထံလီၢ်ကီၢ်ပူၤ, လၢကျိဖးဒိၣ်ချံလၢကဘီယူၤဖဲအံၤဖဲန့ၣ်, အအံၤသု ဟ့ၣ်လီၤတၢ်ခွဲးတၢ်ယာ်ဒီးကဒီးလၢပယီၤဒီးလီၤ. သုပှၤကလုာ်ဟးထီၣ်ဟးလီၤန့ၣ် ဘၣ်ပျံၤကဒါ, န့ၣ်သုအရည်အချင်းအိၣ်ဧါန့ၣ်, ဟါ, သုအရည်အချင်းအိၣ်ဧါ, ကမျၢၢ်တဲကဒီးဝဲဒ်လဲၣ်. ကမျၢၢ်တဲကဒီးဝဲဒၣ် ပလဲၤတလၢဝဲပှၤကညီဂ့ၤ ပှၤကညီကီၢ် ပလဲၤကဒီးလၢပယီၤဝ့ၢ်ပူၤန့ၣ်, ပယီၤမးတထၢကၢၢ်လိာ်ပှၤတၢ်ခိတၢ်သွဲဘၣ် တဲဝဲဒၣ်. နအိၣ်ခိးကွၢ်ပၠး, နမၢစါ အဝဲဒၣ် PDF ထီဒါလၢမ့ၢ်အီၤလဲၣ်လဲၣ်တဂ့ၤ, ကဲသိးလၢညါခါ အောင်ဆန်းစုကြည် အခေတ်န့ၣ်, သုးက့တၢဒီတဘ့ၣ်န့ၣ် ဃုထၢဝဲဒၣ် အခိၣ်အနၢ်န့ၣ်လၢ အောင်ဆန်းစုကြည် NLD ပဒိၣ်န့ၣ် ခီဖျိလၢအကစၢ်ပဒိၣ်တဂ့ၤဘၣ်, အကစၢ်ပဒိၣ်န့ၣ် ထံဖိကီၢ်ဖိတနာ်အီၤလၢၤဘၣ်အဃိန့ၣ် ဘၣ်ဟးကိးက့ၤပှၤကညီဃၣ်ဃၢၤလၢပဒိၣ်န့ၣ်, အန့ၣ်သုကစၢ်တၢ်ဂံၢ်စၢ်ဘါစၢ် သုကစၢ်တၢ်အီၣ်တူၢ်အီၣ်ကျိၤတဘၣ်ကျဲဘၣ်အဃိန့ၣ်လီၤ. သုကဲခိၣ်ကဲနၢ်သု အီၣ်န့ၣ်အီၣ်ဟီ တတဲဘၣ်, အီၣ်ကွၢ်အီၣ်ကွၢ်ယဲန့ၣ်ဟီ. အဃိသတးန့ၣ် သုက့ၤဆိကမိၣ်ပၠးစါ, ပယီၤန့ၣ် ထၢတၢ်ခိတၢ်သွဲန့ၣ်, PDF ထၢတၢ်ခိတၢ်သွဲန့ၣ်, KTLA န့ၣ် တဒိးထၢဝဲတၢ်ခိတၢ်သွဲဘၣ်. KTLA တဒိးထၢဝဲတၢ်ခိတၢ်သွဲဘၣ်. ဝံၤန့ၣ် ဖဲအယ့ၢ်ပူၤန့ၣ် ဟးမၤနၢၤအီၣ်ပၠးဝဲဒၣ်, ဟးတဲအၢတဲသီပၠးဝဲဒၣ်, ဟးသၢဝဲဒၣ်တၢ်ကစီၣ်သန့လၢအဒိၣ်အထီသ့ၣ်တဖၣ်န့ၣ် ကတဲအၢတဲသီတၢ်, ဒ်သိးဒီးလၢ ပှၤကညီ PDF တကပၤ ကဆိကမိၣ်ကမၣ်ထီၣ်ဝဲပှၤတဒူၣ်အံၤကဲသဘိ, ဒီးလၢအဝဲဒၣ်ပယီၤတကပၤ ကဆိကမိၣ်ဝဲဒၣ်ပှၤတဒူၣ်အံၤကဲသဘိ, ဒီးအထံဖိကီၢ်ဖိတကပၤ ကဆိကမိၣ်ကမၣ်ဝဲဒၣ်. အန့ၣ်န့ၣ် သု KNU သုဘၣ်သ့ၣ်ညါလၢ အဦးစားပေးဝဲဒၣ်ကလုာ်ဂၤအါတမးဒံး သုကစၢ်ပှၤကလုာ်န့ၣ် 1988 ပယီၤဟဲထီၣ် လၢပပှၤကညီဖိကျါ ပဒိးအီၣ်ဒိးအီ တုၤလၢမုၢ်တနံၤန့ၣ် အမၤကဲဘျုးကဲဖှိၣ်ပှၤကညီကီၢ်ပှဲၤမံၤလဲၣ်. အောင်ဆန်းစုကြည် ကဲထီၣ်ပယီၤပဒိၣ် 5 နံၣ် မၤကဲဘျုးကဲဖှိၣ်တၢ်လၢပဝဲဒၣ်ကရင်ပြည်နယ်ပှဲၤမံၤလဲၣ်. နီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် စ့ၢ်တကဝၤဘၣ်လဲၣ်. ကွဲးထူဝ့ကဲပယီၤတၢ်မဲာ်ချံလီၤဒီး တအီနံၤအိၣ်လၢ ဝဲၢ်တကူၣ်ဟဲထီၣ်ဒီးတကျၢၤသံတကျၢၤခီ ပှၤကညီ history နီတမံၤမံၤဘၣ်. အဃိန့ၣ် ကပၢကပြးဝဲဒၣ်တၢ်ယဲယဲအံၤန့ၣ် သုးက့တၢ ကအံၣ်ကအိၣ်လၢပိာ်ဘံၣ်ဖီခိၣ်, ပိာ်ဘံၣ်န့ၣ် ဟဲမၤထီၣ်ကၠိလၢဖဲန့ၣ်, ပိာ်ဘံၣ်တလဲၤခးအဝဲသ့ၣ်နီတခီခီဘၣ်. အိၣ်ဝဲသ့ၣ်လဲၤခးပိာ်ဘံၣ်လီၤ. ဝံၤဘျီန့ၣ် တဲလီၤလၢတၢ်ကစီၣ်ပူၤန့ၣ် တဲဝဲတဲသီပိာ်ဘံၣ်လီၤ. ဝံၤန့ၣ်လဲၤခးပိာ်ဘံၣ်လီၤ. KNLA တဒူၣ်န့ၣ် သုလဲၤနၢ်ဟူပိာ်ဘံၣ်တီၢ်ကမျၢၢ်ပှဲၤဘျီလဲၣ်. ပိာ်ဘံၣ်ခးသံကမျၢၢ်ပှဲၤဘျီလဲၣ်. ပှၤကညီဟးခးသံအကမျၢၢ်န့ၣ် အိၣ်ဒၣ် KNU အပှၤတဒူၣ်န့ၣ်လီၤ. လဲၤခးပိာ်ကျိလၢသဝီပူၤ, အ KNLA သုးလၢသုးက့တၢတဒူၣ်န့ၣ်, အီသံးမူမူန့ၣ် လဲၤလီၤခးပိာ်ကျိလၢသဝီပူၤန့ၣ်, ပှၤမုၢ်ပှၢ်ဘၣ်ပျံၤ ဝံၤန့ၣ်ကအီၣ်ပှၤဆီန့ၣ် ကအီၣ်ပှၤဆီလီၤ. ကဟံးပှၤမါန့ၣ် ကဟံးပှၤမါလီၤ. အဝဲသ့ၣ်သူဝဲဒၣ် အဝဲသ့ၣ်သနူန့ၣ် ဒ်သိးဒီးလၢပယီၤသုးမီၤစိရိၤအသနူလီၤ. သုလီၢ်ကီၢ်သူဖိသူဝၤလၢပှၤအီသံးဖိဧါ, လဲၤဃုလၢသုးက့တၢန့ၣ် ကယဲၢ်မ့ၢ်ပှၤအီသံးဖိတဒူၣ်န့ၣ် မ့ၢ်အီသံးမ့ၢ်တမူဘၣ် လဲၤခးပယီၤတဘူၣ်နီတဂၤဘၣ်. အီသံးမ့ၢ်တမူဘၣ်န့ၣ် မ့ၢ်တဲပယီၤဟဲဝဲလီၤလၢသဝီပူၤလံန့ၣ် စံၣ်တၢ်ညါ မ့မ့ၢ်လၢအီသံးမူ, အီသံးမူဝဲမ့ၢ်, လၢမဟါမဟါမဟိကတနံၣ်န့ၣ်, အီသံးမူ, ပှၤတဲလၢပယီၤသုးဟဲဝဲလီၤလၢသဝီပူၤ, ကၠီၤထီၣ်လၢကျိတဂၤတခိၣ်သၢဂၤန့ၣ်, လဲၤလီၤလၢပယီၤအိၣ်န့ၣ် မူမးမး, ပှၤခးမသံမသၢဒုလၢာ်, အန့ၣ်ကညီတၢ်ထူၣ်ဖျဲးသုးမုၢ်ဒိၣ်, လၢသုးက့တၢအကံၢ်အကီ, မ့ၢ်လၢဒူ, မ့မ့ၢ်လၢဟၢသထိန့ၣ် ခးလဲလိာ်လီၤ. မ့မ့ၢ်လၢဝဲတက့န့ၣ် မုၢ်ဝါထီၣ်အီသံး မုၢ်ဟါလီၤအီသံး, ပှၤသုးဖိတဒူၣ်န့ၣ်, ဝံၤန့ၣ်ပှၤဒံၣ်ပှၤဖိန့ၣ် ဘၣ်ထီၣ်ကၠိ, လဲၤကိးပှၤမိၢ်န့ၣ်, မၢလီၤနဖိ, မၢလီၤနဖိ, ပှၤမိၢ်န့ၣ်ဘၣ်လဲၤထီၣ်လၢက့, ပှၤထီၣ်က့မ့ၢ်တဝၤန့ၣ် ပှၤကစၢ်ဘၣ်ဟဲထီၣ်ကိးန့ၢ်ပှၤဖိလၢဒဲကဝီၤအပူၤန့ၣ်, က့ၤလီၤကိး, က့ၤလီၤကိး, ဝံၤန့ၣ်ပှၤဖိန့ၣ်, တမ့ၢ်လၢပှၤလဲၤကဲသုး ပှၤအိၣ် 13 နံၣ် 14 နံၣ် လဲၤကဲသုးနာ်က့ဒီး တမ့ၢ်လၢလဲၤဒိးမၤဝဲဒၣ်တၢ်မၤလိ, တမ့ၢ်လဲၤဒိးထီၣ်ဝဲတၢ်မၤလိ, က့ၤကိးဒၣ်လၢအဟံၣ်န့ၣ် မ့ၢ်ဘၣ်က့ၤကွၢ်ပနၢ်, ဘၣ်က့ၤကွၢ်ကျိာ်ဧါ, ဘၣ်ကွၢ်န့ၢ်အဝဲသ့ၣ်ဖိဧါ, မ့ၢ်ဘၣ်ဖီန့ၢ်အဖိအမါသ့ၣ်တဒူၣ်န့ၣ် အတၢ်အီၣ်တၢ်အီဧါ, ဘၣ်ကွၢ်န့ၢ်အဝဲသ့ၣ်ပရီၢ်ပၢၢ်ကျိာ်ဧါ, အန့ၣ်သုးက့တၢအတၢ်အိၣ်မူ, တၢ်ပၢတၢ်ပြးလၢ KNU အဖီလာ်န့ၣ်, ဝံၤန့ၣ်မီၤဆၣ်တဂၤန့ၣ်, ကရူၢ်ခိၣ်ဖဲသုးက့တၢတဒူၣ်န့ၣ်, တဂ့ၤနီတဂၤဘၣ်. မၤအၢမၤသီထံဖိကီၢ်ဖိတကးဒံးဘၣ်န့ၣ်, ထံဖိကီၢ်ဖိမ့ၢ်တဲထီၣ်တၢ်န့ၣ်, သုဘၣ်သးသုလီၤမၢ်, တၢ်န့ၣ်တမ့ၢ်လၢသုကပၢ democracy, သုပၢမ့ၢ်အီၤလဲၣ်တၢ်ဖံးတၢ်မၤ, တၢ်န့ၣ်သုပၢန့ၣ်ဒ်သိးဒီး communist လီၤ. သုမ့ၢ်ဝံၤဘျီကမျၢၢ်ဖိဘၣ်ဝံၤ, အန့ၣ်န့ၣ်အသုတၢ်အိၣ်မူ, ဒ်သိးဒီးလၢဟ့ၣ်စိဟ့ၣ်ကမီၤဒၣ် PDF လၢသုးက့ဃုထၢတၢ်ခိတၢ်သွဲန့ၣ်, အကစၢ်ပှၤကလုာ်အီၤဒ်န့ၣ်, ဖဲးဝဲ, မ့မ့ၢ်လၢပယီၤန့ၣ်, ဒိးဝ့ၤလီၤဝဲဒၣ်လၢအဝဲသ့ၣ်ကျါန့ၣ် ဒိးဝ့ၤလီၤဝဲဒၣ်. နကွၢ်စၢ်ဝဲသုးက့တၢသုးက့ခိၣ် စီၤမ့ၣ်ထွ့တဂၤန့ၣ်, အကျၢၤမတၤဒ်လဲၣ်. ကဲသုးဒံးခါဒီးဟးခးတၢ်လဲၣ်မူထီၣ်ထံၣ်မုၢ်နုာ်တထံၣ်, ဝံၤဘျီဟဲက့ၤဆ့ၣ်နီၤအီသံး, ဟဲက့ၤဆ့ၣ်နီၤအီသံး, ခီဖျိလၢအမၤသကိးလၢပယီၤအဃိန့ၣ်, ထီၣ်ဘၣ်သုးက့ခိၣ် ထီၣ်ဘၣ်ဒီးသုးက့ခိၣ်တထံၣ်န့ၣ်မၤမနုၤလီၤ. အိၣ်ဒီးယံၤလၢတၢ်ဆါဟံၣ်အပူၤန့ၣ်, ဝံၤဘျီစံၣ်လီၤဒီးဒ်စီၤမ့ၣ်ထွ့မၤမနုၤလီၤ. ဆ့ၣ်နီၤအီသံး, တၢ်လၢသုးက့တၢန့ၣ် သုမ့ၢ်လိၣ်ဘၣ်သုဝၤ ပှၤတဲဒၣ်, ပှၤတဲဒၣ်ဟၢ နသုဝၤမ့ၢ်အီသံးန့ၣ် အဝဲဒၣ်ထၢယၤ, သုလီၢ်ကီၢ်သုဝၤလၢအီသံးဆူၣ်န့ၣ်, လဲၤဃုလၢသုးက့တၢန့ၣ် ဝဲန့ၣ်ဝဲဒၣ်ထၢတံၢ်လီၤဝဲန့ၣ် လၢသုးက့တၢန့ၣ်, ပှၤအယဲၢ်သမါ ဘိသဲးသဲး, ဆ့ၣ်နီၤန့ၣ်အီသံးလီၤ မၤနီတမံၤဘၣ်ရှ့, မ့ၢ်န့ၣ် အမုၢ်ပှၢ်မ့ၢ်တဲန့ၣ် ခးပိာ်ကျိလီၤ. ပှၤသုးက့တၢတၢ်အိၣ်မူ, ခဲခဲအံၤန့ၣ် အဝဲသ့ၣ်န့ၣ် ဟးသ့ပှၤဟံၣ်ပှဲၤဖျၢၣ်လံလဲၣ်, လၢပှၤဖိတလဲၤကဲသုးဘၣ်, ဟးသ့ပှၤဟံၣ်ပှဲၤဖျၢၣ်လံလဲၣ်, လၢပှၤဖိတက့ၤလီၤအိၣ်လၢတၢ်လီၢ် ကစၢ်လီၢ်ကစၢ်ကျဲဘၣ်, ဖိသၣ်ထီၣ်ကၠိဒီး ကိးမးကိး, ကိးမးကိး သုပၢသုပြးတၢ်မ့ၢ်သ့မ့ၢ်ဘၣ်န့ၣ်, သုတဘၣ်လိၣ်ဟးထၢကရီသုးဘၣ်. ပှၤညီလၢဘၣ်သးလဲၤကဲသုးဒီဒူၣ်, မဲၢ်စီၤပူၤ, ဘီကီးပူၤ, ပှၤကညီဒီဒူၣ်ဒီထၢ, ဘၣ်သးကဲသုး, ဘၣ်သးမၤလၢထံကီၢ်ဒီးပှၤကလုာ်အဂီၢ် ခီဖျိလၢသုတပၢတၢ်ပြးလၢတၢ်ပၢတၢ်ပြး, သုးအီၤဒီးသုတမၤလၢသုးကျဲ, ပဒိၣ်အီၤဒီးသုတမၤလၢပဒိၣ်ကျဲဘၣ်အဃိသတးန့ၣ်, ဖိဒံဖိသၣ်စံၣ်ဖျိးလၢဘီကီးဘၣ်ဖံးအီၣ်မၤအီၣ်, သုလဲၤကွၢ်စၢ်ဘီကီးန့ၣ် အိၣ်ကနဲၣ်သုပှၤကညီကလုာ်လီၤ. အန့ၣ်န့ၣ်သုတၢ်ဆၢကတီၢ်အိၣ်ဒံးလၢသုကခးသံလိာ်သးကဒဲကဒဲ, အန့ၣ်သုတၢ်ဆၢကတီၢ်အိၣ်ဒံးလၢသုကဟးဒွဲၣ်ကမျၢၢ်ဟံၣ်, အန့ၣ်သုတၢ်ဆၢကတီၢ်အိၣ်ဒံးလၢကမၤအါထီၣ် gate လၢသုကညီကီၢ်ပူၤန့ၣ် စီၤမ့ၣ်ထွ့န့ၣ်, အဝဲဒၣ် စီၤမ့ၣ်ထွ့န့ၣ် အမၤသကိးလၢပယီၤ, တုၤလၢကခဲအံၤလီၤနဟါ အကလဲၤပဒိးပဒါလၢ ပအိၣ်ခိးဟၢ ပိာ်ဘံၣ်မ့ၢ်ဟဲက့ၤဒီးဟဲက့ၤ, ပပှၤဒ်ပလိၣ် ပိာ်ဘံၣ်မးတအၢထဲသိးဒီးစီၤမ့ၣ်ထွ့ဘၣ် သုဘၣ်သ့ၣ်ညါ ပှၤဘါတၢ်လၢပှၤကစၢ်ကျိာ်ကျါဒီးကွၢ်တမုာ်ဘၣ်. ပှၤဘါတၢ်နာ်က့အိၣ်လၢပှၤသုးနာ်က့ တမ့ၢ်ပှၤခးသံပှၤကမျၢၢ်, တမ့ၢ်ပှၤမၤတံာ်တာ်သုနီတမံၤ, သုတဘၣ်သးခးတၢ်ဘၣ်, သုဟးတဲလၢပိာ်ဘံၣ်မၤတံာ်တာ်, သုတဘၣ်သးခးတၢ်ဘၣ်, သုတဲလၢ BGF မၤတံာ်တာ် သုတၢ်အိၣ်မူန့ၣ် အိၣ်မုာ်ကဲန့ၣ်, အအံၤသုးက့ယဲၢ်န့ၣ် ဘိလၣ်ကဲဧါ, ထုးလီၤက့ၤအပှၤလၢာ်လံ, ဖံးဒၢဝဲဒၣ် BGF အိၣ်က့ၤ အိၣ်သုးရ့ၣ်ခံရ့ၣ်န့ၣ်, တၢ်တအိၣ်နီတမံၤမံၤလၢၤဘၣ်, BGF တအိၣ်ဖဲန့ၣ်နီတဂၤဘၣ်, BGF က့ၤလီၤအိၣ်လၢမၠဲၣ်ကၠံငိၤလၢာ်လံ, BGF က့ၤလီၤအိၣ်ဝဲလၢမၠဲၣ်ကၠံငိၤန့ၣ် အဘၣ်လဲၣ်, အမ့ၢ်အိၣ်ဖဲန့ၣ် ပယီၤမၢအဝဲသ့ၣ် ပယီၤဃ့အဝဲသ့ၣ်တၢ်မၤစၢၤလဲလိာ် ပယီၤမၢအဝဲသ့ၣ်အဃိန့ၣ် တအဲၣ်ဒိးမၤဝဲဒၣ်ပယီၤတၢ်မၤလၢၤဘၣ်အဃိန့ၣ် အဃိန့ၣ် အဝဲဒၣ် အသုးခိၣ်သုးနၢ်န့ၣ် ထုးလီၤက့ၤအဝဲသ့ၣ်လၢမၠဲကၠံငိၤန့ၣ် အသုးရ့ၣ်န့ၣ် ပာ်တ့ၢ်က့ၤဝဲ, ပှၤတက့ထီထီၣ် KNLA ဘၣ်နာ်က့, ပှၤမ့ၢ်တမၤၡိးသုကျဲဘၣ်န့ၣ် အတဘၣ်အီၤ. လၢညါခါအီၤသုတဲ BGF ဆှၢပယီၤ, BGF န့ၣ်ကဲပဒုၣ်ဒါ BGF တဆှၢလၢပယီၤဘၣ်ဒီး အဝဲဒၣ် BGF တဂ့ၤဘၣ်. BGF တြီဆၢကမျၢၢ်အီၤဒီး BGF တဂ့ၤဘၣ်. ပှၤတမၤပျၢ်သးတၢ်ဘၣ်န့ၣ် လၢသုကစၢ်ခီနၢ်ဟူဧါ. KNLA အဝဲဒၣ်သုးခိၣ်သုးနၢ်တဒူၣ်န့ၣ် အပှၤကညီအီၤဒီးတအိၣ်ဘၣ်. အပှၤလၢသုးက့ယဲၢ်န့ၣ် သုလဲၤကွၢ်ဘၣ်စး, ပှၤသုးဖိအိၣ်ကလီလၢတၢ်ချၢဒီဒူၣ်, ပှၤသုးဖိအဂၤ 50 ကျိအခိၣ် 20 လီၤ. လၢမုၢ်တလါဂီၢ်တလါဂီၢ် လဲၤထုးတၢ်ခိတၢ်သွဲ ဟဲက့ၤတုၤလၢ စဲးဘ့ကါန့ၣ် က့တဒူၣ်န့ၣ်လဲၤပာ်ဝဲဖဲလဲၣ်. ဟါ, က့တဒူၣ်န့ၣ် သုလဲၤပာ်ဖဲလဲၣ်, သုတပှ့ၤကျိပှ့ၤဝၣ် သုတပှ့ၤတၢ်နီတမံၤမံၤ. အအံၤ တၢ်ကူၣ်ဘၣ်ကူၣ်သ့တကပၤ သုးက့တၢ Junior College ကစဲးထီၣ်ကၠိ, ကၠိဖိသ့ၣ်တဖၣ်န့ၣ် တၢ်တအိၣ်နီတမံၤဘၣ် တကးဒံးဘၣ်န့ၣ် ပှၤကညီလၢလဲၤအိၣ် border သ့ၣ်တဖၣ်န့ၣ် တၢ်အီၣ်တၢ်အီမးတအိၣ်ဘၣ်. ဝံၤန့ၣ်သုးက့တၢန့ၣ် အတၢ်အိၣ်မူအိၣ်တခါ, ပှၤမ့ၢ်ဘၣ်သးဆီၣ်ထွဲမၤစၢၤဘၣ်သး ပှၤကၠိဖိသ့ၣ်ဂ့ၤ border မ့ၢ်ဂ့ၤ, တၢ်တမံၤဂ့ၤတမံၤဂ့ၤလၢသုးက့တၢအပူၤန့ၣ် ကဘၣ်လဲၤခီဖျိလၢသုးက့ခိၣ်, ကဘၣ်လဲၤခီဖျိလၢကီၢ်ရ့ၣ်, ကဘၣ်လဲၤခီဖျိလၢကရူၢ်, ကမျၢၢ်ဆီၣ်ထွဲကမျၢၢ်လၢကဘၣ်လဲၤခီဖျိလၢအဝဲသ့ၣ် တၢ်အိၣ်မူ ဝံၤန့ၣ်ပှၤတဂၤန့ၣ် မ့ၢ်ဟဲမၤစၢၤတၢ်န့ၣ် ကွၢ်ဒၣ်မ့ၢ်လီၤဆီတကဲးန့ၣ် ကဲပယီၤတၢ်မဲာ်ချံ, ပှၤတဂၤန့ၣ် မ့ၢ်မၤတၢ်တမံၤမံၤတမံၤန့ၣ် ကဲပယီၤတၢ်မဲာ်ချံ, ပယီၤတၢ်မဲာ်ချံလၢသုကစၢ်ကီး ဝဲဒၣ်ပတတဲသုးက့လွံၢ်ဘၣ် ပတဲသုးက့နွံဘ့ၣ်လၢာ်လီၤ. ကဲသိး KIC တၢ်ကစီၣ်လီၤန့ၣ် ပလၢကဲန့ၣ် တဟဲက့ၤမၤသကိးလၢ KNLA အမ့ၢ်တဟဲက့ၤမၤသကိးတၢ်ဘၣ်. ဘၣ်ဆၣ်သနာ်က့ ပှၤက့ၤအိၣ်လၢပှၤကစၢ်လီၢ်လံဒီး တမ့ၢ်လၢပှၤအိၣ်န့ၣ်လၢသုတဟီၣ်ကဝီၤအပူၤ သုသးတမုာ်ဒံးဘၣ်နီၤ. ပှၤကညီလၢဆှၢဝဲဒၣ်ကရၢလီၤဖးလၢပယီၤ ကဘၣ်လဲၤမၤန့ၢ်ပယီၤတၢ်န့ၣ် ကရၢမိၢ်ပှၢ်လီၤ. ဆီၣ်သနံး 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 ဆီၣ်သနံးတပှၢ်တၢၢ်ဒီး ထွံၣ်တအ့ၣ်ဘၣ်. တရီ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  ထွံၣ်ကစံၣ်လၢအစ့ၣ် လဲၤတရီအစ့ၣ် ထွံၣ်ကစံၣ်လၢအထွဲ တရီလၢအထွဲ ထွံၣ်ကစံၣ်လၢမုၢ်ထီၣ် လဲၤတရီလၢမုၢ်ထီၣ်. ပှၤစံၣ်တဘၣ်လၢၤဘၣ် မ့ၢ်အီၤကဘၣ်အ့ၣ်သုန့ၣ် ပှၤက့ၤအ့ၣ်ကဒါသုန့ၣ် ခီဖျိလၢသုလီၤဆါမဲာ်, ပှၤက့ၤအ့ၣ်ကဒါသုန့ၣ် ခီဖျိလၢသုတၢ်အိၣ်မူန့ၣ် သုမၤတဘၣ်ဘၣ် သုမၢပှၤအ့ၣ်သုအဃိန့ၣ်, အန့ၣ်န့ၣ် KNU အတၢ်အိၣ်မူ, အဝဲသ့ၣ်ကဲကရၢမိၢ်ပှၢ်သ့ၣ်လၢကမၤဖှိၣ်မၤ, ကမၤဖှိၣ်တၢ်ကတဲတၢ်အဲၣ်တၢ်ကွံတအိၣ်နီတထံၣ်, ကဘၣ်မၤဖျီမၤဆှဲ, ပတူၢ်လိာ်ပှၤတဒူၣ်တသ့ဘၣ်, ပမၤတၢ်ခဲတသ့ တမ့ၢ်အဝဲသ့ၣ်ကဘၣ်လဲၤလၢတၢ်မဲာ်ညါ, ပျၢ်လီၤဝဲဒၣ်သုးမုၢ်သံၣ်ဘိတဒူၣ်န့ၣ်, အတၢ်သံတၢ်တဒူၣ်န့ၣ်, တမ့ၢ်လၢအဝဲသ့ၣ်ကစၢ်လဲၤ သုက့ၤကွၢ်စၢၤဝဲအဝဲသ့ၣ်ကံၢ်အကၠီန့ၣ်မး, အအံၤတဲဒၣ်မ့ၢ်အ ကီၢ်ကရ့ၣ်န့ၣ် ပယီၤတိတန့ၢ်လၢၤဘၣ်, ပယီၤတိတန့ၢ်ဘၣ် နာ်က့ပှၤကွံာ်သုလၢကျိဖးဒိၣ်ကိးနံၤဒဲးန့ၣ် မ့ၢ်တသံတဂၤသံတဂၤ မ့ၢ်တဘၣ်ဒိတဂၤဘၣ်ဒိတဂၤ နကွၢ်လၢညါခါ PC က့ၤလီၤန့ၣ်မး, လဲၤလၢ PC တၢ်လီၢ်န့ၣ် လဲၤဆဲးဘိ, လဲၤဆဲးဘိ, ပှၤသ့ၣ်ညါဒီဒူၣ်ဒီးထၢဖဲန့ၣ်ခါန့ၣ် တၢ်ကစီၣ်တအိၣ်ဘၣ်န့ၣ်ဧါ, PC ကီးပအၢၣ်လဲလိာ်, မ့ၢ်က့ၤခးကဒါဒီးပှၤကတဲလၢခးကဒါကရၢမိၢ်ပှၢ်, က့ၤထီဒါကရၢမိၢ်ပှၢ်, ကီးပအၢၣ် ကီးပအၢၣ် တုၤလၢပှၤသံအါထီၣ်ဘျီဒီး ပှၤမ့ၢ်လဲၤသံကွၢ်ဝဲသ့ၣ်န့ၣ်, တဲဝဲဒၣ်ကဲလီၤ, ပယီၤဘိ, ပှၤလဲၤခွဲးထီၣ်ဒီး KNU ဘိဒီး တၢ်အိၣ်မူ အဝဲသ့ၣ်န့ၣ် အိၣ်မူယဲန့ၣ်လီၤ အိၣ်မူလၢတၢ်လံၣ်တၢ်လီ, ဖုထ့မီၤန့ၣ် တၢ်ဒိကနၣ်တအိၣ်ဘၣ်, ဖုထ့မီၤန့ၣ် ပတတဲအီၤလၢက့ၤတဂ့ၤက့ၤ, နီၢ်ဟးထီၣ်ပှၤညီလံဒီးပှၤက့ၤဝဲ, နဒါန့ၣ် တၢ်ဒိကနၣ်တအိၣ်ဘၣ်, တထီၣ်တၢ်အိၣ်ဖှိၣ်တုၤလၢကတၢၢ်ဘၣ်, ပှၤမ့ၢ်ထီၣ်တၢ်အိၣ်ဖှိၣ်တုၤလၢကတၢၢ်န့ၣ် ပှၤကၠိၣ်န့ၣ်လၢသုမှဲကျိပူၤဖးယံာ်လံ ပှၤသ့ၣ်ညါသုလုၢ်သုလၢ်, သုလုၢ်သုလၢ်အအိၣ်န့ၣ် ဟးထုးထီၣ်ပှၤညီ, ပှၤမ့ၢ်တဲတၢ်မ့ၢ်တၢ်တီန့ၣ် လဲၤဆၢန့ၣ်လၢပှၤဟံၣ်န့ၣ် လ့ၤတဘ့ၣ်လၢကျိချံတတိၢ်, ဘျီဒီးတၢ်မ့ၢ်တၢ်တီတဒူၣ်နီၤ ဘၣ်စ့ဝဲပဲာ်, ဘျီဒီးပှၤလဲၤကလဲၤလီၢ်ခၢၣ်သးဝဲလၢအတဲအၢ ယကအိၣ်ဘှံးလၢတၢ်ဖံးတၢ်မၤလီၤ, ပှၤက့ၤအိၣ်က့ၤအ့စ့လီၤ ပှၤဒံၣ်ပှၤဖိပှၤဖိမလီၤ ပှၤဖးက့ၤလီၤစီဆှံလီၤ ကဲထီၣ်က့ၤတၢ်အိၣ်ဖှိၣ်သရၣ်, ပှၤတဒူၣ်န့ၣ် နဘၣ်တဲတဂ့ၤ, အဆှၢဝဲဒၣ်ပှၤသုးမုၢ်သံၣ်ဘိလၢအဆၢထၢၣ်လၢတၢ်မ့ၢ်တၢ်တီ သုးခိၣ်သုးနၢ်လၢဆၢလၢတၢ်မ့ၢ်တၢ်တီလၢတၢ်အိၣ်ဖှိၣ်သရၣ်ဒီဒူၣ် တၢ်နကဲသုးနဘၣ်က့ၤကဲတၢ်အိၣ်ဖှိၣ်သရၣ်လဲၣ်. နကဲသုးကဲသုးကဲသုးခိၣ်နၢ်မၤတၢ်တတီတလိၤတတီတလိၤ နမ့ၢ်ဘျဲလီၤနဟးက့ၤအိၣ်လၢနဖိနမါဒီး နဖးလံာ်စီဆှံနကဲထီၣ်တၢ်အိၣ်ဖှိၣ်သရၣ်လီၤ. လၢ KNU အတၢ်မၤအၢမၤသီအလုၢ်အလၢ်တဂ့ၤဘၣ်အဃိသတးန့ၣ် အဝဲဒၣ်သုးခိၣ်ကဲထီၣ်တၢ်အိၣ်ဖှိၣ်သရၣ်ပှဲၤဂၤလံလဲၣ်. အဂၤလၢအကယၤလံ. သုက့ၤကွၢ်ဝဲဃဲဃဲ မ့မ့ၢ်လၢလၢ BGF တဟးက့ၤဘၣ်. ယအဲၣ်ဒိးတဲ BGF ကဲ သုတဘၣ်လိာ်က့ၤဘၣ်. KNU န့ၣ် လၢသုဖီခိၣ်ထီၣ်ခးဆဲးတမံၤမးတအိၣ်ဘၣ်. DKBA နာ်က့ သုတလိၣ်က့ၤဘၣ်. KNU န့ၣ် အကူၣ်သုလီၤ. သုက့ၤမ့ၢ်ဝံၤန့ၣ် ကစံယိၣ်သုပှၤတကဲးကဲးလီၤ သုန့ၣ် သုကစၢ်န့ၣ် ကဒိးဖျိးဝံၤဝဲ. မ့ၢ်ကနီၤဟးထီၣ်သုဧါ ကဃုသုတၢ်ကမၣ်ဧါ. ဝံၤန့ၣ် ကဟ့ၣ်လီၤသုယၤဒူလၢတကြၢးလၢနသုဘၣ် သုသးမ့ၢ်တမုာ်ဘၣ် သုကအိၣ်ဘှံးဂ့ၤ အတၢ်အိၣ်မူ ဆိကမိၣ်ပာ်ဝဲဒၣ်လၢခိၣ်နူာ်ကိးဖးယံာ်လံ. သုမၤတၢ်ပၢၢ်ဆၢအနံၣ်ပှဲၤပှဲၤအံၤ, သုတူၢ်ဘၣ်တၢ်လၢကရၢမိၢ်ပှၢ်အဖီခိၣ်အနံၣ်ပှဲၤပှဲၤ နံၣ် 30. သုမၤမၤတၢ်မၤလၤကပီၤ တၢ်လၤကပီၤက့ၤ DKBA တၢ်လၤကပီၤနံၣ် 30 အဝဲဒၣ်အပှဲၤဖဲမဟါတနွံလီၤမၢ်, မ့ၢ်ဧါ. တိၢ်နီၣ်ဃာ်, တၢ်လၢထွံၣ်မဲာ်က့ၣ်န့ၣ် နဖျီၣ်လၢပီၤန့ၣ် အတဘျၢဘၣ်. ဘၣ်မတၤဒ်အဃိသတးလၢအဝဲသ့ၣ်ကိးကဒါက့ၤနသုလဲၣ်န့ၣ် သုကဘၣ်သ့ၣ်ညါတခါလၢလၢ အဝဲသ့ၣ်ယၤသူးတိၢ်ထီၣ်လၢကီၢ်သူလ့ၤသုးမုၢ်ဒိၣ်တဖုအဃိသတးန့ၣ် က့ၤကိးကဒါသုအီၤလီၤ. မ့တမ့ၢ်ဘၣ်န့ၣ် ဟါ ညီဘၣ်နဝါ, ယတဲဒၣ်န့ၣ် တၢ်မ့ၢ်တၢ်တီန့ၣ် သုကဘၣ်ကနၣ်. အဃိသတးန့ၣ် BGF နာ်က့ သုတလိၣ်က့ၤဘၣ်. အဝဲသ့ၣ်လိၣ်ဘၣ်တၢ်ဆီၣ်ထွဲမၤစၢၤ, မၤစၢၤကီး, သုပှၤကလုာ်ဒုးတၢ်လၢတၢ်မဲာ်ညါလီၤ. မ့ၢ်ဘၣ်ဃးလၢသုကဘၣ်က့ၤဒိးလီၤသုကိးလၢတီနံလၢကွဲၤထူဝ့မဲာ်ညါန့ၣ် အိၣ်ဖဲကိၢ်ကိၤန့ၣ်, အိၣ်ဖဲကိၢ်ကိၤမၤဂ့ၤထီၣ်သုဝ့ၢ် သုမတၤဒ်မၤဆဲးအဲးဝဲသ့ၣ်န့ၣ်, ဘၣ်လံအပတီၢ်ဖဲန့ၣ် အဘၣ်လဲၤအဝဲသ့ၣ်န့ၣ် လီၤဘျၢလၢသုလီၢ်ခံဖးယံာ်လံ, တၢ်တမံၤမးတအိၣ်လၢအဝဲသ့ၣ်ဘၣ်. တုၤလၢလၢ ကိးလီၤသးလၢကရၢမိၢ်ပှၢ်မးအကျိချံတပှဲၤဘၣ်န့ၣ်, နကွၢ်လၢညါခါန့ၣ် KNU အပူၤန့ၣ် အဝဲအိၣ်လၢ ကလဲၣ် စဲးတ့ကျိချံတဖျၢၣ်လီၤ. မ့ၢ်သုးက့ဖဲလဲၣ် သုးက့ယဲၢ် မ့ၢ်သုးက့တၢလဲၣ်, လၢလဲၤထိ NCA ဘျီ လဲၤဟ့ၣ်လီၤက့ၤပှၤညီလၢပျီ အဲၣ်စ့ဝါကို တက်တယ်ပဲလေ။ အခုက အဲၣ်စ့ဝါ သဒါစား ဖြစ်နေပြီလေ။ အဲၣ်စ့ဝါ ဟိုမှာ သူများကိုခေါ် ဒီ အမေရိကန်မှာလည်းခေါ် ဘယ်ကမှာလည်းခေါ် ရိက္ခာမရှိဘူးတဲ့။ အဝတ်ဆိုတာ ဘဝမကူးဘူးနော်။ ကိုယ့်ရဲ့ကျေးဇူးရှင်ကို ကိုယ်ပြန်စော်ကားမယ်ဆိုရင် ဒါကိုပဲ ကိုယ်တွေ့ရမယ်။ အခက်အခဲတွေပဲ ကိုယ်တွေ့ရမယ်ဆိုတာ မြဲမြဲမှတ်ထား။ အဲၣ်စ့ဝါကို ထောက်ခံနေတဲ့လူတောင်မှ သူတို့ရန်ဖြစ်တယ်လေ။ တစ်ယောက်ကပြောတယ် အဲၣ်စ့ဝါမကောင်းဘူး ဘာတွေညာတွေ၊ တစ်ယောက်ကတော့ အဲၣ်စ့ဝါကောင်းမှကောင်း။ သူတို့ NUG အချင်းချင်းပဲ ကြည့်ပါလား။ ရန်သွားဖြစ်စရာမှ မလိုတော့ဘူး။ ကျမပြောတဲ့စကားတွေက အမှန်စကားတွေနော်။ အမှားမပါဘူးရှင့်။ ကိုယ်သိမှကိုယ်ပြောတာ။ အော် စကဲမူက သူများ လျှော့ပြောတာ။ လျှော့ပြောမယ်ဆိုရင် နင်တို့ကြောက်စရာမလိုဘူးလေ။ ကျမရဲ့ပရိသတ်တွေက အများဆုံးက ဘယ်မှာလဲ။ ဒီ refugee စခန်းမှာလည်းများတယ်။ ပြီးတော့ ငါတို့ကရင်နိုင်ငံမှာ မြေပြင်မှာလည်းများတယ်။ အမှန်တရားပြောလို့ပေါ့ရှင်။ နမၤလၢနကက့ၤ ဒိးလီၤနကိးလၢတီနံလၢကွဲၤထူဝ့မဲာ်ညါ, နက့ၤဆဲကဒါ NCA လၢ မင်းအောင်လှိုင် မးသး ဘၣ်ဆၣ်သနာ်က့န့ၣ် BGF န့ၣ် အသ့ၣ်ညါအပှၤကလုာ်မိၢ်နီၢ်, Good morning ဂီၤလၢဂ့ၤ, အသ့ၣ်ညါအပှၤကလုာ်မိၢ်နီၢ်အဃိန့ၣ် အထံဖိကီၢ်ဖိန့ၣ်အိၣ်ဘၣ်အ့စ့လီၤ. အဖီၣ်လိာ်သးစုလၢပယီၤနာ်က့, အတလဲၤမၤပယီၤသ့ၣ် ပယီၤဟဲမၤအီၤဘူးဧါ. က့ၤကွၢ်ကဒါ, လၢအံၤတဒူၣ်အံၤ ဆဲးဒုးသးလဲလိာ် ဆဲးကွၢ်သးလဲလိာ်, အပှၤကလုာ်အစံၣ်လဲလိာ်, ဘၣ်ကီဘၣ်ခဲဒီဒူၣ်, တၢ်ကူၣ်ဘၣ်ကူၣ်သ့အီၤလၢလီၤကတြၢၤ, ကၠိဒီးဟးဂီၤ, ကၠိဟးဂီၤဒီဒူၣ်လီၤတၢ်, ကူၣ်သ့စဲးလၤဝဲၤကျိၤ, စ့တအိၣ် စ့တအါ, စ့တပှဲၤ, သရၣ်မုၣ်တနီၤနီၤဒီး တန့ၢ်ဘၣ်လါလဲပှဲၤပှဲၤ, သုဟးထၢတၢ်ခိတၢ်သွဲလၢ game မ့ၢ်ဂ့ၤ, သုထၢတၢ်ခိတၢ်သွဲလၢတနံၣ်ဂီၢ်တနံၣ်ဂီၢ် ဃုလါဂီၢ်ဃုလါဂီၢ်လၢကမျၢၢ်ကျါမ့ၢ်ဂ့ၤန့ၣ်, ယဆိကမိၣ်သးလၢကၠိဂီၢ်, လၢတၢ်လီၢ်တခါတခါဂီၢ်, လၢသုးမုၢ်သံၣ်ဘိအဖိအမါဂီၢ်, လၢပှၤသုးဖိကျိချံကျိသၣ်အဂီၢ်တမ့ၢ်ဧါ. တမ့ၢ်ဒီး ထၢတၢ်ခိတၢ်သွဲထၢလီၤလၢကစၢ်ထၢၣ်ပူၤ, ထၢတၢ်ခိတၢ်သွဲတမ့ၢ်လၢကၠိဂီၢ်, တၢ်အိၣ်ဆူၣ်အိၣ်ချ့ဂီၢ်, ပၢလီၤလၢကစၢ်ထၢၣ်ပူၤအါတလၢအဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲကဲထီၣ်က့ၤလၢတၢ်လီၤဖျဲၣ်လီၤဟိ, မ့ၢ်ဘၣ်ဆၢတကလီၢ် ဆၢဖဲ 5000, ကယၢၤ, နပှၤကညီဖိတမ့ၢ်စစး, ကီၢ်ပယီၤဒီတဘ့ၣ်နပှၤကညီကလုာ်န့ၣ်အါကတၢၢ်လီၤ. နၢ်ဟူဧါ. ပမ့ၢ်တဲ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 လီၤဒ်န့ၣ်, ပတဲနၤဘၣ်ခဲလၢာ်ခီအံၤ. အအံၤပခိၣ်ပနၢ်န့ၣ် မၤဝဲတၢ်လၢတၢ်မ့ၢ်တၢ်တီ, KTLA န့ၣ် အပြည်သူတအိၣ်ဘၣ်, BGF အပြည်သူတအိၣ်ဘၣ်, DKBA နာ်က့အပြည်သူတအိၣ်ဘၣ်. ခီဖျိလၢအဝဲသ့ၣ်မၤတၢ်န့ၣ် ပြည်သူတဘၣ်သးဘၣ်အါတလၢအဃိသတးန့ၣ် အပြည်သူပိာ်ဝဲဒၣ် ကရၢလၢအလီၤဖးတဒူၣ်န့ၣ်အခံန့ၣ်, အကရၢလၢအလီၤဖးတဒူၣ်န့ၣ် အဂံၢ်တအိၣ်ဘၣ်သ့ၣ်ဂ့ၤ အပြည်သူအိၣ်လီၤဒံးဧါ, အဘၣ်လီၤ. အဝဲသ့ၣ်တၢ်အိၣ်သးန့ၣ် ပှၤသ့ၣ်ညါ. အအံၤ RKO တဖုန့ၣ်နာ်က့, ထံချၢကီၢ်ချၢတၢ်ဃူတၢ်ဖိး, RKO တဖုန့ၣ် ထံချၢကီၢ်ချၢလၢကမၤဃူမၤဖိးအပှၤကလုာ်တဖုန့ၣ် တနံၤမးတတူၢ်လိာ်လၢ KNU အပူၤ, တၢ်ကရၢကရိတဖုန့ၣ် ဟဲကဲထီၣ်ကလီကလီလီၤသု. မၤမတၤဒုလီၤမ့ၢ်ကါ, သုမူဒါအိၣ်လၢသုကဘၣ်မၤ, အဝဲဒၣ် မၤဃူသုပှၤကလုာ်ဒီး သုပှၤကလုာ်ဟ့ၣ်လီၤသးလဲလိာ် RKO တဖုန့ၣ် တမၤတၢ်နီတမံၤမံၤမး. သုတၢ်ကရၢကရိတဖုန့ၣ်ဒုးအလၤကၤ တနံၤမးတတူၢ်လိာ်ဝဲ, တနံၤကထိပၠးလၢတၢ်အိၣ်ဖှိၣ်ပူၤဒံး RKO တဖုန့ၣ်, ခီဖျိလၢကမၤဃူမၤဖိးအပှၤကလုာ်အဃိန့ၣ်, အအံၤဝဲတဲတၢ်ကရၢကရိမ့ၢ်ဝဲလၢမ့ၢ်လဲၤဝဲနုာ်လၢသုးက့လွံၢ်တဖုဖုလၢကလဲၤမၤဃူမၤဖိးဝဲဒၣ်ပှၤခံဖုန့ၣ်န့ၣ်, အန့ၣ် သုးက့လွံၢ်ခိၣ်နၢ်မးတတူၢ်လိာ်, KNU ခိၣ်နၢ်တကပၤမးတတူၢ်လိာ်. အဃိန့ၣ် ပှၤကညီလၢလီၢ်ကီၢ်တၢ်ဃူတၢ်ဖိးန့ၣ်မ့ၢ် KNU တကပၤ မ့ၢ် KTLA တကပၤလဲၣ်. ပှၤကညီလၢလီၢ်ကီၢ်တၢ်ဃူတၢ်ဖိးန့ၣ်မ့ၢ် KTLA အဝဲဒၣ် BGF မ့ၢ် KNU လဲၣ်. အဝဲန့ၣ်န့ၣ် အဖျါဝဲပျီပျီရှဲရှဲန့ၣ်. အအံၤ BGF ခိၣ်နၢ်နလဲၤကိးဝဲ phone မ့ၢ်ဂ့ၤ နလဲၤ interview ဝဲ, ဒိး interview သးကိးဂၤ န KNU ခိၣ်နၢ်နလဲၤကိးဝဲ phone မး, ပာ်ဒိၣ်ပာ်ထီသးပျၢ်ဒ့ တဒိး interview သးနီတစဲး. အဝဲသ့ၣ်န့ၣ် ခီဖျိလၢထီၣ်ဆိလၢကီၢ်ပယီၤ, ဟံးန့ၢ်ဝဲဒၣ်ကီၢ်ပယီၤစနံး, ဟံးန့ၢ်ဝဲဒၣ်ပယီၤအလုၢ်အလၢ်, အဃိန့ၣ် အိၣ်မူဝဲဒၣ်သ့ၣ်ခၣ်ကၠၢ်ကၠၢ်ဖိမး, ဘိဆိုရင်ဘိနေရာပဲ, ဒီလိုမျိုး, ဆရာဆိုရင်ဆရာနေရာပဲ, သ့ၣ်ခၣ်ကၠၢ်ကၠၢ်, ယံာ်ယံာ်က့က့ယဲယဲန့ၣ်. အအံၤပိာ်ဘံၣ်နာ်က့, သုကတဲလၢလၢမၤတၢ်လၢပယီၤမ့ၢ်ဂ့ၤ, အီၣ်ပယီၤလါလဲမ့ၢ်ဂ့ၤ, နအီၣ်ပယီၤလါလဲန့ၣ် ကိညၣ်ဒံးဟီဒီး, မ့ၢ်သ့မ့ၢ်ဘၣ်န့ၣ် ပပှၤကညီဖိတဒူၣ်န့ၣ် မ့ၢ်ဘၣ်လဲၤကဲသုးန့ၣ် သုလဲၤကဲလၢ BGF သုးန့ၣ်, သုလဲၤကဲလၢပိာ်ဘံၣ်သုးန့ၣ်, သုလါလဲန့ၣ်ဒံး ဝံၤသုမ့ၢ်တဘၣ်လီၢ်ဒုးအါလၢတၢ်မဲာ်ညါလဲလိာ် သုဖိသုမါကဲထီၣ်မုၣ်ကမဲဖိဃဲဘၣ်, သုအီၣ်ဘၣ်တလါယဲၢ်မၢယဲၢ်မၢလၢက့ယိၤ, သး တုၤလၢပှၤခိၣ်ပှၤနၢ်သ့ၣ်တဖၣ်အိၣ်ဖှိၣ်လၢကဒုးသကိးတၢ်, ကမၤန့ၢ်ကီၢ်လီၤတံၢ်လီၤဆဲးမး, စးထီၣ်ကီးဝဲန့ၣ်, မ့မ့ၢ်လၢလီၤစဲးခဲခဲအံၤန့ၣ် ခဲခဲအံၤ နဒုးန့ၢ်အီစါဆူၣ်ကံၤအတၢ်အီၤလီၤ. နဒုးန့ၢ်အီစါဆူၣ်ကံၤတၢ်သဘျ့, နဒုးန့ၢ်ကီၢ်ပယီၤတၢ်သဘျ့, တမ့ၢ်နဒုးန့ၢ်နကစၢ်ပှၤကလုာ်တၢ်သဘျ့, ကီၢ်ပယီၤကီၢ်စဲၣ်ပူၤ 24 နၣ်ရံၣ် တနံၤအံၤန့ၣ်မ့ၢ်ဝဲန့ၣ် ငါတို့ရဲ့နိုင်ငံ, တနံၤအံၤဘယ်မှာနိုင်ငံရှိတာလဲ, တနံၤအံၤဗမာနိုင်ငံမှာ, အခုက ကရင်ပြည်နယ်မှာ လာပြီးတော့ ဆရာလိုလို ဗိုလ်လိုလို လာလုပ်နေတယ်. အအံၤ သုးက့ယဲၢ်, သုးက့ယဲၢ်န့ၣ် အဒုးဒံးတၢ်ဒံးယတတဲဘၣ်. အဒုးဒံးတၢ်ဒံး ဘၣ်ဆၣ်သနာ်က့ သုးက့ယဲၢ်ကရူၢ်ခိၣ်သ့ၣ်တဖၣ်န့ၣ်ရၤမး. ဘၣ်ဆၣ်သနာ်က့ သုးက့ယဲၢ်န့ၣ် ခဲခဲကိညၣ်လီၤတစဲးဖိ အဘၣ်လဲၣ် အကမျၢၢ်ထံဖိကီၢ်ဖိနာ်က့တဲဆၢအီၤဘူၣ်မးခဲခဲ. ကမျၢၢ်နာ်က့သ့ၣ်ညါထီၣ်တၢ်ခွဲးတၢ်ယာ်အဃိန့ၣ်, အဃိန့ၣ် တၢ်လၢသုးက့တၢန့ၣ် ဘၣ်မနုၤအဃိသးလၢအဝဲသ့ၣ်ဘၣ်ပျံၤတၢ်ခိၣ်နၢ်, ခိၣ်နၢ်န့ၣ်ပၢဆှၢအဝဲသ့ၣ်ဒ်သိးဒီးလၢ အဝဲဒၣ် I did အဝဲဒၣ် သုးက့တၢခိၣ်နၢ်န့ၣ် အဝဲပၢဆှၢဝဲဒၣ်အဒံၣ်အဖိကမျၢၢ် ဒ်သိးဒီးလၢပယီၤသုးမီၤစိရိၤပၢဆှၢဝဲဒၣ်လီၤ. သုးက့တၢန့ၣ် အၢသံလီၤ. အဃိသတးန့ၣ် ပိာ်မုၣ်တနီၤစဲးဝဲလၢအီသံးဆူၣ် လဲၤဃုလၢသုးက့တၢန့ၣ် ဝဲန့ၣ်န့ၣ် အဂၤ 10 န့ၣ် ခွံဂၤန့ၣ် အီသံးလံ. လီၢ်ကီဘိ အယဲၢ်သမါဘိအီၤတန့ၢ်ဖဲန့ၣ် အယဲၢ်သမါဘိသဲၣ်သဲၣ်လီၤ. တဲသးသုးက့တၢလၢ အဝဲဒၣ်သုးရ့ၣ်ခံဂၤ သုးရ့ၣ်သၢဂၤဒီး ဟဲထီၣ်ဟံးဝဲဒၣ်မူဒါလၢသုးက့ယဲၢ်ဒီဒူၣ်လၢဖၣ်ပူၣ်န့ၣ် ဟဲထီၣ်ဟံးစ့ၢ်ကီး မ့မ့ၢ်လၢသုးရ့ၣ်တၢတဘ့ၣ်န့ၣ် ညီဝဲလဲၣ် ဆ့ၣ်နီၤအီသံးဒီတနံၤ မ့ၢ်လၢမီၤဆၣ်လၢကရူၢ်ခိၣ် ကရူၢ်ခိၣ်လီၢ်လံၤ ကရူၢ်ခိၣ်သီတဒူၣ်န့ၣ်မး ထီၣ်လီၤသးခိၣ်န့ၣ် မၤနၢၤအီၤကမျၢၢ်လီၤ. ဟးသ့ပှၤဟံၣ် ဟးသ့ပှၤဃီ ဟးသ့ပှၤဟီၣ်ခိၣ်လီၢ် သုးက့တၢ ကရူၢ်ခိၣ်အတၢ်အိၣ်မူ အသီလၢအလီၢ်လံၤန့ၣ် ပာ်ဖှိၣ်ပၠးသး ဝံၤန့ၣ် ဟ့ၣ်ကူၣ်ဟ့ၣ်ဖးလီၤပၠးသးန့ၣ် ဘၣ်မၤအၢမၤသီတၢ်ကဲလဲၣ်ကဲလဲၣ် တမ့ၢ်လၢကမၤထီၣ် လဲၤထီၣ်လဲၤထီၣ် အဝဲဒၣ်သုးက့ဘၣ် လၢကဘၣ် ဟ့ၣ်ကူၣ်ဟ့ၣ်ဖးလီၤသးလၢတၢ်အၢတၢ်သီတကပၤန့ၣ် ဒ်လဲၣ်န့ၣ် ထီၣ်လီၤခိၣ် တဲသကိးဒံးတၢ်ဒံး အအံၤန့ၣ် ဖိဒံဖိသၣ်သ့ၣ်တဖၣ်အံၤန့ၣ် လၢလဲၤထီၣ်လဲၤထီတဒူၣ်န့ၣ် လဲၤထီၣ်လဲၤထီလီၤ. လၢလီၤကတြူးဒူၣ်န့ၣ် လီၤကတြူးလီၤ. လၢဟးဂီၤတဒူၣ်န့ၣ် ဟးဂီၤလီၤ အဘၣ်လီၤ. ခိၣ်နၢ်မးတဂ့ၤ. သုတဲလၢသုးက့နွံန့ၣ် တၢ်မူၤတၢ်ဘှီး, မီၤဆံၣ်သူးမၤထီၣ်တၢ်မူၤတၢ်ဘှီး မၤထီၣ်မတၤဒု, သုတလိၣ်လဲၤတဲလၢသုးက့နွံဘၣ်. လဲၤကွၢ်လၢဘဲကျိးန့ၣ် KNU, KNU အပှၤလဲၤလဲၤလီၤ, လဲၤလီၤကၠီၤကသံၣ်မူၤဘှီးလၢဒဲကဝီၤပူၤန့ၣ် အခီၣ်ထံးန့ၣ် ဘိၣ်ကၠီၤနံၤ အဒံၣ်အဖိတဒူၣ်န့ၣ်လီၤ. အဒံၣ်အဖိန့ၣ် အသုးမုၢ်သံၣ်ဘိတဒူၣ်န့ၣ်, ပှၤကညီလၢအိၣ်လၢဘိၣ်ကၠီၤနံၤအခီၣ်ထံးတဒူၣ်န့ၣ်, ဟဲက့ၤလီၤကၠီၤကသံၣ်မူၤဘှီးဒီဒူၣ်လၢဒဲကဝီၤပူၤ. ဖုဘိၣ်မၠးန့ၣ် ဘၣ်တၢ်သးဟ့အီၤလၢ အဝဲဒၣ်မူထူစ့ဖိ ကွဲၤထူဝ့ကၠီၤနံၤအဃိန့ၣ် ကယဲၢ်မ့ၢ်ပှၤဒံၣ်ပှၤဖိဒူၣ်န့ၣ်အသံလၢပျီ, ယအိၣ်တ့ၢ်က့ၤနဒါတဂၤလီၤနထံၣ်ဧါ. မ့ၢ်ဝံၤန့ၣ် အိၣ်ဒံးတဂၤဒံးဖဲန့ၣ်အကျါန့ၣ်, အဝဲဖုနဒါအယီၤဖး, ဖးဘုဖီတဂၤန့ၣ်, ဖးဘုဖီတဂၤန့ၣ် တမ့ၢ်တၢ်နီတမံၤမံၤ, ဟဲအဲၣ်ဘၣ်လၢဖုဘိၣ်မၠးအဖိမုၣ်ခါန့ၣ် မတၤဒုအိၣ်လီၤ. ပှၤသုးက့သၢပှၤသုးက့သၢအီပီသံ, တကျၢၤတကျံတၢ်တအိၣ်နီတမံၤမံၤ, ဟဲန့ၢ်လၢသုးခိၣ်သုးနၢ်ဖိမုၣ်ဘျီဒုး အိၣ်လီၤလၢယၤဒူတစဲးတမှဲး, ခဲကနံၣ်အံၤန့ၣ် ပာ်ဒိၣ်ပာ်ထီသးဖဲလၢသုးက့ဃုဟီၣ်ကဝီၤအပူၤန့ၣ်လဲလိာ်, အဝဲဒၣ်ဖးဘုဖီတဂၤန့ၣ်, ကျေးဇူးရှင်တသ့ၣ်ညါ, အိၣ်ဒံး, ရှံလ့ၣ်တဂၤဒံး ရှံလ့ၣ်တဂၤန့ၣ် ဖုအဝဲဒၣ် ဖုဘိၣ်မၠး တမၤကမၣ်အီၤတၢ်နီတမံၤမံၤဘၣ်. ဖုနဒါတကမၤကမၣ်အီၤတၢ်နီတမံၤမံၤဘၣ်. လၢတၢ်စိတၢ်ကမီၤတခါအဖီခိၣ်န့ၣ် အမၤဟးဂီၤဒၣ် KNDO အတၢ်ဖံးတၢ်မၤခဲလၢာ်ခဲဆ့ဒံးဧါ. ဖုနဒါအိၣ်လၢညါခါ KNDO န့ၣ် ဒိၣ်ထီၣ်ထီထီၣ်ထဲလီၤ. ပှၤဒုးတၢ်ဆိကတၢၢ်န့ၣ် KNDO လီၤမုၢ်. တုၤလၢဖုနဒါတဖီၣ်လၢၤဘၣ်ဘျီ ဖဲမဟိတဟိန့ၣ် မၤသးလီၤ. KNDO တဒူၣ်န့ၣ် ကဲထီၣ်ကဒါလၢလၢ အဝဲဒၣ်ဘံၣ်ဘၢအီၤမုၢ်. အဃိန့ၣ် ပှၤတဒူၣ်န့ၣ် မၤတၢ်လၢအပှၤကလုာ်အဂီၢ်မ့ၢ်တသ့ဘၣ်န့ၣ် တမၤလၢၤဘၣ်ဂ့ၤကတၢၢ်လီၤ. မၤနာ်က့တမ့ၢ်လၢမၤမိၢ်မၤနီၢ်ဒီး, မၤနာ်က့တမ့ၢ်လၢမၤလၢထံကီၢ်အဂီၢ်ဒီး, တမၤလၢၤဘၣ်ဂ့ၤကတၢၢ်လီၤယၤ. အအံၤခဲကဲအဝဲသ့ၣ်လဲၤလီၤလၢဒဲကဝီၤပူၤန့ၣ်, ပိာ်မုၣ်ကရၢမ့ၢ်ဂ့ၤ KIC တၢ်ကစီၣ်မ့ၢ်ဂ့ၤ လဲၤလီၤလၢဒဲကဝီၤပူၤန့ၣ်, လဲၤသံဒိးသံကွၢ်တၢ်, ပှၤမ့ၢ်တဲတၢ်မ့ၢ်တၢ်တီခီဒုန့ၣ်, တဒိးပာ်လီၤလၢတၢ်ဟ social media အပူၤဘၣ်. ဝံၤန့ၣ်လဲၤလီၤလၢသုးက့ခံန့ၣ် လဲၤသံဒိးသံကွၢ်တၢ်, တဟးက့ၤပာ်လီၤလၢ social media အပူၤဘၣ်. အဃိသတးန့ၣ် ဒဲကဝီၤကိးဘ့ၣ်ဒဲး KIC မ့ၢ်လဲၤလီၤသံကွၢ်သုနာ်က့ သုဘၣ်စံးဆၢတၢ်တအိၣ်နီတမံၤမံၤဘၣ်. သုမ့ၢ်တဲတၢ်မ့ၢ်တၢ်တီန့ၣ် တပာ်လီၤန့ၢ်သုဘၣ်. သုဘၣ်တဲဂ့ၤတဲဝါ KNU မးကပာ်လီၤန့ၢ်သုလီၤ. အဃိန့ၣ် ဒိး interview သုသးနီတဂၤတဂ့ၤ. ခဲခဲန့ၣ် ပှၤကညီလၢအလိၣ်ဒိၣ်ကတၢၢ်န့ၣ် သုကရၢမိၢ်ပှၢ်လီၤ. သုကရၢမိၢ်ပှၢ်မၤလိာ်ဝဲအမဲာ် ကရၢလီၤဖးတဒူၣ်န့ၣ် သုတလိၣ်ကိၢ်ဘၣ်. ကရၢလီၤဖးတဒူၣ်န့ၣ် ဘၣ်မနုၤအဃိသးလၢတအ့ၣ်လိာ်သးဘၣ်လဲၣ်. ဘၣ်မနုၤအဃိသးလၢ DKBA ကွၢ် KTLA အတမုာ်ဘၣ်အိၣ်ဧါ. BGF ကွၢ် KTLA တမုာ်ဘၣ်အိၣ်ဧါ. BGF လၢ DKBA အ့ၣ်လိာ်သးအိၣ်ဧါ. PC လၢ BGF အ့ၣ်လိာ်သးအိၣ်ဧါ. PC လၢ KTLA အိၣ်ဧါ. PC လၢ DKBA အိၣ်ဧါ. တအိၣ်ဘၣ်. အဘၣ်လီၤ. ပှၤကညီလၢအလီၤဖးသ့ၣ်တဖၣ်န့ၣ် အတၢ်တူၢ်ဘၣ်ခီၣ်ဘၣ်လၢ KNU ကရၢမိၢ်ပှၢ်အဖီခိၣ်န့ၣ် ဒ်ဒ်သိးလီၤဒီး အဃိန့ၣ် နလဲၤသံကွၢ်ဝဲဆံၣ်သူၣ်, နသးဟ့ဖုနဒါ, သးဟ့ဘၣ်. အနၢ်ပၢၢ်ဝဲဒၣ်လီၤလၢတၢ်ဆီၣ်သနံးတခါအဖီခိၣ်န့ၣ် အကဘၣ်ကဲထီၣ်ဝဲဒ်န့ၣ်. နလဲၤစံးဝဲဆံၣ်သူၣ်, ဘၣ်မနုၤလၢနဘၣ်လီၤဖးလဲၣ်. ဆံၣ်သူၣ်မ့ၢ်တဲလီၤအဂ့ၢ်နာ်က့န့ၣ် ဒိးန့ၢ်ဘၣ်တၢ်ဆီၣ်သနံးလၢ KNU အဃိစ့ၢ်လီၤ. နလဲၤစံးဝဲ PC, ဘၣ်မနုၤအဃိသးလၢ PC ဘၣ်ကဲထီၣ်လဲၣ်. မတၤတဂၤဆီၣ်သနံးလဲၣ်. ကရၢမိၢ်ပှၢ်လီၤ. Johnny ဘၣ်သးထီၣ်တပှၢ်ဝဲ, ဘၣ်သးထီၣ်ဝဲဒၣ်ဖုထံးမီၤလီၢ်န့ၣ် Johnny အိၣ်မးတသ့. ဟးတဲဝံၤတဲဝီၤ ခွဲးခူခွဲးခွးတၢ်လဲလိာ် တုၤလၢပှၤတၢ်ကမူးတၢ်ကမၣ်တအိၣ်နီတမံၤမံၤဘၣ်. လဲၤဆၢန့ၢ်ပှၤလံာ်လၢပှၤဟံၣ်န့ၣ်, နၤန့ၣ်တဘၣ်ဆဲးလၢၤပတၢ်လီၢ်ဖဲအံၤဖဲဖဲအံၤလၢၤဘၣ်. ပှၤသုးမုၢ်သံၣ်ဘိက့ၤဒီး, အအံၤ, အလုၢ်အလၢ်အခါန့ၣ် တမၤလီၤမၢ်ဝဲဒံးဘၣ်. အတၢ်ကအါထီၣ်တဖုဒံးအိၣ်ခိးကွၢ်ပၠး. အအံၤပှၤ KNLA လၢသုးက့နွံတဒူၣ်န့ၣ် က့ၤမၤ, က့ၤကဲ BGF သုးဘိကလၢာ်လံ. အဘၣ်လီၤ, ပှၤကွၢ် BGF သုးအီၤဒီးကညီသုးလီၤ. KNU သုးအီၤဒီးကညီသုးလီၤ. ပဖိပမါဘၣ်အီၣ်ဘၣ်အီဒုး, ပှၤကက့ၤလၢ BGF က့ၤလၢ BGF ကလၢာ်လီၤ ပှၤကညီတဒူၣ်န့ၣ်, ဒီဒူၣ်, ပှၤသ့ၣ်ညါဝဲသ့ၣ်တၢ်အိၣ်သး. နမၢဝဲတီနံကွဲၤထူဝ့, ဆ့ၣ်နီၤအိၣ်ဖှိၣ်ဝဲလၢ ဖုဘီသ့ၣ်, ဒးဘီသ့ၣ်, သုးက့ယဲၢ်ဒုးယၤခိၣ်သ့ၣ်, သုးက့နွံဒုးယၤခိၣ်သ့ၣ် နမၢဆ့ၣ်နီၤအိၣ်ဖှိၣ်ဝဲမး, ကွဲၤထူဝ့လဲၤဘိကဘူၣ်, တီနံလဲၤဘိကဘူၣ်, သးကိးလၢပှၤကကၠီၤထီၣ်စၢၤလီၤအဝဲသ့ၣ်လၢသုးမွဲကျိပူၤန့ၣ်, အန့ၣ်ပဒိၣ်လၢသုးတဖုဃီလီၤဒီး, တၢ်ကရၢကရိတဖုဃီလီၤ ပျံၤလိာ်သးန့ၣ် နဆိကမိၣ်ပၠးမးန့ၣ်, သုကအဝဲသုတၢ်မုၢ်လၢ်ကွၢ်စိ သုတဲသုပှၤကလုာ်ကန့ၢ်ထံန့ၢ်ကီၢ်, စကဲမူမ့ၢ်တဲသုလၢဘူးထီၣ်မး သုကဘၣ်နာ်, မ့မ့ၢ်ခဲခဲအံၤန့ၣ်ညီဘၣ်, ကနၣ်ယကလုၢ်ကိးဂၤဒဲး, ပှၤမ့ၢ်တဲသုမၤစၢၤတၢ်ဖဲ မၤစၢၤတၢ်ဖဲ, အဝဲသ့ၣ်မ့ၢ်ဘၣ်သးဒုးန့ၢ်ထံဒုးန့ၢ်ကီၢ်န့ၣ် သုအဝဲသ့ၣ်တလိၣ်ဘၣ်တၢ်မၤစၢၤနီတမံၤမံၤဘၣ်. သုမ့ၢ်ဘၣ်မၤစၢၤန့ၣ် သုဘၣ်မၤစၢၤလၢသုကမျၢၢ်တဒူၣ်န့ၣ် တအီၣ်ဘၣ်အီဘၣ်ဘၣ်. ဟးအီၣ်ချံတံၢ် ဟးအီၣ်နွဲၣ်တံၢ်တကဲလၢၤဘၣ်လံန့ၣ်. တၢ်ခိတၢ်သွဲန့ၣ်လၢ သုးမုၢ်သံၣ်ဘိအဂီၢ်, တၢ်ခိတၢ်သွဲက့ၤတ့ထီၣ်လၢဟံၣ်လၢကံၢ်မဲဖဲန့ၣ် လၢမုၢ်ယုၢ်ဖဲန့ၣ် လၢမဲၢ်စီးဖဲန့ၣ်, လၢဘီကီးဒံး, ကွဲၤထူဝ့သ့ၣ်အဒံၣ်အဖိဒူၣ်န့ၣ် ဟံၣ်အိၣ်လၢဘီကီးကိးဂၤ န့ၣ်ပှၤကညီလၢအဲၣ်တၢ်ပၢၢ်ဆၢန့ၣ်, လီၤလီၤကဟးသူၣ်ထီၣ်ဟံၣ်ကသူၣ်ထီၣ်ဃီ, ကမၤဝံၤဆိလၢအတၢ်ပၢၢ်ဆၢတမ့ၢ်ဧါ. အအံၤခဲကဲန့ၣ် ဟးမၤနၢၤလၢထံဖိကီၢ်ဖိကမျၢၢ်, ဟးဒွဲၣ်အူပှၤဟံၣ်ပှၤဃီ ပှၤစံၣ်တမှံဟးဖျိးလံန့ၣ်, အဆိကမိၣ်ဒၣ်အကမျၢၢ်ဆၢန့ၢ်အမံၤမ့ၢ်တအိၣ်ဘၣ် အကမျၢၢ်ဆီၣ်ထွဲအီၤမ့ၢ်တအိၣ်ဘၣ်ဒီး, အကညီလၢအဝဲသ့ၣ်ဂီၢ်သု မ့မ့ၢ်လၢပှၤသုးဖိန့ၣ်, အလီၤသးကညီၤယတဲသု, ဖးလီၤသးကညီၤညါ, တကးဒံးဘၣ်န့ၣ် လၢသုးက့ယဲၢ်သုးက့သၢ, ကမျၢၢ်န့ၣ်, ဖံးအီၣ်မၤအီၣ်တချုးဘၣ်. ပှၤမ့ၢ်တၢ်ဒုးမ့ၢ်ဘၣ်ဖဲန့ၣ်န့ၣ် ကမျၢၢ်န့ၣ် ပှၤဟဲဟ့ၣ်လီၤဒၣ်ဟံၣ်တဖျၢၣ်တဂၤဘၣ်လဲၤဖီမ့ၤ, hello, ကမျၢၢ်န့ၣ် ဟံၣ်တဖျၢၣ်တဂၤကဘၣ်လဲၤဖီမ့ၤ မ့ၢ်တလဲၤဖီဘၣ်န့ၣ်, ဘၣ်ငါပှၤညီ, ငါညီမ့ၢ်တန့ၢ်ဘၣ်န့ၣ် ကစၢ်ဘၣ်လဲၤ, ကမျၢၢ်န့ၣ်တညင်းဘၣ်, ကမျၢၢ်လဲၤ မၤတပှၤ, တနီၤနီၤန့ၣ်, စုတိာ်ခီၣ်တိာ်လၢကဘီယူၤကွံာ်လီၤ, ဘိလဲၤဆှၢမ့ၤ လၢပှၤသုးဖိအိၣ်ကဲသိး အသုးဖိကအီၣ်ဘၣ်မ့ၤ ပှၤသုးဖိခးဘၣ်ပယီၤန့ၣ်, ကမျၢၢ်န့ၣ်ဟ့ၣ်လီၤအသး, ကမျၢၢ်န့ၣ် အဲၣ်အပှၤကလုာ်ဒိၣ်နမးန့ၣ် အဲၣ်အထံအကီၢ်ဒိၣ်နမးန့ၣ် ခိၣ်နၢ်လၢအတဲလၢ ယမၤတၢ်လၢယပှၤကလုာ်ယဂီၢ်ဒီး ယထံယကီၢ်အဂီၢ်တဒူၣ်န့ၣ်ဒံး တနီၤနီၤန့ၣ် အဖိသၢဂၤ လဲၤကဲသုးတဂၤ, ဝံၤန့ၣ်အဖိမုၣ်န့ၣ် ဘၣ်လဲၤဖီမ့ၤဒံးလၢသုးရ့ၣ်အကီၢ်ရ့ၣ်ဧါဖဲလဲၣ်, ဖီ, အဘၣ်လဲၣ် မူဒါတက့ဒံးဘၣ်, ပဘၣ်မၤလၢထံကီၢ်ဒီးပှၤကလုာ်အဂီၢ်, ကမျၢၢ်န့ၣ် မူဒါအစ့တပှၢ်လီၤ. ကမျၢၢ်န့ၣ် အမူဒါန့ၣ် လၢပှဲၤ 100% လၢအထံကီၢ်ဒီးပှၤကလုာ်အဂီၢ်န့ၣ်, ပှၤမူဒါတလၢပှဲၤဘၣ်န့ၣ် တၢ်နာ်သံနါထံအၢပလူတဒူၣ်န့ၣ် ကွဲးထူဝဲဖျိး တီနံၤအိၣ်လၢတဂ့ၤ, ကယဲၢ်မဲာ်ထူထူလ့မျိုးန့ၣ် တဘၣ်ကဲတၢ်ပၢၢ်ဆၢနီတဂၤလၢၤဘၣ်. ပှၤတဒူၣ်န့ၣ်ဟဲမၤအီၣ်တၢ်ပၢၢ်ဆၢ, တၢ်ဒိၣ်မူ, ဖီဒိၣ်, ပှၤတဒူၣ်န့ၣ် ကယဲၢ်မဲာ်ခိၣ်နၢ်လၢအမံၤအၢသၣ်အၢတဒူၣ်န့ၣ် အိၣ်နီတဂၤလၢၤတဂ့ၤ, မ့ၢ်ဧါ. တၢ်ပၢၢ်ဆၢကလဲၤသးတမျိုး, ထံရူၢ်ကီၢ်သဲးကလဲၤသးတမျိုး, ပှၤတဒူၣ်န့ၣ်န့ၣ်ယါ, ဟဲပှၤဟဲထီၣ်တဆီဆီဒီး, တဆီဆီဒီး တၢ်တဒူၣ်န့ၣ်ပၢတၢ်, ပှၤဟဲထီၣ်ဒီးတၢ်တဒူၣ်န့ၣ်ပၢတၢ်, နသုကွၢ်ဘၣ်စီမး, မတၤဒုးဆီတလဲသးအိၣ်လီၤ, တၢ်တဆီတလဲသးနီတမံၤမံၤ, လၢညါခါ KNU အိၣ်ဖှိၣ်ဝဲဒၣ်, ပှၤကညီလၢအမၤ mafia တၢ်မၤ, ပှၤကညီလၢအမၤဝဲဒၣ် တၢ်ဖံးတၢ်မၤလၢတဘၣ်တၢ်ဘျၢသဲစးဘၣ်န့ၣ်, အိၣ်ဝဲဒၣ် ကၠီၤအဲၣ်နၤ, ဘၣ်ဆီ, ဒံကွဲး, သုနီၣ်ဘၣ်ဒံးဧါ 2023 န့ၣ် ဟဲလီၤလၢတၢ်ကစီၣ်သန့ဖးဒိၣ်ညါနထံၣ်ဧါ, ဖုကၠီနံၤ, အဖိခွါ, ဝံၤန့ၣ်အိၣ်ဒံး, လၢ KNU အပူၤန့ၣ် ရီကၠၢခ့, ပှၤယဲၢ်ဂၤလၢလၢအမံၤအိၣ်ထီၣ်န့ၣ်, လၢ social media ပူၤလၢအမၤတၢ်ဘျီးဘၣ်ဒါဘၣ်န့ၣ် KNU ကဘၣ်ဟံးန့ၢ်ဝဲအရ့သုနီၣ်ဘၣ်ဒံးဧါ. ပှၤလဲၤအိၣ်ဖှိၣ်န့ၣ် ပှၤတဒူၣ်န့ၣ်တလဲၤနီတဂၤဘၣ်. ဝံၤန့ၣ်ပှၤဟံးန့ၢ်ဝဲအရ့တသ့ဘၣ်. တုၤလၢမုၢ်မဆါတနံၤညါအံၤ ပှၤသ့ၣ်တဖၣ်န့ၣ် အမၤကမၣ်ဝဲဒၣ် KNU တၢ်သိၣ်တၢ်သီတၢ်ဘျၢန့ၣ်, ပှၤတဟံးန့ၢ်ဝဲအရ့နီတဂၤဘၣ် တုၤလၢမုၢ်မဆါတနံၤညါအံၤ. ဖဲလဲၣ် constitution, ဖဲလဲၣ်တၢ်သိၣ်တၢ်သီ, ဖဲလဲၣ်သုမၤမတၤဒုး တၢ်သိၣ်တၢ်သီတၢ်ဘျၢမနုၤလဲၣ်. သုတဲအီၤဒုး သုကရၢနံၣ် 70 ဘျဲၣ်န့ၣ် အိၣ်ဒီးတၢ်သိၣ်တၢ်သီ, ပှၤဘၣ်အိၣ်လၢတၢ်သိၣ်တၢ်သီဖးလၢ် ဘၣ်လူၤပိာ်ထွဲတၢ်သိၣ်တၢ်သီ. အခီၣ်ထံးန့ၣ် ပှၤကညီလၢအမံၤထီၣ်လၢလၢ တမၤတၢ်ဘျၢသဲစးဘၣ် မၤဟးဂီၤဝဲဒၣ် KNU တၢ်သိၣ်တၢ်သီန့ၣ် ပှၤယဲၢ်ဂၤဝဲန့ၣ် သုတဲလၢသုကဟံးန့ၢ်ဝဲဒၣ်အရ့ လီၤတံၢ်လီၤဆဲးန့ၣ် တုၤလၢမုၢ်မဆါတနံၤညါအံၤ သုတဟံးမုာ်နီတခီမုာ်. သုတဟံးမုာ်နီတခီမုာ်. ပှၤတဒူၣ်န့ၣ် အိၣ်ထီၣ်တၢ်လၢပှၤတဒူၣ်န့ၣ်လီၤမုာ်. အဃိန့ၣ် နသုန့ၣ်မ့ၢ် သုတၢ်ဘျၢသဲစးလၢသုတဲလၢသုတၢ်ဘျၢသဲစး သုတၢ်ဘျၢသဲစးန့ၣ် သုတလိၣ်တဲဘၣ်. လီၤမဲာ်ဆှး မ့မ့ၢ်လၢလၢသုတဟံးအဂ့ၢ်ဝီဘၣ် လၢကမျၢၢ်တသ့ၣ်ညါထွဲဘၣ်, သုတဟံးအဂ့ၢ်ဝီဘၣ်လၢ သုကစၢ်ဒၣ်ဝဲ ကဒဲကဒဲညံးလိာ်သးလၢ ပှၤတသ့ၣ်ညါဟီၣ်ခိၣ်ဒီတဖျၢၣ်ဖျၢၣ်ဘၣ်. တၢ်တဒူၣ်န့ၣ်သုပာ်ဘၢန့ၢ်ဝဲ, တၢ်ဝဲဟဲလီၤလၢ media ဖီခိၣ်မးန့ၣ် သုတဲလၢသုကဟံးန့ၢ်ကဲန့ၣ်ကဲန့ၣ် ကတၢၢ်တၢၢ်လီၤမၢ်မုာ်လၢတၢ်ဘၢၣ်စၢၤ တၢ်သိၣ်တၢ်သီ, သုတၢ်သိၣ်တၢ်သီတဘ့ၣ်န့ၣ် သုဘၣ်လဲၤပိာ်ထွံလိာ်သးလၢအဝဲဒၣ်သုမွဲကျိဝံၤလီၤ သုကွဲးဝဲဒၣ်တၢ်သိၣ်တၢ်သီလၢအသီ, ယကဘၣ်မၤနၢၤယပှၤကလုာ်ကဲအံၤကဲအံၤ, ယတသူၣ်ထီၣ်ယထံယကီၢ်လၢၤဘၣ်, ယကမၤအီၣ်က့ၤတၢ်ပၢၢ်ဆၢလီၤ. ပှၤကညီလၢအဝဲမ့ၢ်တမၤ, ပှၤကညီလၢအမ့ၢ်တမၤအီၣ်လံၣ်မၤအီၣ်လီတၢ်ဘၣ်န့ၣ် ဘၣ်ဟံးန့ၢ်အရ့လီၤ. သုဘၣ်မၤကဒါသုတၢ်သိၣ်တၢ်သီလံာ်အိၣ်ကဲန့ၣ်ဟီ, သုမၤတၢ်သိၣ်တၢ်သီလံာ်ဝဲ တၢ်သုတမၤပိာ်ခံ သုဖးဝဲအဟၢ KNU အတၢ်သိၣ်တၢ်သီန့ၣ်နီၤ, KNU န့ၣ် တမ့ၢ်လၢလၢပတဲ KNU နာ်က့န့ၣ် ပှၤကညီစှၤဂၤလၢအမၤတၢ်မၤလၢ KNU အပူၤလၢတလူၤပိာ်ထွဲတၢ်သိၣ်တၢ်သီဘၣ်လီၤ ပတဲန့ၣ်နီၤ. အဃိသတးန့ၣ် ပှၤကညီလၢ KNU န့ၣ်လၢအကျါန့ၣ် ပှၤကညီလၢအတမၤတၢ်တီတၢ်လိၤဘၣ် ဒ်န့ၣ် အဂုာ်ထီၣ်ခိၣ်ဂုာ်ထီၣ်နၢ်လၢဖးဒိၣ်ဖးဒိၣ်ဘျီဒုဒီး အဝဲသ့ၣ်ယီၢ်သန့ၤက့ၤဒၣ်ပှၤကညီလၢလၢအိၣ်တၢ်ဖးလၢ်တဒူၣ်န့ၣ် ပနၢ်ပၢၢ်လီၤ. ဒီးပှၤကညီလၢအမၤတၢ်မ့ၢ်တၢ်တီအိၣ်ဒံးလၢ KNU ပူၤနာ်က့န့ၣ် ပသးခုလီၤ. ဒ်သိးဒီးကဖီၣ်ဂၢၢ်ဖီၣ်ကျၢၤဝဲဒၣ်န့ၣ် နမ့ၢ်ဘၣ်က့ၤကွၢ်ကဒါက့ၤ တၢ်သိၣ်တၢ်သီလၢအဝဲသ့ၣ်ပာ်လီၤဝဲန့ၣ် အဝဲသ့ၣ်တကြၢးသီဝဲဒၣ်လၢၤဘၣ်. တၢ်တမ့ၢ်အလူၤပိာ်ထွဲဝဲ, ကွဲၤထူဝ့တပာ်ဖျါဒ်အဖိအဆွေမျိုးအဝဲဒၣ် အ family နီတခီ, တၢ်ဒိၣ်မူနာ်က့ ဖီဒိၣ်နာ်က့ အဝဲအဆွေမျိုးဒ်န့ၣ်ပာ်ဖျါအဘူၣ်ဧါ. တၢ်လၢပတမၤတၢ်မ့ၢ်တၢ်တီဘၣ်န့ၣ် ပပာ်ဖျါပသးတဘူၣ်ဘၣ်. တၢ်လၢပတမၤတၢ်မ့ၢ်တၢ်တီဘၣ်န့ၣ် ယဲယပၢ်မ့မ့ၢ်ဘၣ်ဖုးကွဲးထူဝ့, မ့တမ့ၢ်ဘၣ်ယဝၤနာ်က့မ့ၢ်ဘၣ်ဖုးကွဲးထူဝ့, မ့မ့ၢ်လၢယဝၤမ့ၢ်ကဲဘၣ်ဖုးဖုကၠီၤနံၤသ့ၣ်ဘၣ် ယဟးပိာ်အခံတဘူၣ်ဘၣ်. ပှၤမ့ၢ်တဲတပှၢ်တၢၢ်တဘၣ်ဘၣ်အံၤ ခီဖျိလၢတၢ်ပၢတၢ်ပြးတခါအဖီခိၣ်န့ၣ် အဒံၣ်အဖိနာ်က့ ယၤကွဲးထူဝ့အမျိုး ယၤမူထူစ့ဖိအမျိုးန့ၣ် အကွၢ်သးဘူၣ်ဝဲလဲၣ်. ပှၤကွၢ်နၤဒ်အံၤ ပှၤတဒူၣ်ပှၤအၢပှၤသီ, ပှၤကွၢ်နၤလၢနစယဲၢ်တထံၣ်ဃီလီၤဒံဧါ. အဃိန့ၣ် တၢ်ဒိၣ်မူသ့ၣ်ဖီဒိၣ်သ့ၣ် တဒူၣ်န့ၣ် ပာ်ဖျါဟံၣ်ဖိဃီဖိဘူၣ်ဝဲလဲၣ်. နပာ်ဖျါဒ်နဖိမုၣ်ဂၤန့ၣ် ဟးဒ်န့ၣ် ပှၤကကွံာ်နတၢ်လၢဆီဒံၣ်ဧါ, မ့ၢ်နမါန့ၣ် ဟးဝဲကွံာ်နတၢ်လၢဆီဒံၣ်ဧါ. ဝဲန့ၣ်န့ၣ် တၢ်မ့ၢ်တၢ်တီလီၤဒီး အဃိန့ၣ် သုတဘၣ်လိၣ်သးပ့ၤနီၣ်နီတခီခီတဂ့ၤ. ဘၣ်ဃးဒီးလၢကၠီၤအဲၣ်နၤ, ဘၣ်ဆီ, ရီကခ့, ဝံၤန့ၣ် ဒံၣ်ကွဲး, ကၠီၤနံၤအဖိခွါလၢအမံၤထီၣ်လၢ social media အပူၤလၢ ပှၤတဲလၢပှၤကဟံးန့ၢ်ဝဲဒၣ်အဂ့ၢ်အဂ့ၢ်ဝီလီၤတံၢ်လီၤဆဲးလၢ KNU တၢ်သိၣ်တၢ်သီတၢ်ဘျၢသဲစးအဖီခိၣ် တုၤလၢမုၢ်မဆါတနံၤညါ ပှၤတဟံးဝဲဒၣ်ပှၤယဲၢ်ဂၤန့ၣ် အတၢ်ကမၣ်နီတမံၤဒံးဘၣ်. ဒီးတၢ်ဂ့ၢ်ဝဲန့ၣ် ပှၤတရှင်းဘၣ်အယဲၢ်ပူၤန့ၣ် ပှၤပာ်ဘံၣ်ပာ်ဘၢပၠးဝဲဒၣ်, ပာ်လၢသုခိၣ်နူာ်ကိပူၤ, ကမျၢၢ်ထံဖိကီၢ်ဖိ. အဃိသတးန့ၣ် သုကထံၣ်ဘၣ်ဝဲဒၣ် မုၢ်မဆါတနံၤညါအံၤန့ၣ် ပှၤသ့ၣ်တဖၣ်န့ၣ် အမၤတၢ်လၢသုဖီခိၣ် မၤတၢ်မ့ၢ်တၢ်တီ တမၤတၢ်မ့ၢ်တၢ်တီ. ဘၣ်မနုၤအဃိသတးလၢယဘၣ်တဲလၢ DKBA န့ၣ် အတၢ်ကမၣ်တအိၣ်ဘၣ်, BGF န့ၣ် အတၢ်ကမၣ်တအိၣ်ဘၣ်, KTLA အတၢ်ကမၣ်တအိၣ်ဘၣ်, PC တၢ်ကမၣ်တအိၣ်ဘၣ်. ဘၣ်မနုၤအဃိသတးလၢယဘၣ်တဲလၢ KNU တကပၤလဲၣ်န့ၣ် KNU န့ၣ် နီၢ်နီၢ်န့ၣ် တဘၣ်လိၣ်လဲၣ်ညိထိဝဲညီနီတဂၤဘၣ်. ပှၤကညီလၢတလူၤပိာ်ထွဲတၢ်ဘျၢသဲစးဘၣ်, ပှၤကညီလၢအိၣ်လၢတၢ်သိၣ်တၢ်သီအဖီခိၣ်န့ၣ် အဝဲသ့ၣ်ကစးလီၤ. တမ့ၢ်ကရၢလီၤဖးတဒူၣ်န့ၣ်ဘၣ်. အအံၤအဝဲသ့ၣ်တဲလၢယပၢဝဲဒၣ်သုးက့နွံဘ့ၣ်, ထုးထီၣ်တၢ်သိၣ်တၢ်သီတခါလၢ ကိးဂၤဒဲးကဘၣ်လူၤပိာ်ထွဲလၢဃုာ်လၢအဝဲသ့ၣ်ကစၢ်န့ၣ်, ကရၢလီၤဖးတဒူၣ်န့ၣ် တလူၤပိာ်ထွဲဘၣ် တအိၣ်နီတဂၤဘၣ်. အဝဲသ့ၣ်ကစၢ်ဒၣ်လဲာ်လူၤပိာ်ထွဲတန့ၢ်ဘၣ်အဃိသတးန့ၣ် ကထုးထီၣ်တၢ်တမံၤမးထုးထီၣ်ဝဲဒၣ် တဲာ်တဲာ်ဖျုးဖျုးတဘူၣ်ဘၣ်. ဒီးခိၣ်နၢ်ကဲကဲသ့ၣ်တဖၣ်နာ်က့ သုဟးကွၢ်ဝဲ အဖိအမါန့ၣ် အကဟးန့ၢ်ဒၣ်လၢပှၤကညီမုၣ်လၢမုၢ်ထီၣ်တဂၤမုၢ်နုာ်တဂၤလီၤ. ကန့ၢ်ဝဲထဲလၢပယီၤမုၣ်တလၢာ်မုၣ်လီၤ. မ့မ့ၢ်ပှၤကညီမုၣ်န့ၣ် ကဟးဟံးဝဲဘၣ်ဆၣ်သနာ်က့ ကဟးမၤမုာ်ဝဲအခံလီၤ. တဟံးဝဲတဲာ်တဲာ်လၢလၢကစၢ်ဖိကစၢ်မါလၢအတယါဝံၤမး, နလဲၤကွၢ်စၢ်ဝဲသ့ၣ်တယါဝံၤအဖိအမါတဒူၣ်န့ၣ်, ပယီၤတလၢာ်လဲၣ်လဲၣ် ဝံၤလံဒီး, ဖိလီၤကဒါလၢကးပြါ, ဖိမ့ၢ်တဲဒီးပယီၤဒီး, ဖိဒီးလဲၤထီၣ်ပှၢ်ကဒါလၢပယီၤဒီး, လီၤမၢ်လၢာ်, တမ့ၢ်အီၤန့ၣ်. အဃိန့ၣ် ပှၤကညီလၢအမၤလီၤမၢ်အပှၤကလုာ်န့ၣ်ယါ, ပှၤတဒူၣ်န့ၣ်လီၤ. အဃိသတးန့ၣ် သုက့ၤကွၢ်ကဒါစၢ် ပှၤကညီလၢအသ့တၢ်ကူၣ်ဘၣ်ကူၣ်သ့, အအိၣ်ဒီးတၢ်မဲာ်ဆှး, အသ့ၣ်ညါခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤ, အကဂဲၤဆၢထၢၣ်တဲတၢ်ဒူဒူကိးကိးယဲသိးဒီး ပှၤတဲတြီဆၢ KNU တဘူၣ်ဘၣ်. အမၤစၢၤ KNU နာ်က့ ဂဲၤဆၢထၢၣ်တဲယဲသိးဒီးပှၤတဲဝဲတဘူၣ်ဘၣ်. အဘၣ်လဲၣ်, တၢ်သံကွၢ်မ့ၢ်အိၣ်ထီၣ်တဖျၢၣ်ဘၣ်တဖျၢၣ်လၢ KNU ခိၣ်နၢ်သ့ၣ်တဖၣ်မၤတၢ်တဘၣ်ဘၣ်န့ၣ် အဝဲသ့ၣ်စံးဆၢဝဲတဘၣ်ဘၣ်. စံးဆၢဝဲဘၣ်နာ်က့ ကစံးဆၢဝဲဒၣ်န့ၣ် စံးဆၢဝဲတဘူၣ်ဘၣ်. အမၤခၣ်တၢ်သံကွၢ်တဘူၣ်ဘၣ်. အဃိန့ၣ် ဟးငါလီၤဝဲဒၣ်လၢ ဆၢတိၢ်သ့ၣ်, တၢ်အုးသ့ၣ်တဒူၣ်န့ၣ်ဒံဧါ, ပှၤအီသံးဖိတဒူၣ်န့ၣ်, ပှၤဟးဟံးပှၤဖိပှၤမါတဒူၣ်န့ၣ်, တၢ်တဒူၣ်န့ၣ်ခီ တမ့ၢ်အကျၢၤတၢ်မဲာ်ဆှး, ပှၤမ့ၢ်လဲၤသံကွၢ်တမျိုး စံးဆၢတမျိုးနာ်က့ တမ့ၢ်အမဲာ်ဆှးသ့, အကံၢ်အကီလီၤ. နမ့ၢ်ဘၣ်တဲလၢကီၢ်သူလ့ၤသုးမုၢ်ဒိၣ်တကပၤန့ၣ် ပှၤကညီလၢတဲတၢ်ကစီၣ်သ့ၣ်တဖၣ်န့ၣ် အါတက့ၢ်လၢအပတီၢ်အိၣ်လီၤ. ပတီၢ်တအိၣ်ဘၣ်နာ်က့န့ၣ် ဆၢထၢၣ်လၢကစၢ်ခီၣ်ဒ့ တဲကလီၤဝါဘၣ်, ဒီးမၤတၢ်ဖံးတၢ်မၤတၢ်နာ်က့န့ၣ် အါတက့ၢ်လၢအိၣ်ဒီးအကစၢ်ဒၣ်ဝဲ business ဒီးကစၢ်ဒၣ်ဝဲကစၢ် level လီၤ. နကွၢ်စၢ်လၢ KNU တကပၤတၢ်ကစီၣ်သန့တဒူၣ်န့ၣ် စုတိၤတနီၤ, ခီၣ်တိၤတနီၤ, မၤလုၢ်အီၣ်တနီၤ, သ့ကစၢ်တနီၤ နကွၢ်အိၣ်တနံၤ နီၢ်ဆၢတိၢ်တဲလၢတၢ်တဂၤန့ၣ် အမံၤဃဲဃဲ နီၢ်ဆၢတိၢ်တဲက့ၤတၢ်တဂၤလီၤဒံဧါ အီသံးမူၤတကဲလံ အဝဲန့ၣ်န့ၣ် အကံၢ်အကီလီၤ သုကဘၣ်သ့ၣ်ညါ. ဘၣ်မနုၤအဃိသးလၢဘၣ်ဟးအါကိးပှၤနါစိၤယဲန့ၣ်လဲၣ်. အသ့ၣ်ညါဝဲဒၣ် အဝဲသ့ၣ်ဂ့ၢ်ဝဲသ့ၣ်ကျိၤန့ၣ် ပှၤတဲန့ၢ်အဝဲသ့ၣ်ကဘူၣ်လၢပှၤနါစိၤတဒူၣ်န့ၣ်လီၤအဃိန့ၣ် အဝဲသ့ၣ်အဂ့ၢ်အကျိၤန့ၣ် ပှၤတြီဆၢဝဲဒၣ် ပှၤကတဲဂ့ၤအဝဲသ့ၣ်နာ်က့ ကအိၣ်ထဲသိးဒီးလၢ နကွၢ်စၢ်မး ကၠီၤရရနီၢ်ဆၢတိၢ် live နလဲၤကွၢ်ဝဲမး အ comment န့ၣ် တဲလဲလိာ်နာ်က့ ပှၤ comment စံးဆၢဘၣ်စ့ တၢ်ဖးတဘၣ်, ဖးယိၤတဘၣ်, ဖးပယီၤတဘၣ်, ဖးကိၤလၤဝါတဘၣ်လီၤဝံၤဝဲဒၣ်န့ၣ် ဒီးလၢတကျ့တဒုနာ်က့ဒီး တၢ်အုးတဒုနာ်က့ဒီး နလဲၤကွၢ်ဝဲတစံးဆၢဘၣ် comment နီတဂၤဘၣ်. တၢ်တဲဒၣ်မးတကွၢ်လီၤ phone ပူၤဝဲ, ကွၢ်လီၤမးတဘူၣ်ဝဲ. အဃိန့ၣ် အဝဲသ့ၣ်န့ၣ် ကဘၣ်ဟးအါကိးဝဲဒၣ်ပှၤဒ်န့ၣ်လီၤ. တၢ်တဲလၢပှၤတဲတဘူၣ်ဘၣ်, တၢ်တဲလၢတကြၢးတဲဘၣ်. အဝဲသ့ၣ်တဲဝဲဘူးနထံၣ်ဧါ. ပှၤကညီလၢလၢဆၢတၢ်လၢ KNU ဒီဒူၣ်လၢကူၣ်ဘၣ်ကူၣ်သ့ လၢကီၢ်အမဲရကၤ ကီၢ်နီၣ်ဝ့ ကီၢ် Sweden အဝဲဒၣ် Netherlands, England ပှၤတဲလီၤတဘူၣ်ဘၣ်, ပှၤတဲဂ့ၤ KNU တဘူၣ်ဘၣ်. အိၣ်ဒၣ်တၢ်လၢပှၤမၤကစုဖိကစုဖိလီၤ. အဝဲသ့ၣ်မ့ၢ်တဲလီၤဒီးတၢ် ဟီၣ်ခိၣ်ဒီတဖျၢၣ်သ့ၣ်ညါအဝဲသ့ၣ်ဂ့ၢ်လံဒီး အအံၤတနံၤညါအံၤ နီၢ်ဆၢတိၢ်ဃ့ထိ ဃ့ဘူၣ်ဝဲဒၣ်သုးခိၣ်သၣ်မံညီၤဖိလၢ မတၤဂၤလဲၣ်, အဝဲဒၣ်သုးခိၣ်သၣ်မံညီၤဖိလၢမတၤဂၤလဲၣ်, ကၠီကရ့စိ လဲၤဆဲးဝဲဒၣ်လၢအယီၢ်တခါဖဲအစုလိၤန့ၣ်, မ့ၢ်ဘူၣ်န့ၣ်ဆဲးသကဲသိးသး, ဝဲဒၣ်ပတစဲးဝဲလိၤဘၣ်အၢ ဝဲပထံၣ်ဘၣ်ပှၤဆဲးယီၢ်ဒီဒူၣ်, တုၤလၢတၢ်ကဲထီၣ်နီၢ်ကီၢ်စံၣ်ဆိကတၢၢ်လီၤန့ၣ် ဒီဒူၣ်ဒီထၢ ပှၤဆဲးယီၢ်မးပှၤမၢမၢ, မၢဝဲဖိသီတဂၤ, ဖိသီတဂၤန့ၣ် အဝဲဒၣ် ဖိသီတဂၤန့ၣ် လဲၤခးဝဲပယီၤတယံၣ်မး, လဲၤလၢတၢ်မဲာ်ညါန့ၣ်ဝဲန့ၣ်, ဝဲန့ၣ်ဆဲးဃုာ်လၢကိာ်ဘိဒီး အထံၣ်ဝဲဒၣ်လၢယၤသ့ၣ်ကၠီကရ့စိသ့ၣ်တဆဲးယီၢ်ဘၣ်, မ့ၢ်ပယီၤတအိၣ်ဘၣ်အဃိန့ၣ် ဆဲးကၠီသးလဲလိာ်တၢ်အံၤ ကညီသွံၣ်မတၤဒုသွံၣ် ကီၢ်သူလ့ၤသွံၣ်, မတၤတဂၤခဲလဲၣ်. ပှၤကညီတဂၤလၢအတၢ်ဖံးတၢ်မၤတအိၣ်ဘၣ်, ပှၤကညီတဂၤလၢကၢၣ်ဖံးကၢၣ်မၤန့ၣ် ပှၤတဂၤန့ၣ် အတၢ်အိၣ်မူန့ၣ် အလုၢ်အပှ့ၤနးန့ၢ်ဒံးထွံၣ်ဒံး, ထွံၣ်န့ၣ်မးန့ၣ် နလဲၤဆါန့ၢ်ဝဲပှ့ၤဒံး, နီၢ်ဆၣ်တိၢ်နလဲၤဆါမတၤကပှ့ၤလဲၣ်. ပှၤပှ့ၤကအိၣ်ပှၤကပှ့ၤတီၢ်သံဝဲဟီ, တမ့ၢ်လၢပှၤကပှ့ၤဟံးလၢပှၤမါဘၣ်. တဲဖဲကတဲနာ်က့, ကဲသိးဒီးပှၤကညီအဝဲဒၣ် KNU အပှၤတဒူၣ်န့ၣ် ဃ့ဘူၣ်တၢ်ဂ့ၤမး, ယဲယတဲတီတီလီၤ, မ့ၢ်ဘူၣ်ယၤ ယတဃ့ဘူၣ်ဘၣ်. မ့ၢ်ဘူၣ်ယၤဒီး ဟဲလၢဟံၣ်ခီၣ်ထံး, ဟဲမ့ၢ်တဘူၣ်ဘၣ်န့ၣ် တလိၣ်ဃ့ဘူၣ်ဘၣ်. လဲၤတသ့က့ၤတသ့ ဟဲအိၣ်နံၣ် 10 ဘျဲၣ် ဖးကလီၤဝါတဘၣ်တတိၢ်တဘၣ် ဟဲအိၣ်နံၣ် 10 ဘျဲၣ် လဲၤစ့တအိၣ်မတၤဒုတအိၣ် ဟဲအိၣ်နံၣ် 10 ဘျဲၣ် နီၣ်ကါတသ့မတၤဒုတသ့ တၢ်နးသံနကဆ့ၣ်နီၤဃ့ပူၣ်အညီဖဲလၢ နကစၢ် apartment ပူၤမ့ၢ် ကဘၣ်ဒံးဖးယံာ်ဒံး ပှၤကပျံၤနၤန့ၣ် ပှၤကပျံၤနၤန့ၣ် ဘၣ်ဒံးဖးယံာ်ဒံး, မ့ၢ်သ့မ့ၢ်ဘၣ်ဆဲးဒီတဂၤတုၤလၢနမဲာ်သၣ်န့ၣ်, မတဂၤမးတခဲနၤဘၣ်. ဝဲဒၣ် ယဲယၤန့ၣ် တမ့ၢ်လၢယ judge ဝဲဒၣ်ပှၤကညီလၢအဆဲးယီၢ်ဒူၣ်န့ၣ်ဘၣ်. တၢ်ဃံတၢ်လၤန့ၣ် ပှၤစဲးတဂၤန့ၣ် ပှၤဆဲးလီၤ. ပှၤကညီတနီၤဆဲးလၢအနုၢ်အိၣ်, ပှၤကညီတနီၤဆဲးလၢအပျိၢ်ခိၣ်အိၣ်, ပှၤကညီတနီၤဆဲးလၢအကိာ်ဘိ, တနီၤဆဲးလၢအစု, ပှၤကွၢ်ဂ့ၤတဂၤန့ၣ်န့ၣ် ပှၤဆဲးလီၤ. ဝဲဒၣ်ပကွၢ်တဂ့ၤဘၣ်, အဘၣ်အၢဘၣ်ယၤ. ဝံၤန့ၣ်ဘၣ်မနုၤအဃိသးလၢယတဲဒ်န့ၣ်လဲၣ်န့ၣ်, ယၤန့ၣ် ယပုၢ်ယဝဲၢ်ဒၣ်လဲာ် ယဖိဒိၣ်တဒူၣ်န့ၣ် အဝဲဆဲးယီၢ်တစဲးတမှဲၤ ယတစဲးနီတစဲးဘၣ်. တၢ်လၢနဆဲးယီၢ်န့ၣ် တဘျီတခီၣ်န့ၣ် နဟးတီၢ်ထီၣ်တၢ်မၤ interview နာ်က့ ကွၢ်တလီနၤ. တၢ်လၢနဆဲးယီၢ်န့ၣ် နလဲၤတီၢ်ထီၣ်ဘၣ်တၢ်မၤ ပှၤမ့ၢ်ထံၣ်နဆဲးယီၢ်လၢနလိၤတစဲးတမှဲၤ မ့ၢ်ဘၣ်ဃးလၢ office တၢ်မၤ, မ့ၢ်ဘၣ်ဃးလၢတၢ်မၤလၢအိၣ်ဒီးပတီၢ်တစဲးန့ၣ် ပှၤတဘၣ်သး hire နၤဘၣ်. ပှၤကွၢ်နၤဒ်သိးဒီးလၢနကဲဒၣ်ပှၤကညီတဂၤလၢ ပကတဲလဲၣ်, အကံၢ်အစီတအိၣ်ဘၣ်လၢပှၤပာ်ဆံးနၤ နဲနၤအီၤဒီး နတလိၣ်ဟးတီၢ်ထီၣ်တၢ်ဖံးတၢ်မၤနီတကၠိၢ်ဘၣ်. နတလိၣ်ဘၣ်တၢ်မၤစၢၤဘၣ်ကဲန့ၣ်ဃီဒီး ဆဲးနမဲာ်သၣ်ဒီတဘ့ၣ် ဆဲးနလိၤဒီတဂၤ မရၤမးတခဲဘၣ်. ယဲယၤအံၤနီၢ်ကစၢ်တဂၤန့ၣ် ဘၣ်မနုၤဃိသးလဲၣ် ယထံၣ်ဘၣ် ကဲသိးဒီးလၢနမၤတၢ်မၤလၢ office န့ၣ် နကလဲၤတီၣ်ထီၣ်တၢ်မၤခံဂၤ အဝဲတဂၤန့ၣ် ကဖျါရှဲရှဲလ့လ့ ကစဲကဆှီဘိ နန့ၣ်ဖျါကစဲကဆှီ နကူနကၤဂ့ၤနာ်က့န့ၣ် နစူၢ်လီၤနဆဲးဝဲယီၢ်ဒီတခီ ပှၤကကွၢ်န resume, resume နာ်က့တဒ်သိးလီၤ. ပှၤမ့ၢ်က choose န့ၣ် ပှၤက choose လၢပှၤကညီလၢတအိၣ်လၢယီၢ်ဘၣ်တဂၤန့ၣ်လီၤ. အါဒၣ်တက့ၢ်လီၤ. ဝဲန့ၣ် 80%. သုမ့ၢ်တနာ်ယၤဘၣ်န့ၣ် နသုဟးကွၢ်ဝဲ environment န့ၣ်မး. မ့မ့ၢ်လၢတၢ်မၤ တမ့ၢ်လၢ office ဘၣ် တၢ်မၤလၢလၢကဲသိးဟးကျီတၢ်ညၣ် မၤလၢတၢ်ရှုၣ်လီၢ် မၤတၢ်လၢလၢကဲသိးလၢတၢ်လီၢ်လၢ level မးနီၤ. ကဲသိးလၢဟမၤတၢ်လၢ very low level ဒုး နဆဲးယီၢ်ဒီတဂၤနာ်က့ နလဲၤတီၣ်ထီၣ်န့ၣ်လီၤ. ဝံၤမးလီၤ. နကဘၣ်ကဲသိးနကဲထီၣ်ဝဲတၢ်ခိၣ်တၢ်နၢ်တဂၤန့ၣ် နကဘၣ်ဂုာ်ကျဲးစၢး နကဘၣ် proof ဒီဒူၣ်မးလီၤ. အဝဲဒၣ် နကဝဲဒၣ်ဘၣ် နကထံၣ်ဘၣ်လီၤ ပှၤကညီလၢလၢဆဲးယီၢ်အါအါ ကမၤတၢ်မၤလၢရူပူၤ နကထံၣ်ဘၣ်လၢအဒိၣ်အထီလၢအပတီၢ်ထီထီလၢ manager ပတီၢ်လၢလၢ CEO ပတီၢ်န့ၣ် အတအိၣ်ကကြီဘၣ်. နထံၣ်လၢပှၤကညီလၢသၣ်သၣ်ယၣ်ယၣ်ဖိ ဖျါကစဲကဆှီဖိသ့ၣ်တဖၣ်န့ၣ်လီၤ မၤဘၣ်တၢ်မၤလၢအပတီၢ် ဘၣ်မတၤဒ်အဃိသတးလဲၣ် တၢ်သ့ၣ်တဖၣ်န့ၣ် အလီၤ တၢ်သ့ၣ်တဖၣ်န့ၣ် အဃံအလၤ တကၠိၢ်တလီၢ်လီၤ. ယဲလၢယဂီၢ်န့ၣ် ပှၤစဲးတဒူၣ်န့ၣ် ပှၤဆဲးအီၤ ယတတဲနီတမံၤဘၣ်. တၢ်သးလၢနဆဲးယီၢ်အဃိ နပာ်သးလၢနမၢၤ ဝဲဒၣ်လၢပဂီၢ်တၢ်တဒူၣ်န့ၣ် ပကဲတၢ်ဘၣ်အၢ ဝံၤန့ၣ် ယဲယတစဲးဘၣ်တခါ ပှၤဆဲးယီၢ်န့ၣ် ပှၤမ့ၢ်သးပှၢ်ဘျီဒုး အဖျါတဂ့ၤလၢၤဘၣ်အဃိန့ၣ် နီၢ်ဆၣ်တိၢ်လဲၤဆဲးအီၤလၢအယီၢ်တခါ ပှၢ်ကွၢ်လဲလိာ် မတဂၤမးတပာ်ဒိၣ်နၤဘၣ်. လၢညါခါပအိၣ်နီၢ်ဆိလၢဒဲကဝီၤပူၤန့ၣ် ပမ့ၢ်ထံၣ်အီၤပိာ်မုၣ်ဆဲးယီၢ်န့ၣ် ပှၤကွၢ်ထံပၠးဝဲဒၣ် ပှၤပာ်ဆံးပၠးဝဲဒၣ်ဒံး, ပှၤတပာ်အီၤလၢအဘူၣ်တၢ် ပှၤတပာ်အီၤလၢအကဲပိာ်မုၣ်မ့ၢ်နီၢ်ဘၣ်. လဲၤလၢထံချၢကီၢ်ချၢဟီလီၤ အဝဲအါဘျီဒီး အဝဲကဲထီၣ်က့ၤဝဲဒၣ်တၢ်တခါလၢ everyday things ဘျီကဲထီၣ်ဒၣ် ပ used to ဝဲဘျီဒုန့ၣ် လၢပမဲာ်သၣ်ချံန့ၣ် တမ့ၢ်တၢ်နီတမံၤမံၤလၢၤဘၣ်. နလဲၤကွၢ်ဝဲလၢတၢ်လၢထံလီၢ်ကီၢ်ပူၤမး, သရိာ်မုၣ်သရၣ်မုၣ်လၢအသိၣ်လိတၢ်မ့ၢ်ဂ့ၤ, မၤတၢ်မၤလၢတၢ်ဆါဟံၣ်မ့ၢ်ဂ့ၤ, အတဆဲးန့ၢ်နၤယီၢ်ဘီဒီး အကဟးဝဲဒၣ် အတအိၣ်ဘၣ်. ပှၤကညီကိးဂၤဒဲးန့ၣ် အပာ်လုၢ်ပာ်ပှ့ၤလီၤအဝဲ skin. တနီၤနီၤခီဒ်န့ၣ် အဝဲအဲၣ်ဝဲဒၣ်ဟၢတၢ်ဆဲးယီၢ်ဒီးဆဲးဒီတဂၤ, ပာ်အမၤ အဝဲကွၢ်လၢတၢ်ဃံတၢ်လၤ ဝဲန့ၣ် အဝဲသ့ၣ်ကစၢ် choice လီၤ. ပတဘၣ်လိၣ် judge အီၤဘၣ်. ပှၤဆဲးယီၢ်လၢလၢ အကျဲအိၣ်ဒီဒူၣ် ဘၣ်ဆၣ်န့ၣ် အဝဲသ့ၣ်ကစၢ်စဲးဒီးအဝဲသ့ၣ်မၤဝဲဒၣ်လီၤ. ယဲယတဲခဲခဲအံၤန့ၣ်လၢ နဆဲးထီၣ်နယီၢ်နစုတကုာ်ဖိ လၢပုၢ်ပုၢ်ဖိ နစုန့ၣ် မ့ၢ်တတုၤသိးပှၤဘၣ်. နစုအိၣ် အဝဲဒၣ်တပျၢ် နစုခံပျၢ်မးလီၤလၢပစုတပျၢ်လီၤ ပုၢ်ပုၢ်ဖိန့ၣ်. နတလိၣ်ပာ်ဒိၣ်သးလၢလၢ နဆဲးအဲၣ်သိးယၤဘူၣ်ဧါ နတလိၣ်ဟးဃ့ဘူၣ်အညီဘၣ်. ပှၤဒၣ်န့ၣ် ပှၤဒၣ်ပအိၣ်လၢပတၢ်ဖံးတၢ်မၤ, ပှၤတၢ်ဖံးတၢ်မၤန့ၣ် အပတီၢ်အိၣ်ဒီးအပတီၢ် အံၤပတၢ်မၤပျိတခါ ပကဘၣ်လဲၤတီၢ်လၢသီတခါ, ပှၤကကွၢ်ပပိာ်ပပၢ်လီၤ. အဃိန့ၣ် ထီဘိန့ၣ်ဝဲဒၣ် ပဆိကမိၣ်တၢ်လၢ future, ပတဆ့ၣ်နီၤကွၢ်ဖဲလၢပဟံၣ်ပူၤလၢပပျးလၢပ တၢ်အံၤနီၤ ကညီမုၣ်နီၤ မ့ၢ်ဘူၣ်န့ၣ်ဟဲလီၤဟဲလီၤ, ဘျီနဆ့ၣ်နီၤအီၣ်ပဒိၣ်တၢ်ဆီၣ်ထွဲမၤစၢၤ နကၢၣ်သံနကျူသံနဖံးအီၣ်မၤအီၣ်တမုာ်ဘၣ် အိၣ်နဆ့ၣ်နီၤကီၣ်ကးလၢမတဂၤမါကသံလၢဘျီနကလဲၤဟံၣ်ပှၤဝါလီၤဝဲန့ၣ်န့ၣ် မတဂၤမးတပျံၤနၤဘၣ်. ပှၤပျံၤပှၤညီန့ၣ် ပှၤညီလၢအိၣ်လၢအကံၢ်အကၠီ, နကံၢ်နကၠီတမံၤမးတအိၣ်ဘၣ်. အံၤမုၢ်ဝါထီၣ်န့ၣ် ခဲခဲတၢ်ဂိၢ်ခါအီၤ တၢ်ကိၢ်ခါန့ၣ် နဟးမးန့ၣ် နစံၣ်လီၤမးနကါတအိၣ်ဘၣ်, နကါတအိၣ်ဘၣ်ဆိ နနီၢ်ကါမးတသ့ဘၣ်. ပှၤဟဲအိၣ်ဖဲပှၤဆၢထၢၣ်လၢပှၤကစၢ်ခီၣ်ကိးဂၤဒဲးလီၤ, နၤတဂၤလီၤ နတဆၢထၢၣ်နကစၢ်ခီၣ်ဘၣ်နီၢ်ဆၢတိၢ်. နတဲလၢဆၢတိၢ်န့ၣ်အဘျုးအဖှိၣ် မ့ၢ်ဆၢတိၢ်န့ၣ်အိၣ်ဒၣ်ခံကလုာ်ဒံး. ဆၢတိၢ်ဒ်အဘျုးအဖှိၣ်အိၣ်ပှၤဟံၣ်န့ၣ် ဆၢတိၢ်အိၣ်ကိးဖျၢၣ်ဒဲးလီၤ. ဘၣ်ဆၣ်သနာ်က့ဒီး ဆၢတိၢ်လၢပှၤတိၢ်ဝဲဖျိဝံၤန့ၣ် ဆၢတိၢ်လၢပှၤတိၢ်ဝဲဖျိနၤန့ၣ် ဝံၤန့ၣ်ပှၤလဲၤတုၤလၢမဲာ်ပိာ်ပူၤလီၤနထံၣ်ဧါ. နကွၢ်လီၤဝဲနတၢ်အိၣ်မူန့ၣ်မး. ပှၤဟံၣ်ကိးဖျၢၣ်န့ၣ် နအိၣ်လၢဆၢတိၢ်လီၤ. ဘၣ်ဆၣ်သနာ်က့ ဆၢတိၢ်န့ၣ် အကဲဘျုးကဲဖှိၣ်နာ်က့ အကဲဘျုးကဲဖှိၣ်ဝဲပှၤသီဝဲအဆၢကတီၢ်လီၤ. တုၤလၢအခံမ့ၢ်ဖျိန့ၣ် ပှၤလဲၤတုၤဝဲဒၣ်ပှၤတသီဝဲဒၣ်လၢၤဘၣ်. အဃိန့ၣ် အိၣ်လၢအမဲာ်ပိာ်ပူၤလီၤ. ကဲသိးဒီးနၤန့ၣ် ခဲခဲအံၤန့ၣ် နအိၣ်လၢအမဲာ်ပိာ်ပူၤလီၤ. ပှၤတဟံးနၤနီတဂၤဒံးဘၣ်အဃိန့ၣ် နကိးသးလၢယၤကဲကညီမုၣ်သွံၣ်ဆံးဆံး တၢ်လၢကညီမုၣ်န့ၣ် တမၤဘၣ်အၢအလိၤလၢတၢ်ဆဲးယီၣ်မတၤဒုး ဘၣ်အၢသံဘျီဒုဒီး အဝဲဒၣ်ကလီၤရၢၢ်လီၤစၢၤတအိၣ်ဘၣ်. ဝဲန့ၣ်နီၢ်ဆၢတိၢ်အတၢ်အိၣ်မူ ဃ့ဘူၣ်လီၤတၢ်ဖဲ Netherlands နလဲၤဝဲလၢ Australia န့ၣ်မး. နမ့ၢ်ဘူၣ်ကရဲစိနလဲၤလၢ Australia န့ၣ် နမ့ၢ်ဘူၣ်ယၤန့ၣ်ဟဲလၢအမဲရကၤကီၢ်အံၤ တလိၣ်ကိးဖုလီၤတၢ်လၢနကစၢ်ဟံၣ်ပူၤဘၣ်. နမ့ၢ်ကိးဖုလီၤနာ်က့အဘျုးအဖှိၣ်တအိၣ်ဘၣ် ဝဲန့ၣ်ပသ့ၣ်ညါလံ. နဘူၣ်တၢ်လၢနဟံၣ်ပူၤလီၤ. ဝဲဒၣ်ပမ့ၢ်ဃ့ဘူၣ်နၤ ပလဲၤတုၤလၢနဲဒၣ်လဲာ်. ပမ့ၢ်ကိးထိလီၤနၤ ပကလဲၤတုၤလၢနဲဒၣ်လဲာ်. ကိးထိလီၤညီဖဲကစၢ်အခါပူၤန့ၣ် အခါတဖျၢၣ်န့ၣ်ဟီဒီး ပဒိၣ်ငါန့ၢ်အီၤစးလဲၣ်ဟီ. နန့ၢ်အီၤလၢ နဖိလဲတဂၤတပီၢ်လၢ 5 ဘး, ယူရိက့, နကွၢ်နဖိဆံးန့ၣ် တလါန့ၣ်ဒီးယဲၢ်ပီၢ်. ဝဲဒၣ်ပတဟးအီၣ်ပှၤကပၢၤထံကဝါထံနီတဂၤဘၣ်. ဒီးပကဘၣ်ဟးဆွါလီၤလၢပဆဲးယီၢ်ဟီလီၤ, ပကဘၣ်ဆွါလီၤလၢပှၤမဲာ်ညါအလီၢ်တအိၣ်ဘၣ်. ဒီးပှၤဆဲးယီၢ်နာ်က့ပတကဲဘၣ်. ကဲသိးဒီးနၤ, နဟဲဝဲလၢကီၢ်အမဲရကၤကီၢ်မး, နလဲၤတီၣ်ထီၣ်ဝဲတၢ်မၤ နကန့ၢ်တၢ်မၤအပတီၢ်ထဲလီၤ. ကလဲၤဖီၣ်ထီၣ်တၢ်အီၤဒီးတတုၤထီၣ်ဘၣ်, ကဘၣ်ဟးကၠီၤလၢခူတဘ့ၣ်, ဒိၣ်တၢ်ပိာ်မုၣ်အိၣ်သၢပ့ၣ်လၢတလဲၤမး. တၢ်လၢပကဟးတဲပှၤညီလၢပှၤတကျၢၤပှၤတကျံဘၣ်န့ၣ်ယါ, နီၣ်ဂံၢ်တၢ, ပှၤကညီတဂၤတၢ်အိၣ်မူန့ၣ် ကဘၣ်အိၣ်ဒီးတၢ်ဖံးတၢ်မၤ. မုၢ်ဝါထီၣ်န့ၣ် ယမူဒါန့ၣ် ယဘၣ်လဲၤမၤတၢ်မၤ. မုၢ်ဟါလီၤန့ၣ် ယမူဒါန့ၣ် ယကဘၣ်ကွၢ်ထွဲယတံၢ်ယဖိ, ဝံၤမးယတၢ်တဲအိၣ်န့ၣ် ယကဘၣ်တဲ. ဝဲအံၤမုၢ်ဝါထီၣ်န့ၣ် နတဲလီၤတၢ်နာ်က့ တမ့ၢ်လၢနကစၢ်လုၢ်လီၤအီၣ်နသးသမူ. ပှၤကညီလၢလုၢ်လီၤအီၣ်ကစၢ်သးသမူတန့ၢ်ဘၣ်တဂၤန့ၣ် မတဂၤမးတခဲဘၣ်. အလုၢ်အပှ့ၤတအိၣ်ဘၣ်ယတဲနၤ. ထွံၣ်မးန့ၣ် နလဲၤဆါန့ၣ် နလဲၤဆါဝဲတဟံးနၤနီတဂၤဘၣ်. ဖဲန့ၣ်အယ့ၢ်ပူၤန့ၣ် ပှၤဘၣ်လုၢ်အီၣ်ပၠးနၤ ပှၤတမၤနၤဘၣ်. တၢ်မၤသးဝဲပသ့ၣ်ညါလီၤ ဘၣ်မနုၤဃိသးလၢနအိၣ်သ့လဲၣ်, နအိၣ်သ့ဝဲနတမၤတၢ်မၤဘၣ်. ဖိလ့ငါနၤဒီး ဆိကမိၣ်န့ၣ်ယသ့ၣ်ညါဘၣ်န့ၣ် ဖိလ့ငါနၤမိၢ်နီၢ်. ဝဲဒၣ်ပတဲလၢပအဲၣ်ပပှၤကလုာ် ပတတူၢ်ငါအီၤလၢပှၤညီနီတဂၤဘၣ်. နတဲလၢနအဲၣ်နပှၤကလုာ်န့ၣ် နကဘၣ်တဲန့ၢ်တၢ်လၢဖိလ့အဂီၢ် နတူၢ်ငါလီၤနကစၢ်သးန့ၣ်. အဃိန့ၣ် နတလိၣ်ဃ့ထိဝဲဒၣ်ကရဲစိ နတလိၣ်ဃ့ထိသုးခိၣ်သၣ်မံညီၤဖိဘၣ်. နမ့ၢ်ဘူၣ်န့ၣ် ဟဲလဲၤလၢကရဲစိအိၣ်န့ၣ်, နမ့ၢ်ဘူၣ်န့ၣ် ဟဲလၢသုးခိၣ်သၣ်မံညီၤဖိအိၣ်အံၤ, ကွၢ်ဒီးစၢ်ဝါ, နတဲဒၣ်ကကဲပှဲၤဖျၢၣ်လဲၣ်. ဆဲးထီၣ်လၢယီၢ်တခါပာ်ဒိၣ်သး မတဂၤမးတပာ်ဒိၣ်နၤဘၣ်, ဘၣ်အၢဘၣ်ပှၤဝဲဒၣ်. တၢ်လၢပှၤဆဲးယီၢ်န့ၣ် လၢညါခါပထံၣ်န့ၣ်ယတဲနၤ, ပကွၢ်လီၤဂာ်လၢ ကဲသိးဒီးလၢ ပှၤထီၣ်ဘီကီးတနီၤနီၤဟဲက့ၤလီၤန့ၣ် လၢယီၢ်လၢယၢ် ပတထံၣ်ဘၣ်နီတဘျီဘျီဘၣ် ပကွၢ်ဒံးအီၤ ဘၣ်ဒီးပှၤသူၣ်က့သးပှၢ်လၢညါနာ်က့ကွၢ်ဒံးအၢ ဘျီဒီးပှၤဆဲးဖီတၢ်စုတဖီလၢပှၤခီၣ်နာ်က့ အဖျါဂ့ၤ ပှၤကစၢ်ကွၢ်ဂ့ၤမ့ၢ် တဲသးလၢပၢ်ဝဲစ့ၢ်လၢပဝဲဒၣ်ပှၤကညီဖိအဂီၢ်န့ၣ် ဖီတၢ်စုတဖီဧါ စုတခီဧါ, နၤန့ၣ်မးနစုဒီတခီန့ၣ် လီၤရၢၢ်ထဲလဲၣ်. နတဘၣ်လီၤပာ်ဒိၣ်သးလၢပှၤဆဲးယဲသိးနၤတဘူၣ်ဘၣ်တဂ့ၤ, ပှၤဆဲးဘူၣ်တကဲလၢၤဘၣ်လံ. တၢ်ဘၣ်အၢဘၣ်သီဝဲတစဲးဘၣ်. မ်နကဟးသီၣ်လဲၤဆ့ကၤကညီတဘ့ၣ်လၢနစု နဟးဆဲးယီၢ်န့ၣ် ဝဲဒၣ်တမ့ၢ်လၢပဝဲပတစဲးဘၣ်တၢ်ဆဲးန့ၣ် ကဲသိးဒီးနၤ နဟဲ နစုတခီန့ၣ် နလဲၤတီၣ်ထီၣ်ဝဲတၢ်မၤလၢ တၢ်ညၣ်ယိာ်မးဝဲတဟံးနၤဘၣ်. ပှၤကကွၢ်လၢနနီၢ်ဖုၣ်ပၠး, နမ့ၢ်နခွဲးတၢ်ညၣ်ဘၣ်ဘၣ်. တၢ်ညၣ်တလိၣ်ဝဲဘၣ်ခွဲး 1 မံးနံး, 5 မံးနံးလံနခွဲးတဝံၤဘၣ်ယိာ်. နဘၣ်ကၢဘၣ်ကၢလၢနုၢ်ခံတိၢ်ဖးဒိၣ်ဖးဒိၣ်န့ၣ် လၢနသးနါပှၢ်ကဘၣ်ဃၢပၠးလၢ နစုဖုၣ်ခီၣ်ဖုၣ်ပၠးန့ၣ်, တကးဒံးဘၣ်နကဘၣ်သိးထီၣ်ပၠးလၢ ဆ့ကၤခိးဖးဒိၣ်ဃၢသံတဒူၣ်န့ၣ် မ့ၢ်ပှၤတထံၣ်နၤလၢၤဘၣ်. နဒိၣ်ဒၣ်ပိာ်မုၣ်အိၣ်သၢပ့ၣ်လၢတလဲၤမးန့ၣ် တဲအီၤဒုးဘူၣ်တၢ်, က့ၤလီၤဟီဒုးန့ၣ် ဘၣ်ဟးအိၣ်ခူသူၣ်ခူလ့ၤ, တဲလၢအခိၣ်အနၢ်တအဲၣ်တဲတၢ်ဘၣ်ဒီး တၢ်အိၣ်မူ နၤလၢကၠီရၣ်ခံဂၤန့ၣ် ထီၣ်လဲခိၣ်မးလဲမး, သုလဲၤကွၢ်ဝဲသု comment န့ၣ်မး, အဂ့ၤပှဲၤဖျၢၣ်လီၤ. အဝဲန့ၣ်သုကံၢ်သုကၠီလီၤ. ပှၤလဲၤ comment သုန့ၣ် သု like လီၤလၢ social media ဖီခိၣ်လၢဟီၣ်ခိၣ်ဒီတဖျၢၣ်လီၤ. ပှၤကညီလၢအိၣ်လၢ KNU တကပၤမးန့ၣ် လဲၤဒိးထီၣ်နဲၣ်ထီၣ်နသုစုမုၢ်ကျၢၢ်တဘူၣ်ဘၣ်န့ၣ် သုတဲန့ၣ် အကမၣ်ထဲလဲၣ်. အန့ၣ်န့ၣ် က့ၤကွၢ်လီၤဖဲသုကံၢ်သုကၠီန့ၣ်, ဆဲးနမဲာ်သၣ်ဒီတဘ့ၣ်န့ၣ် ဆဲးဃုလၢနကိာ်ဘိန့ၣ် အဘၣ်လဲၣ်, နတလိၣ်ဖံးလိၣ်မၤဘၣ်တခါညါအံၤ, ကွၢ်လိတၢ်နီတမံၤတဂ့ၤ. မၢနဖိကွၢ်လိနၤကဲန့ၣ်ဒီး မၢနဖိကွၢ်လိနၤလၢဖံးတဂ့ၤ မၤတဂ့ၤ အီၣ်တဂ့ၤ တစိၤလၢသးန့ၣ် ဖံးတၢ်မၤတၢ်နီတဘျီတဂ့ၤ. ပှၤညီလၢအတၢ်ဖံးတၢ်မၤတအိၣ်ဘၣ်န့ၣ် ထွံၣ်လီၤ. ထွံၣ်မးန့ၣ် ပှၤမၢအီၣ်သံဒံး. ကီၤလၤဖိအပှၤဒီးလံ ပှၤဆၢန့ၢ်အကွဲးကလုၢ်တခါ, ကွဲးကလုာ် news ကွဲးကလုာ်တၢ်ကစီၣ်, အဲၣ်ခွံ armed group burn village car တဲဝဲဒၣ်, လါထီၣ် 9 သီန့ၣ်, တနံၤညါအံၤလီၤ မ့ၢ်တဲဒၣ်, ခဲခဲလါထီၣ် 9 သီ လၢပအိၣ် 8 သီလၢန့ၣ် 9 သီ, ဖဲလၢတလါဘဲ 9 သီ 2025 တဲဒၣ်, တၢ်ကစီၣ်တခါအံၤလီၤ 52 မံးနံးန့ၣ်လီၤ. ကီၤလၤဖီအပှၤဒွဲၣ်အူကမျၢၢ်သိလ့ၣ်တခိၣ်, အဝဲဒၣ် KNLA လဲၤဒွဲၣ်အူဝဲဒၣ်ကမျၢၢ်အဟံၣ်ဟီဒုန့ၣ် အဝဲသ့ၣ်တကွဲးလီၤဘၣ်နီၤ. ကွဲးကလုာ် တလါဘဲ 9 သီ 2025, ဖဲလါယနူၤအါရံၤထီၣ် 4 သီ 2025, ကဘၣ်ဖဲဂီၤ 7 နၣ်ရံၣ် အမံးနံး 30 အဆၢကတီၢ် ကမၣ်လံဧါသၢ, ကဘၣ်မ့ၢ်လၢ လါထီၣ် 4 သီ, လါယနူၤအါရံၤ လါထီၣ် 4 သီ, 4 သီန့ၣ် လၢမဟါကတနွံ မုၢ်ဃုနံၤ, ကဘၣ်ဖဲဂီၤခီ 7 နၣ်ရံၣ်အမံးနံး 30 ပဘၣ်နၢ်ဟူတၢ်နီတမံၤလီၤ. ဟဲ ကွဲးကလုာ်ဒီးအိၣ်လၢကီၢ်ရ့ၣ်ဘျံးတဝဲလီၤဒီး, ပှၤဒွဲၣ်လၢ 4 သီ ဟဲထီၣ်ကဒါလၢလါထီၣ် 9 သီမ့ၢ်, အဆၢကတီၢ် ပှၤဖီၣ်စုကဝဲၤကီၤလၤဖိအပှၤဖီၣ်ဒီးဒွဲၣ်အူဝဲဒၣ်ကမျၢၢ်အသိလ့ၣ်တခိၣ်, ဖဲဘျံးတဝဲၢ်ကီၢ်ရ့ၣ် ထံမိၢ်ပှၢ်ဟီၣ်ကဝီၤ, လီၤအီၣ်ထးကဆီဝါန့ၣ်လီၤ. KTLA အိၣ်တပူၤဖုကဖဲန့ၣ် သဝီဖိလၢအသိလ့ၣ်ဘၣ်တၢ်ဒွဲၣ်အူ မ့ၢ်ဝဲဒၣ် ခ့မီၤထွ့, ဒီးသိလ့ၣ်အကစၢ်အံၤ အိၣ်ဟဲဝဲလၢဝ့ၢ်တၢ်အဲၣ်တကပၤ, ဒီးဟဲပဒၢးထီၣ် ပှၤလဲၤတၢ်ဖိတဖၣ်န့ၣ်လီၤ. ပှၤဖီၣ်စုကဝဲၤတကရူၢ်အံၤ ဒွဲၣ်အူသိလ့ၣ်ဝံၤဒီး သိလ့ၣ်ဝံၤဒိးလီၤတ့ၢ် မ့ၣ်ပိၢ်ဖဲသိလ့ၣ်အကပၤန့ၣ်လီၤ. သုကနၣ်န့ၣ် ပှၤဖီၣ်သိလ့ၣ်, ပှၤဒွဲၣ်အူအီၣ်ဒီးသိလ့ၣ်ဝံၤန့ၣ် ပှၤကွံာ်လီၤဒီးဘိတဖျၢၣ်ဖဲသိလ့ၣ်ကပၤန့ၣ် တဲဝဲဒၣ် အ comment ဟီဒုး ပှၤတနာ်နီတဂၤဘျီဒုးမၤတဘၣ်ယဲ တၢ်အံၤအဝဲသ့ၣ်ဒွဲၣ်ဝဲဒၣ်ကမျၢၢ်ဟံၣ်န့ၣ် အဝဲဒၣ် အဝဲသ့ၣ်ဒွဲၣ်ဝဲဒၣ်ကမျၢၢ်ဟံၣ်န့ၣ် မၤဝဲဒၣ်တဘၣ်ဘၣ်န့ၣ် ကဘၣ်တဲန့ၢ်ဝဲဒၣ်လၢ KTLA ဒွဲၣ်သိလ့ၣ် လိၣ်ဝဲလဲၣ်နီၤ, ပကဃုသ့ၣ်ညါသၢ, လၢလါထီၣ် 4 သီတုၤလၢ 9 သီမးပာ်လီၤတၢ်ကစီၣ်, လါထီၣ် 4 သီတုၤလၢခဲခဲအံၤမး ယတနၢ်ဟူလၢ KTLA ဒွဲၣ်ဘၣ်သိလ့ၣ်နီတခိၣ်ခိၣ်ဘၣ်မ့ၢ်, မ့ၢ်တၢ်တဲတၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီဒုဒီး ပကဃုသ့ၣ်ညါပၠးစၢၤဝဲသနီၤ. ယကဆှၢဃီၤန့ၢ်နၤဒံး ဘၣ်ပီၢ်လီၤလဲၤတဲလီၤတၢ်ကစီၣ်ဒီး ပှၤဟဲဆှၢန့ၢ်ဧါ, လၢအဝဲသ့ၣ်ဒွဲၣ်ဝဲဒၣ်ကမျၢၢ်ဟံၣ်အီၤဒုး အဝဲသ့ၣ်တကွဲးလီၤဘၣ်စ့ၢ်. အဝဲန့ၣ်န့ၣ် ယကဒိးကွၢ်သုနီၢ်ဆဲၣ်တိၢ်လံထီၣ်အမဲာ်, တၢ်မၤသးနဘၣ်သ့ၣ်ညါတခါလၢ ပှၤကညီလၢအလံထီၣ်အမဲာ်န့ၣ် ပှၤကဘၣ်မ့ၢ်ပှၤကညီလၢ အဘူၣ်တၢ် လဲၤဖျိထံဖျိကီၢ်, ပှၤအိၣ်ဒီးပှၤတၢ်ဖံးတၢ်မၤ, ပှၤအိၣ်ဒီးဝဲဒၣ်ပှၤဆၢထၢၣ်လၢပှၤကစၢ်ခီၣ်, တမ့ၢ်ပှၤဆ့ၣ်နီၤအီၣ်ဒၣ်ပဒိၣ်တၢ်ဆီၣ်ထွဲမၤစၢၤဒီးပှၤကၠွါဘၣ်, လီၤမဲာ်ဆှး. ကဲသိးဒီးပှၤပတဲလီၤတၢ်ယဲန့ၣ် တလီၤမဲာ်ဆှးဘၣ် အဘၣ်လဲၣ်, ပကစၢ်ဆၢထၢၣ်ပကစၢ်ခီလီၤ ပတဆ့ၣ်နီၤအီၣ်တူၢ်အီၣ်ကလိၤကမျၢၢ်ဘၣ်, ဒီးပှၤတဘၣ်လိၣ်ဟ့ၣ်ပှၤပဖိပျဲၢ်မတၤဒုနီတမံၤမံၤဘၣ်. ဆ့ၣ်နီၤအီၣ်ဖိပျဲၢ်ဒီးဆ့ၣ်နီၤအီၣ်ကကွၢ်ဖိလီၤဘျီဒုန့ၣ်, နကတဲလီၤမတၤဒုမတၤဒုနာ်က့ ကလဲၤကဲလီၤ လဲၤဒီးလၢခီၣ်ဖံးထၢၣ်ပျံၤ, နတလဲၤဒီးလၢနဒ့မုၣ်ကီၤရ့ၣ်ဘျ့ဒိဝဲၢ်နီၤ, အခီၣ်လၢဂၤဘ့ၣ်ဂၤဘ့ၣ်ဂၤဘ့ၣ်ဖဲဖဲန့ၣ်လီၤ. အဝဲန့ၣ်သုဘူၣ်တၢ် နသုပတီၢ်တုၤဖဲဖဲန့ၣ်လီၤဒီး, လဲၤဒီးဖဲဖဲန့ၣ်, လဲၤဒီးဝံၤဘၣ်ဒ့ၣ်ဘၣ်သုသ့ၣ်န့ၣ် သုကဒူထီၣ်က့ၤတကဲး, သုမ့ၢ်လဲၤဒီးနဒ့မုၣ်ကီၤရ့ၣ်ဘျ့ဒိဝဲၢ် အခီၣ်လၢဂၤဘ့ၣ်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 လၢသုကီၢ်ဘိလိၤန့ၣ် က့လီၤက့ၤဖဲန့ၣ် ဖၠးတဲာ်ဝဲနဒ့မုၣ်ကီၤရ့ၣ်ဘျ့ဒိဝဲၢ်အခီၣ်လၢ နတဘၣ်တဲလၢနခီၣ်လၢ်ဘၣ်, နခီၣ်လၢ်န့ၣ် နယီၢ်ဘၣ်ညီတတုၤနီတဂၤဘၣ်. နခီၣ်န့ၣ်အထီန့ၢ်တိတဲာ်တကဲးလီၤ. အထီန့ၢ်တိတဲာ်တကဲးန့ၣ် တမ့ၢ်လၢအဝဲထီလၢလၢဝဲဒၣ်ဘၣ်နီၤ. နခီၣ်န့ၣ်အထီန့ၢ်တိတဲာ်တကဲးန့ၣ် ခီဖျိလၢနလၢ်အိၣ်ဒံးတိတဲာ်အလၢ်တအိၣ်ဘၣ်အီၤလီၤ. အမိၢ်သိၣ်လိန့ၢ်အီၤကဲယၤ, ဖီထိၣ်ကံၢ်နာ်က့ အိၣ်မူယဲလီၤလၢညါခါန့ၣ်, အိၣ်လၢဒဲကဝီၤပူၤန့ၣ် တကဲလီၤအညီနီတဂၤဘၣ်. အိၣ်မူယဲသိးအဖိမုၣ်လီၤ. အဃိန့ၣ် တမ့ၢ် ပှၤကညီလၢ အိၣ်ဘူးဘၣ်လၢအဝဲသ့ၣ်အညီလၢသ့ၣ်ညါအဝဲသ့ၣ်န့ၣ်, တၢ်ဝဲန့ၣ် တမ့ၢ်တၢ်သီလၢပှၤအိၣ်ဂီၢ်နီတဂၤဘၣ်. Hello မင်္ဂလာပါ။ ကရင်အင်္ကျီလေး ဝတ်ထားတယ်။ ဗိုလ်ချုပ်စုပေါင်းပုံလေးနဲ့ ကရင်အလံလေးနဲ့ ပြောစရာရှိလို့ ဝမ်းသာစရာ ပီတိဖြစ်စရာတွေ ဖြစ်ခဲ့တယ်။ သို့သော် အခုတော်လှန်ရေးမှာ အခုတော်လှန်ရေး 2021 ကနေ အခု 2025 ကို ရောက်ပြီ။ တော်လှန်ရေးတစ်လျှောက်လုံးက တၢ်လၢနီၢ်ဆၣ်တိၣ်န့ၣ် တမၤတၢ်မၤနီတဘျီဘျီဘၣ်. She never work since she came to Netherlands. အဝဲဟဲတုၤလၢ Netherlands န့ၣ် အဝဲဟးဟံးဝဲဝၤတဂၤတဂၤတဂၤလီၤ. ကျွန်တော်တို့ အားကိုးရတဲ့ ဒီ KNU လက်အောက်မှာရှိနေတဲ့ တပ်ရင်းတပ်ဖွဲ့အကုန်လုံး တပ်မဟာတွေ ကျွန်တော်ဆိုလို့ရှိရင်လည်းပဲနော် အကုန်လုံးကို ကျွန်တော် လှူဖူးပါတယ်။ တပ်မဟာ 1 ကနေ တပ်မဟာ 7 ထိကို ပကနၣ်ပယီၤတဂၤတဲဒၣ်ဘၣ်ဃးဒီးလၢ KTLA KNU အဂ့ၢ်နီၤ, အဝဲလၢလီၤတၢ်န့ၣ်တနၣ်ရံၣ်လီၤအဃိန့ၣ် ကျွန်တော်တို့ ဖြစ်ရပ်က 5 ရက်နေ့ 6 ရက်နေ့က ဖြစ်ရပ်က ကျွန်တော်ကိုယ်တိုင် အသက်လုပြီးတော့ ပြေးလာရတယ်နော်။ ပစ်တယ် ပစ်တာ ထားလိုက်ပါတော့။ ကျွန်တော်တို့ကို ထောက်ပို့မှန်းမသိလို့ ပစ်တယ်လို့ဆိုလို့တော့ ထားလိုက်ပါတော့။ အခုက ကျွန်တော်တို့ အာဏာရှင်နဲ့ တိုက်ရမှာလား၊ ဒါမှမဟုတ် ကိုယ့်အချင်းချင်း တိုက်ရမှာလား။ ညှိနှိုင်းလို့လည်း မရဘူး၊ ဆွေးနွေးလို့လည်း မရဘူး၊ တိုင်ပင်လို့လည်း မရဘူး။ ထိပ်တိုက်ဆွေးနွေးကြတယ်၊ ထိပ်တိုက်ညှိနှိုင်းကြတယ်၊ ထိပ်တိုက် ခေါင်းချင်းဆိုင်ပြီးတော့ စကားပြောကြတယ်။ သို့သော်လည်း စကားပြောပြီးတဲ့နောက်ပိုင်းမှာ ပြန်ပြီးတော့ ကိုယ့်အချင်းချင်း ပြန်ပစ်နေရတယ်။ အခုဆိုရင် 5 ရက်နေ့ 6 ရက်နေ့ 7 ရက်နေ့ နေ့တိုင်းဖြစ်နေတယ်နော်၊ နေ့တိုင်းဖြစ်နေတယ်။ အဲ့ဒါဟာ အာဏာရှင်နဲ့ မင်းအောင်လှိုင်ခွေးတွေနဲ့ ဖြစ်တာမဟုတ်ဘူး။ ကိုယ့်အချင်းချင်း ဖြစ်နေတာ။ KNU နဲ့ ကျွန်တော်တို့ ကိုသူလေး army နဲ့ ဖြစ်နေတာ။ ဟုတ်လား။ တစ်လုံးစားဖူး သူ့ကျေးဇူးဆိုတာတော့ မသိတော့ဘူး။ ထောက်ပို့တွေနဲ့ ချတာပဲ သူတို့က။ ထားလိုက်ပါတော့ မသိလို့ ပစ်တယ်ပဲ ထားလိုက်တော့။ အဝဲဒၣ် KNU အပှၤခးအီၤမးသရၣ် ကိုသူလေး army ကိုလည်း လှူဖူးတယ်။ မလှူတာဆိုလို့ ကျွန်တော်တို့ မောင်ချစ်သူအဖွဲ့ DKBA ကိုပဲ ကျွန်တော်တို့ မလှူဘူးနော်။ ထားလိုက်ပါတော့။ အဲ့တော့ KNU ထဲမှာလည်း ကျွန်တော်တို့ PDF လေးတွေ အများကြီးရှိတယ်။ အများကြီး ခိုလှုံနေတယ်။ ဒါပေမဲ့ ပြောချင်တာက ကျွန်တော်တို့ ငြိမ်းချမ်းရေးဟေ့လို့ မအလက အော်လိုက်ရင် အာဏာရှင်တွေက အော်လိုက်ရင် ဒီဘက်က အမြီးနှပ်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 နဲ့ KNU ခေါင်းဆောင်တွေက အဲ့ဒီငြိမ်းချမ်းရေးကို သွားနေကြတယ်။ ခင်ဗျားတို့မှာ အမှတ်သေးကျည်တွေ မရှိတော့ဘူးလား။ ဒါက ကျွန်တော်ပြောချင်တာကနော် ပှၤတဂၤအံၤန့ၣ် အဝဲအိၣ်လၢ အပှၤတဂၤန့ၣ် အဝဲကဲဒၣ်ထီၣ်ပိၢ်နီၤ, အဝဲကဲထီၣ်ပိၢ်နီၤနီၤနီၤ, အဝဲကဲထီၣ်ပိၢ်လၢသုးက့လွံၢ်မ့ၢ်ဧါ, အဝဲတဲဖျါထီၣ်အတၢ်တူၢ်ဘၣ်န့ၣ် ကရင်ပြည်နယ်ကလူတွေ အဓိကသိသင့်တဲ့ အချက်အချာကျတဲ့ စကားတွေပေါ့နော်။ အဲ့ဒါကို ကျွန်တော်ဘာလို့ပြောလဲဆိုတော့ ကရင် ကျွန်တော်တို့ တခြားတိုင်းရင်းသားတွေ ဖိအားပေးတာထက် ကရင်လူမျိုးက ဖိအားပေးလို့ရှိရင် ပိုပြီးတော့ ထိရောက်မှုရှိမှာမို့လို့ ကျွန်တော် ဒီစကားကို ပြောရခြင်းဖြစ်တယ်နော်။ ကရင်လူမျိုးတွေက ဒီလိုမျိုးလုပ်ရပ်တွေကို လက်မခံပါဘူးလို့ ကရင်တိုင်းရင်းသားတွေက သူတို့ ပြည်သူတွေက သူတို့ကို ကန့်ကွက်လို့ရှိရင် ဒါ တစ်မျိုးတစ်မူ ပြောင်းလဲသွားနိုင်တယ်။ ကျွန်တော်တို့ တိတိနဲ့ နှုတ်ပိတ်ပြီးတော့ ဒီတိုင်းပဲ နေမယ်ဆိုလို့ရှိရင် ကျွန်တော်တို့ လိုချင်တဲ့ပန်းတိုင်၊ ကျွန်တော်တို့ လိုချင်တဲ့ တော်လှန်ရေး၊ ကျွန်တော်တို့ လိုချင်တဲ့ ကိုယ်ပိုင်လွတ်လပ်ခွင့်၊ ကျွန်တော်တို့ လိုချင်တဲ့ ဒီမိုကရေစီကို ရနိုင်မှာ မဟုတ်ဘူးနော်။ အခုဆိုရင် ကျွန်တော်တို့ ကိုသူလေး army နယ်မြေထဲမှာဆိုလို့ရှိရင် နေ့တိုင်း တိုက်ပွဲဖြစ်နေတယ်။ နေ့တိုင်း တိုက်ပွဲဖြစ်နေတယ်။ အဲ့ဒါ လူမသိသူမသိ ဖြစ်နေတာနော်။ အာဏာရှင်နဲ့ မတိုက်ဘဲနဲ့ အချင်းချင်းတွေ တိုက်နေရတာ။ အဲ့တော့ ကျွန်တော်တို့လည်း နောက်ကျောခေါက်ပြီးတော့ ပြန်လှည့်လာရတယ်။ အခုချိန်မှာ ထိုင်းနိုင်ငံထဲမှာ တော်တော်လေးကို အကျပ်အတည်းဖြစ်နေတာလည်း ခင်ဗျားတို့တွေ သိတဲ့အတိုင်းပဲ။ ဒါပေမဲ့ ကျွန်တော်တို့တွေ ရအောင် ကျွန်တော်တို့တွေ ဒီလောက် ရှားပါးနေတဲ့အချိန်မှာတောင် ကျွန်တော် ကိုမင်းထွန်း ရအောင် သွားပို့တယ် ရိက္ခာနော်။ ဘယ်သူမှ မသွားတဲ့အချိန် ခင်ဗျားတို့တွေကြည့်၊ ဘယ်သူတွေ သွားလဲ ဒီအချိန်မှာ၊ ဘယ်သူတွေ လှုပ်ရှားနေကြလဲ။ မလှုပ်ရှားကြဘူး။ ဒါပေမဲ့ ကျွန်တော်တို့ ရအောင် သွားပို့တယ်။ ဒါပေမဲ့ ကျွန်တော်ကိုယ်တိုင်ကိုယ်က အသက်လုပြီးတော့ ပြန်ပြေးလာရတဲ့ အခြေအနေဖြစ်တယ်။ အချင်းချင်း ပစ်နေကြတာဗျာ။ အချင်းချင်း သတ်နေကြတာ။ အချင်းချင်း သတ်နေကြတာ။ အဲ့တော့ ကျွန်တော်ပြောချင်တာက အဲ့ဒါတွေကို ကျွန်တော်တို့ ပယီၤထံၣ်လၢလဲၣ် အနေနဲ့ ကျွန်တော်တို့ ပြည်သူတွေအနေနဲ့ ဒါတွေကို ကန့်ကွက်ပေးဖို့နော်။ ညှိနှိုင်းတယ်ဗျာ။ တိုင်ပင်တယ်၊ ဆွေးနွေးတယ်၊ ခေါင်းချင်းဆိုင်ကြတယ်။ အဲ့ဒီ ခေါင်းချင်းဆိုင်ရင်းနဲ့ကို ဖြစ်နေကြတာနော်။ ကျွန်တော်တို့ကတော့ အမှန်တရားဘက်တော်သားကိုပဲ အားပေးမှာပဲနော်။ အဲ့ဒီတော့ ပြောရမယ်ဆိုရင်တော့ မအလရဲ့ ပစ်ကျွေးလိုက်တဲ့ အရိုးတွေကိုပဲ လိုက်ပြီးတော့ ငဲမနေနဲ့။ ခင်ဗျားတို့ လိုချင်တာ ဘာလဲ။ ခင်ဗျားတို့ ရည်မှန်းချက် ဘာလဲ။ အဲ့ဒီကိုပဲ သွားဖို့ လိုတယ်နော်။ ကျွန်တော်တို့ လိုချင်တာလေ အဲ့ဒါပဲ။ အဲ့ဒီတော့ ဟို မအလက ငြိမ်းချမ်းရေးဆိုတာနဲ့ ဒီက အမြှီးတနှမ်းနှမ်းနဲ့ ဒီကောင်တွေက ဘယ်တုန်းက ငြိမ်းချမ်းရေး အစစ်အမှန်ကို ပေးခဲ့လို့လဲ။ ဘယ်တုန်းက NCA လက်မှတ်ထိုးခဲ့လို့လဲ။ ဒီကထိုးပြီးတော့ ဟိုကပစ်တာပဲ မဟုတ်လား။ နားလှဲပြီးတော့ ပါးရိုက်တာလေ။ အဲ့ဒါကိုလည်း အမြှီးတနှမ်းနှမ်းနဲ့ လိုချင်နေကြတဲ့ ရှင်းရှင်းပြောရရင်တော့ KNU ထိပ်ပိုင်းခေါင်းဆောင်တွေ အဓိကကျတယ်ဗျ။ သုနီၣ်ဘၣ်ဒၣ်လၢညါခါ မၢ်ကိၣ်လၢကိၣ်စံ လဲၤဟ့ၣ်လီၤဝဲဒၣ် လဲၤဟ့ၣ်လီၤထီဘိလၢသုးက့လွံၢ်န့ၣ် သုးက့လွံၢ် ခးဝဲဒၣ်မၤ ခးဝဲဒၣ်ကမျၢၢ်န့ၣ် အဝဲသ့ၣ်ကစၢ်ကတဲပျးဝဲဒၣ်တဘျီလံ နီၣ်ဘၣ်ဒၣ်နီၤ လၢ 2023 န့ၣ် ပယီၤလၢအဝဲသ့ၣ်ညါ KNU အတၢ်ဖံးတၢ်မၤဒီးအမၤသကိးတၢ်လၢ အဝဲဒၣ်သုးက့လွံၢ်တၢ်အိၣ်သးန့ၣ် အသ့ၣ်ညါဒၣ် KTLA ဒီး KNLA တၢ်အိၣ်သးခဲလၢာ်လီၤ. လၢပှၤတလဲၤလံၣ်န့ၢ်အဝဲသ့ၣ်ဘၣ်တဒူၣ်န့ၣ် နော် အဓိကကျတယ်။ ပြည်သူတွေကို ပြန်ကြည့်ပါလို့ပဲ ကျွန်တော်က ပြောချင်တာပါနော်။ ဒါက ကျွန်တော်တို့ ရွှေကရင်တွေ အကုန်လုံးသိဖို့အတွက် ကျွန်တော်က လာပြောတာဖြစ်တယ်။ ကျွန်တော်တို့ကတော့ အမှန်တရားကိုပဲ မြတ်နိုးတယ်။ အမှန်တရားလုပ်နေတဲ့လူတွေကိုပဲ ကျွန်တော်တို့က ကိုသူလေးအာမင်ကို ထောက်ခံတယ်နော်။ အဲ့တော့ ကျွန်တော်တို့ အခုလောလောဆယ်မှာ ကိုသူလေးအာမင်ကိုပဲ ကျွန်တော်တို့တွေ ကူညီပံ့ပိုးတယ်နော်။ အခု ကိုသူလေးအာမင်နယ်မြေထဲမှာကို ဒီ KNU တွေက လာပြီးတော့ ဆော်နေတာ အချင်းချင်း။ ဒီကလည်း မပစ်ချင်ဘဲနဲ့ ပစ်ရတာပဲပေါ့။ အဝဲဒၣ်နထံၣ် အဝဲတဲဒၣ်န့ၣ် အဝဲသ့ၣ်အီၤဒ်လဲၣ်ဖဲန့ၣ်မးမးမး တဲဒၣ်လၢအိၣ်တဘျီပလဲၤန့ၣ်နာ်က့ ပလဲၤကၠီၤန့ၢ်ဝဲဒၣ် KTLA အတၢ်အီၣ်မး အဝဲသ့ၣ်ကဲထီၣ်ပိၢ်မး အဝဲသ့ၣ်ကဲထီၣ်ပိၢ်နာ်က့ အဝဲသ့ၣ်မၤ ကယဲၢ်မ့ၢ်ပှၤမၤဝဲဒၣ် ကယဲၢ်မ့ၢ်ပှၤဝဲဒၣ် ပှၤမၤတၢ်ပၢၢ်ဆၢန့ၣ် အဝဲသ့ၣ်တယွ့ဒၣ်ဘၣ်. တပ်မဟာ 1 ဧါန့ၣ် တပ်မဟာ 6 တပ်မဟာ 9 ထိ သူတို့ ဟို ဘာလဲ သူတို့ ဟို အလူ ထောက်ပို့ပေးတယ်။ BGF နဲ့ DKBA ပဲ သူတို့ မထောက်ပို့တာနော်။ အဝဲတဲဒၣ်ယဲန့ၣ်ဒ်ဧါ အဝဲသ့ၣ်မၤကၠီၤညီကိးမံၤဒဲးလီၤ. အဝဲတၢ်မၤသး အဝဲသ့ၣ်လဲၤဆှၢန့ၢ် KTLA တၢ်အိၣ်တဘျီန့ၣ် အဆိကမိၣ်လၢလဲၣ်မတၤတဂၤလၢဘျီ ပှၤခးအဝဲသ့ၣ်တဘျီဒံး. အဃိန့ၣ် ပှၤကညီလၢမ့ၢ်မၤသကိးလၢ KTLA န့ၣ် ပှၤပာ်လၢယၤသူလီၤနထံၣ်ဧါ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ကစၢ်လဲၤလၢအကစၢ်အဃိန့ၣ် ကစၢ်သ့ၣ်ညါဝဲဒၣ်လၢ ခဲခဲအံၤန့ၣ် ကီၢ်သူလ့ၤ army န့ၣ် တၢ်အိၣ်လၢကစၢ်လီၢ်ကစၢ်ကျဲလီၤ. ပှၤဟဲခးအီၤ ပှၤဟဲခးဒီးနဘၣ်ခးတဲဝဲဒၣ်. အဲ့ဒါဆိုတော့နော် အဲ့ဒါတွေကို ဘယ်လိုဖြေရှင်းချက်တွေ ပေးမလဲ။ ကျွန်တော်တို့ ပြည်သူတွေအနေနဲ့ ကျွန်တော်တို့ တစ်နိုင်ငံလုံး ပြည်သူတွေအနေနဲ့ရော ကျွန်တော်တို့ ကရင်ပြည်သူတွေအနေနဲ့ရော ဘၣ်မတၤဒ်အဃိသတးလၢအဝဲတဲထီၣ်ဝဲဒၣ်လဲၣ်. အဝဲတူၢ်ဘၣ်တၢ်အံၤအဘျီအါလံက့ၤ မ့ၢ်ဘျီဒ်န့ၣ် လၢသဒ့တနီၤနီၤနာ်က့ ပှၤန့ၢ်ဝဲဒၣ်လၢ KTLA မၤတၢ်မၤတၢ်မၤတၢ်လဲၤလဲၤလီၤနထံၣ်ဧါ. အဃိန့ၣ် အဝဲသ့ၣ်ကစၢ်န့ၣ် အဝဲဒၣ်တဲဝဲဒၣ်လၢ အမှန်တရားဘက်မှာပဲ ငါတို့ ရပ်တည်ရမယ်ဆိုတော့ အဝဲတဲထီၣ်ဝဲဒၣ် အဝဲဒၣ်အမှန်တရားပေါ့နော်။ ဘယ်လိုတွေ ကျွန်တော်တို့ ကန့်ကွက်မလဲ၊ ကျွန်တော်တို့ ဘယ်လိုတွေ တောင်းဆိုမလဲဆိုတာကို ကိုယ့်ဦးနှောက်နဲ့ကိုယ်ပဲ စဉ်းစားကြတော့ပေါ့။ ဒါက ကျွန်တော် တကယ် ကျွန်တော်ကိုယ်တိုင် ကြုံတွေ့ခဲ့ရတဲ့ အဖြစ်အပျက်တွေကို လာပြီးတော့ ချပြတာဖြစ်တယ်။ ဟုတ်ကဲ့၊ ကျေးဇူးတင်ပါတယ်နော်။ အဆင်ပြေကြပါစေ၊ အောင်မြင်ပါစေ။ ဝဲဒၣ် ဝဲဒၣ် ဝဲ Hello ဆိုတော့ ကျွန်တော်တို့ မြန်မာနိုင်ငံ အဃိသတးန့ၣ် ပမ့ၢ်ဘၣ်တဲန့ၣ် ပှၤကညီလၢအဝဲအိၣ်ဒၣ်လၢတၢ်လီၢ်ဖဲလၢခံသုးက့လွံၢ်န့ၣ် အသ့ၣ်ညါဝဲဒၣ်လီၤ. KTLA လၢ KNLA န့ၣ် မတၤကမၣ်လဲၣ်, ကမၣ်လၢ KTLA ကမၣ်လၢ KNU န့ၣ် အဝဲဒၣ် အဝဲသ့ၣ်သ့ၣ်ညါဒၣ်လီၤ. အိၣ်ဒီးတၢ်တခါလၢတၢ်လၢ KTLA န့ၣ် ဘၣ်တၢ်လဲၤခးအီၤန့ၣ်လၢ ပှၤအဲၣ်ဒိးရှင်းအဝဲသ့ၣ်ယဲန့ၣ်လီၤ. အဃၣ်ဃၢၤတအိၣ်ဘၣ်. အတၢ်ကမၣ်တအိၣ်ဘၣ်နာ်က့ ပှၤပာ်လီၤသးလၢပှၤကဘၣ်ရှင်းလီၤ. အမၤတၢ်ကမၣ်ဒီးပှၤပာ်လီၤသးလၢကဘၣ်ရှင်းလီၤ. တမၤဒၢကမျၢၢ်ဘၣ် တဃ့တၢ်ခိတၢ်သွဲလီၤ ကပာ်လီၤသးလၢပှၤကဘၣ်ရှင်းလီၤ. တမ့ၢ်လၢအတၢ်ကမၣ်အိၣ်အဃိဘၣ်လဲၤခးအီၤတမ့ၢ်ဘၣ်. တမ့ၢ်လၢအမၤတၢထီၣ်တၢလီၤကမျၢၢ်အဃိဘၣ်လဲၤခးအီၤတမ့ၢ်ဘၣ်. အဝဲအံၤန့ၣ် အဝဲတဲဝဲရှင်းရှင်းလီၤ. ကီၢ်သူလ့ၤ army က သူတို့နေရာနဲ့ သူတို့နေတယ်။ KNU ကတော့ လာတိုက်တယ်ဆိုတော့ သူတို့လည်း ဘယ်လိုလုပ်ရမလဲ၊ တိုက်ရမှာပေါ့။ အဃိသတးန့ၣ်ဒီး ရှင်းပြီလေ အဖြေက အဖြေက ရှင်းပြီလေ။ က share တစဲးဖိလၢ Facebook ပူၤ Hello. Hello. လၢညါခါတဘျီနာ်က့ လၢညါခါ KTLA လၢသုးရ့ၣ် 10 ခးလိာ်သးန့ၣ် သုနီၣ်ဘၣ်ဒံးဧါ. KTLA လၢသုးရ့ၣ် 10 ခးလိာ်သးအိၣ်တဘျီန့ၣ် ပှၤခးဃုာ်လၢကိးစံသ့ၣ် Michael သ့ၣ်နထံၣ်ဧါ. န့ၣ်အခးကမျၢၢ်ဒံး အန့ၣ်အဝဲသ့ၣ်ပယီၤဒၣ်ဝဲလဲၤတွံၢ်စိၤလၢအကစၢ်ဒီးဟဲက့ၤတဲလီၤနီၤန့ၣ် ပယီၤဘၣ်တဲထီၣ်တၢ်ကဲဖးအါလံ ကဲကဲန့ၣ်မးလီၤ. အဝဲဒၣ် PDF လၢအိၣ်လၢ KNU လက်အောက်ခံသ့ၣ်တဖၣ်န့ၣ် ကနၢ်ပၢၢ်က့ၤဝဲဒၣ် မ့တမ့ၢ်ဘၣ်န့ၣ် အဝဲသ့ၣ်အိၣ်လၢပှၤကညီကဆိးဝဲသ့ၣ်သံကလီလီၤ. အဃိန့ၣ် ဒီပုၢ်ဝဲၢ်သ့ၣ်ကမျၢၢ်ထံဖိကီၢ်ဖိကိးဂၤဒဲး တဟါညါန့ၣ် ပတဲတၢ်ကစီၣ်ဒုး ဖးညါဖးယံာ်ညါ ကနၣ်မ့ၢ်တကတၢၢ်ဘၣ်န့ၣ် ကနၣ်ခံဘျီသၢဘျီ ကနၣ်ကနၣ်ဘျီမံ စကဲမူတဲဒၣ်ကတၢၢ်က့ၤလၢပှဲၤသီလၢ အဝဲဒၣ်ပိၢ်စၢ်ကဲလဲၤသ့ၣ်ညါလၢၤဘၣ်တဲ အဃိန့ၣ် ဒီပုၢ်ဝဲၢ်သ့ၣ်ကိးဂၤဒဲး တၢ်ဘျုးနၤလၢက့ၤကိးဂၤဒဲးနီၤ ယွၤဆိၣ်ဂ့ၤသု.